ကဲ, တမှံၤတပျီၤဒဲးမ့ၢ်နီၤ, တမှံၤတပျီၤကိးဒံကိးနီၢ်ဒဲးလၢအိၣ်လၢတၢ်ချၢလၢဝံသးစူၤဟဲနုာ်လီၤဆူ အန့ၣ် ကၠိဘါယွၤအပူၤနီၤ, ကဲတၢ်ရဲၣ်တၢ်ကျဲၤ ပှၤမၤစဲဖီကဟၣ်မ့ၢ်ဘၣ်လီၢ်ဘၣ်စးန့ၣ် ပကစးထီၣ်လီၤ. ကဲ, ခွါထဲဂၤန့ၣ် ready ဧါ. ကဲနုာ်လီၤ ဟဲနုာ်လီၤ သရၣ်သမါရၢန့ၣ် ဟဲထီၣ်လၢတဖီခိၣ်နီၤ. ကဲ ပကီၢ်ဆီထံသရၣ်သမါတနံၤညါအံၤ ပထံၣ်ဘၣ်တဘျုးဒံးတဘျုးဂၤ သးခုဒိၣ်မးနီၤ. ကဲသရၣ် ဖိဒိၣ်ခွါသရၣ်ဟဲထီၣ်လၢတဖီခိၣ်, ကဲသရၣ်သမါ ဖိဒိၣ်ခွါသရၣ် မၤလၢတဖီခိၣ်, လဲၤ, လဲၤအံၤ, ဆဲးလၢတၢ်ဖီခိၣ်ဖဲအံၤနီၤ, ပမၤလၤကပီၤပဖုလီၤနီၤ. ကဲ, တၢ်ဆၢကတီၢ်ဒုးဘၣ်လံနီၤ, အဃိဒီး ပသရၣ်ဒိၣ်ကဲစၢ်န့ၣ် အဝဲကဘၣ်က့ၤအိၣ်ဖှိၣ်ဒံး, အဃိတၢ်အဆိကတၢၢ်မ့ၢ်နီၤ, တၢ်အဆိကတၢၢ်န့ၣ် ပကနၢ်ဟူဘၣ်တၢ်သးဝံၣ်ဆှၢနုာ်လၢပခွါထဲမ့ၢ်နီၤ, ခွါထဲ ပကနၢ်ဟူဘၣ်တၢ်အဆိကတၢၢ် တၢ်သးဝံၣ်ဆှၢနုာ်လၢခွါထဲန့ၣ်လီၤ. ကဲကဲ ဟဲနုာ်လီၤ ဟဲနုာ်လီၤ. ကဲ, ကမျၢၢ်ဖိသ့ၣ်တဖၣ်နီၤ ဟဲနုာ်လီၤ. ကဲ ခဲအံၤပကနၢ်ဟူဘၣ်တၢ်သးဝံၣ်လၢအမုာ်လီၤ, တၢ်သးဝံၣ်ခွါထဲလၢအမုာ်လီၤ. အဃိဒီးဟဲနုာ်လီၤလၢတၢ်ကိးနီၤ, ဒီးပှၤလၢအအိၣ်လၢ line ဖီခိၣ်သ့ၣ်တဖၣ် ဆဲးကျၢလီၤသးအိးထီၣ် Facebook ဖိတၢ်ဖိဒီးကနၣ်နီၤ. ကဲ ခဲအံၤပကနၢ်ဟူဘၣ်တၢ်သးဝံၣ်အမုာ်လီၤ. တၢ်လၢကစၢ်ယွၤမၤန့ၢ် အကမၤတအိၣ်ဘၣ် ကိးဆၢကတီၢ် ဂ့ၤဝဲထီဘိ. ပအိၣ်မူလၢဟီၣ်ခိၣ်အံၤ မ့ၢ်ဒၣ်ထဲ တစိၢ်တလီၢ် ကဘၣ်ခီဖျိ ဒီးသဂၢၢ်ဘၣ် တၢ်မၤကွၢ် လၢအကယၤ တဘျီဘျီလၢ တၢ်မုၢ်အလီၢ် တၢ်မုၢ်အလီၢ် အဘျီက တၢ်ဘျုးဒိၣ်မးလီၤ. စံးဘျုးဘၣ် ပသရၣ်သ့ၣ်တဖၣ်လၢသးဝံၣ်ဆှၢနုာ်န့ၢ်တၢ်သးဝံၣ်လၢအမုာ်အဃိလီၤ. ခဲအံၤကဖးထီၣ်လံာ်စီဆှံတဒ့မ့ၢ်ဝံၤဒီး ပဃ့ကညးလၢ ပကီၢ်ဆီထံးလံာ်စီဆှံကၠိခိၣ် သရၣ် Doctor လုၢ်ဒိၣ် ကအိးထီၣ်န့ၢ်ပှၤတၢ်ဘါလၢတၢ်ထုကဖၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 16 အဆၢဖိ 33, ယစံးဘၣ်သုလၢတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. လၢဝဲပှဲၤဝဲ ဒီးမူဝဲလီၤထူလီၤယိာ်သ့တၢ်လၢာ်ဘၣ်ယွၤဧၢ, နမၤတၢ်ခဲလၢာ်အိၣ်ဒီးအဃံလၤလၢအကတီၢ်ဒၣ်ဝဲလီၤ. ပဖု နအဲၣ်အီၤ, ဒီးနကိးက့ၤဆူနခီၣ်ထံး, အဝဲမ့ၢ်တၢ်လၢတၢ်ပှဲၤ လၢအဝဲဒၣ်အဂီၢ်အဃိ ပစံးဘျုးနၤစ့ၢ်ကီးလီၤ. တကတီၢ်ဒီးနၤအံၤစ့ၢ်ကီးပၢ်ယွၤဧၢ, တချုးလၢပဆှၢလီၤပဖု ဆူအတံၤသကိးဒဲဟီၣ်ခိၣ်အခါဒၣ်လဲာ်န့ၣ်, ပအိၣ်ဒီးတၢ်ဟဲဆူနခီၣ်ထံးနမဲာ်ညါ လၢတၢ်ရ့လိာ်သးဒီးနၤ, လၢတၢ်ဘူၣ်ထီၣ်ဘါထီၣ်, လၢတၢ်မၤမုာ်က့ၤဟံၣ်ဖိဃီဖိ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးလီၤ. တၢ်ရဲၣ်တၢ်ကျဲၤအခီၣ်ထံး တကတီၢ်ဘၣ်တကတီၢ်တုၤအကတၢၢ် ကဟ့ၣ်လီၤအးလီၤက့ၤလၢနစုပူၤလီၤ. ယွၤကလုၢ်ကထါလၢကဘၣ်တၢ်ကတိၤ ဒုးနၢ်ဟူ ဟ့ၣ်ဂံၢ်ဟ့ၣ်ဘါ တမံၤဘၣ်တမံၤန့ၣ်, မ်ကမ့ၢ်ဒၣ်ဝဲတၢ်ဟဲလၢနၤ, ကကဲထီၣ်က့ၤသးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်, ဒ်န့ၣ်အသိးတၢ်ထုကဖၣ်လၢကဆှၢထီၣ်ဆူနအိၣ်, မ်ကမ့ၢ်တၢ်လုၢ်လၢအတူၢ်ထီၣ်ဘး ဒ်န့ၣ်အသိး တၢ်သူၣ်ဝံၣ်သးဆၢ လၢမ့ၢ်တၢ်ကစီၣ်ခံယူၢ်တယူၢ် လၢပကစံးထီၣ်ပတြၢၤမၤလၤကပီၤနၤတယူၢ်ဘၣ်တယူၢ်စ့ၢ်ကီး, ကမ့ၢ်ဒၣ်ဝဲတၢ်မၤလၤကပီၤနၤခဲလၢာ်န့ၣ်, မ့ၢ်ဒၣ်ပတၢ်ဃ့ကညးနၤ, အဒိၣ်ဧါ, ပဟ့ၣ်လီၤအးလီၤပဆၢကတီၢ်နၣ်ရံၣ်, ဒီးပတၢ်ရဲၣ်တၢ်ကျဲၤခဲလၢာ်လၢနစုပူၤ, လၢနဖိခွါယ့ၣ်ၡူးခရံာ်အမံၤလီၤ, ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကတီၢ်ခဲအံၤ ပကနၢ်ဟူဘၣ် တၢ်သးဝံၣ်အမုာ် လၢပသရၣ်သးဒံအဖိအလံၤသ့ၣ်တဖၣ်န့ၣ်လီၤ. နၣ်ရံၣ်ဒီးတၢ်ဆၢကတီၢ် တခိးဝဲပှၤ လၢပူၤကွံာ်ပှၤ တသီဝံၤတသီ သးသမူမုၢ်နံၤမုၢ်သီလၢကခီဖျိ တမ့ၢ်လီၤစိၤ တအိၣ်လၢပစုပူၤ ပမုၢ်နံၤဒီးသ တၢ်ဘျုးဒိၣ်မးလီၤ. စံးဘျုးဘၣ်ပဖိမုၣ်လၢဟ့ၣ်ထီၣ်တၢ်သးဝံၣ်လၢအမုာ်အဃိလီၤ. ခဲအံၤ တၢ်အဆိကတၢၢ်ပကနၢ်ဟူဘၣ် ပှၤတဲန့ၢ်ပှၤ ပတံၤပဖုတဂၤအံၤအဂ့ၢ် လၢပသရၣ်ဒိၣ် Doctor ထံဖိနံၣ်န့ၣ်လီၤ. တၢ်လၢကစၢ်ယွၤမၤဝဲန့ၣ် အကမၣ်တအိၣ်ဘၣ်. ကစၢ်ယွၤမၤတၢ်ခဲလၢာ်လၢအကတီၢ်ဒၣ်ဝဲအိၣ်ဒီးအဃံအလၤန့ၣ်လီၤ. လၢပဟံၣ်ဖိဃီဖိ ဒီးဒီပုၢ်ဝဲၢ်အကျါ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကတဲဘၣ်ယပၢ် သရၣ်မၤကူးသးသမူအဂ့ၢ်ဖုကိး အဃိဒီး ယစံးဘျုးဘၣ်ကစၢ်ယွၤလၢသူၣ်လၢသးစ့ၢ်ကီးလီၤ. ယထံၣ်ဘၣ်စ့ၢ်ကီး ယကီၢ်ပှၤမၤသကိးတၢ်လၢခရံာ်အပူၤ ဖဲအဝဲသ့ၣ်တဖၣ်အိၣ်အလီၢ်ကျဲးစၢးဟဲတုၤဝဲတနီၤ, ဒီးယွၤပှၤဂီၢ်မုၢ်ပှၤမၤသကိးတၢ်သရၣ်သမါ ယွၤပှၤဂီၢ်မုၢ်ဒိၣ်ဆံးပျံၤသွါခဲလၢာ်ခဲဆ့, ဟဲဒီးဟဲမၤဃံမၤလၤတၢ်ရဲၣ်တၢ်ကျဲၤအဃိဒီး ယစံးဘျုးဘၣ်စ့ၢ်ကီး သုဝဲကိးဂၤလၢသးဒီဖျၢၣ်ညါန့ၣ်လီၤ. ဖုသရၣ်မၤကူးအသးသမူအဂ့ၢ်ဖုၣ်ကိာ်, အဝဲအိၣ်ဖျဲၣ်ထီၣ်ဝဲဖဲလါယူၤ 3 သီ, 1935 နံၣ်, ဖဲပရဲစံၣ်သဝီ, ပယီၤကိးလၢ မယါစ့ၣ်ကၠံ, လၢတဘူၣ်တယံၤဒီးဝ့ၢ်လၢၢ်ဒိၣ်န့ၣ်လီၤ. မိၢ်အမံၤမ့ၢ်နီၢ်တၢ်ဝံ, အဖံအမံၤမ့ၢ်နီၢ်ဖီတၢ်ဆှုၣ်, ပှၤကိးစ့ၢ်ကီးလၢမးန့စံၣ်, ဒီဘူၣ်ဒီတံၢ်ဒီးတံၤမီၢ်လ့ၣ်, တံၤမဲဒူသ့ၣ်တဖၣ်, ဒီဘူၣ်ဒီတံၢ်စ့ၢ်ကီးဒီး ဖံသရၣ်မုၣ်မ့ရံယၢၣ်တၢ်ရံး, ဒ်တၢ်ကွဲးနီၣ်ကွဲးဃါအိၣ်ဝဲအသိးစ့ၢ်ကီးလီၤ. ပၢ်အမံၤမ့ၢ်စီၤဝံလ့ၣ်, ပကိးလၢဖုသရၣ်ဝံလ့ၣ်, ဒီးအဖုအမံၤမ့ၢ်ဝဲဒၣ် စီၤဖါလါ, ဒီးအဖံမံၤမ့ၢ်ဝဲဒၣ် နီၢ်ဘဲသီန့ၣ်လီၤ. ဖဲအသးအိၣ် 11 နံၣ်, ကမ့ၢ်ဖဲ 1946 နံၣ်န့ၣ်, အပၢ်လဲၤပာ်အီၤကၠိလၢလၢၢ်ဒိၣ်, လဲၤအိၣ်လၢအဖါတံၢ်ပဒိၣ်အါသၢၣ်တၢ်ဘံအဟံၣ်, အိၣ်ဒီးအိၣ်သကိးဘၣ်ဒီးဖုသရၣ်ညၣ်စ့န့ၣ်လီၤ. ဒီးယပၢ်သရၣ်မၤကူးထီဘိ တဲဝဲပဝဲဖိလံၤသ့ၣ်တဖၣ်ဘၣ်ဃးဖုသရၣ်ညၣ်စ့အတၢ်ကတိၤ, စံးဝဲဒ်အံၤ, နီၢ်အံၤအုစီၤအၤဒၣ်န့ၣ် အီၣ်သ့ၣ်ပၢ်သံအသၣ်န့ၣ် တဝံဝဲပှဲၤဃ့ၢ်ပှဲၤကုဘၣ်. ဒ်ပစံးတၢ်အသိးန့ၣ် တၢ်ဒဲးဘးန့ၣ် ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤန့ၣ် တၢ်ဒဲးဘးလီၤ. ဖဲလါနိၣ်ဝ့ဘၢၣ် 14 သီ, 1948 နံၣ်, ဖဲအသးအိၣ် 13 နံၣ်န့ၣ်, ဖဲတၢ်အီၣ်ဘူၣ်အနွံ, အဝဲဒိးဘျၢထံ, ဃုာ်ဒီးအတံၤသကိးတဖၣ် လၢသံၣ်ဝီၣ်ဒၢ, ကီၢ်ယုၢ်သုးဒၢ, သ့ၣ်ဒူသဝီတဖၣ် လၢဖုသရၣ်သးပှၢ်သးရှ့ လၢဟီၣ်ခိၣ်ဂီၤအစုပူၤန့ၣ်လီၤ. ဖဲ 1949 နံၣ်, ထံလီၢ်ကီၢ်ပူၤတၢ်ဒုးစးထီၣ်, တၢ်သးခုကစီၣ်အကၠိလၢဝ့ၢ်ရွှ့ၣ်ကၠ့ၣ် ဝ့ၢ်လၢၢ်ဒိၣ်တဖၣ်အိၣ်တသ့လၢၤဘၣ်အဃိ, ကၠိဘၣ်တၢ်အိးထီၣ်က့ၤအီၤလၢ ဆီထံးကလံၤစိးမီနံၣ်ပှၤအကီၢ်ပူၤ ကွံဒုၣ်ခီၣ်ဖီၣ်စ့း, ကၠိအံၤအိၣ်တုၤနွံတီၤ, ကၠိခိၣ်မ့ၢ်သရၣ်ဖီဂီၢ်, အိၣ်စ့ၢ်ကီးဒီးကညီတီၤထီကၠိ, ကၠိခိၣ်မ့ၢ်ဝဲသရၣ်မုၣ်လါကၠံန့ၣ်လီၤ. မ့တမ့ၢ်လၢလံာ်ကညီဒီးလံာ်ပယီၤခံဘ့ၣ်န့ၣ်, လံာ်အဂၤတဖၣ်ဘၣ်တၢ်သိၣ်လိအီၤလၢအဲကလံးကျိာ်ခဲလၢာ်န့ၣ်လီၤ. သရၣ်မၤကူးဖျိထီၣ်ပဒိၣ်တၢ်ဒီးစဲးနွံတီၤဝံၤ, ဖဲ 1954 နံၣ်, လဲၤထီၣ်တၢ်သ့သိၣ်လိတၢ်အတၢ်မၤလိ ဆရာဖြစ်သင်တန်း လၢသဝီလၢၢ်ကျါ, ပှၤကိးလၢပဒါယွၤ, ဒီးတီၤထီကၠိလၢကွံဒုၣ်ခီၣ်န့ၣ် ဘၣ်တၢ်သုးက့ၤအီၤဖဲန့ၣ်စ့ၢ်ကီးလီၤ. ဖဲ 1956 နံၣ်န့ၣ်, သရၣ်စီၤထူလၢလၢၢ်ဒိၣ်, တီခိၣ်ရိၣ်မဲလၢလၢၢ်ဒိၣ်ပျီကရူၢ်တၢ်အိၣ်ဖှိၣ်တဖၣ်, အိးထီၣ်လၢၢ်ဒိၣ်ပျီကရူၢ်တီၤကၠိ လၢမဲာ်ယဲသဝီ, ဒီးသရၣ်မၤကူးလဲၤသိၣ်လိဘၣ်စ့ၢ်ကီးတၢ်ဖဲန့ၣ်, ဒီးကၠိခိၣ်မ့ၢ်ဝဲသရၣ်မုၣ်မ့ရံယၢၣ်တၢ်ရံး, သရၣ်ဝံလ့ၣ်ဖီအမိၢ်, ဒီးပဒိၣ်လၢအဟဲကွၢ်ကၠိ မ့ၢ်ဝဲသရၣ်ရွှ့ၣ်ဘး သရၣ်နိနိၣ်ပၢ် ဒီးဒိးန့ၢ်တၢ်ဘူးတၢ်လဲလၢပပှၤကလုာ်တၢ်ကူၣ်ဘၣ်ကူၣ်သ့ဝဲၤကျိၤစ့ၢ်ကီးန့ၣ်လီၤ. ဖဲ 1958 နံၣ် သရၣ်မၤကူး လဲၤထီၣ်တၢ်သူၣ်တၢ်ဖျးတၢ်ဘုၣ်တၢ်ဖှီၣ်တၢ်မၤလိအကၠိ လၢယ့ၣ်ဒွ့ယ့ၣ်ကၣ် မြောင်းမြ လၢအဘၣ်တၢ်အိးထီၣ်အီၤလၢကီၢ်ပယီၤဘျၢထံခဝ့ၡၢၣ်ခံနံၣ်တၢ်မၤလိ မြန်မာပြည်နှစ်ခြင်းသာသနာစိုက်ပျိုးရေးမွေးမြူရေးသင်တန်းကျောင်း ဒီးကၠိခိၣ်မ့ၢ်ဝဲသရၣ်ပၢ်ဆၢ, ဒီးကၠိသရၣ်မ့ၢ်ဝဲသရၣ်ၡၤဒြးဖိ ဒီးသရၣ်လ့ကၢၢ်သ့ၣ်တဖၣ်န့ၣ်လီၤ. ဒီးအဂုၤအဂၤတဖၣ်န့ၣ်လီၤ. ဖျိထီၣ်တၢ်မၤလိအံၤဝံၤ မၤက့ၤတၢ်လၢကၠိအံၤလွံၢ်နံၣ် ခဲလၢာ် အိၣ်လၢ ယ့ၣ်ဒွ့ယ့ၣ်ကၣ်တၢ်မၤလိလီၢ်ဖဲန့ၣ် မၤက့ၤတၢ်ခဲလၢာ်ခဲဆ့ အိၣ်ဖဲန့ၣ်ဃုနံၣ်န့ၣ်လီၤ. ဖဲ 1964 နံၣ် လါအ့ဖြ့ၣ် 4 သီနံၤ အဝဲဟးထီၣ်ဖဲယ့ၣ်ဒွ့ယ့ၣ်ကၣ် လၢကဟဲက့ၤဆူအဒ့ပီၣ်အိၣ်ဆိးလီၢ်, ဒီးတံၤသကိးလၢအအဲၣ်ဘၣ်ကွံဘၣ်အီၤတဖၣ် ဟဲဆှၢလီၤအီၤလၢကဘီသန့ အတံၤသကိးဟဲဆှၢလီၤအီၤတဖၣ် အိၣ်ဒီးမဲာ်ထံမဲာ်နိလီၤ. အဝဲဒိးထီၣ်ကဘီသိလ့ၣ်ဒီးတဆီဘၣ်တဆီဟဲက့ၤဆူဟံၣ်, ဘၣ်ဆၣ်တမ့ၢ်ဟံၣ်လၢအဝဲအိၣ်ဆိးလီၢ်ပရဲစံၣ်လၢၤဘၣ်. ဖဲ 1960 နံၣ် မၠဲၣ်ယဲကၠိဘၣ်တၢ်ဟဲက့ၤသုးအီၤဆူဝ့ၢ်လၢၢ်ဒိၣ် တၢ်လီၢ်ကဝီၤသီ, ဘၣ်တၢ်ယုၢ်အမံၤလၢဘျုးဒိၣ်လူၢ်, ခဲအံၤပကိးလၢမ့ၢ်တၢ်ယါကွဲး, ပှၤတီခိၣ်ရိၣ်မဲတၢ်မ့ၢ်သရၣ်စီၤထူ, ဖဲန့ၣ်သရၣ်ဝံလ့ၣ် လၢအမ့ၢ်ဖုသရၣ်မၤကူးအပၢ် ဟဲက့ၤဘှီအိၣ်ဟံၣ်လၢလၢၢ်ဒိၣ်အဃိ, သရၣ်မၤကူးဟဲက့ၤတုၤလၢၢ်ဒိၣ်တဘျီအံၤ, အဝဲမၤတၢ်သူၣ်တၢ်ဖျး တၢ်ဘုၣ်တၢ်ဖှီၣ်အတၢ်ဖံးတၢ်မၤန့ၣ်လီၤ. အဝဲဟဲက့ၤသိၣ်လိဘၣ်ဒံးတၢ်ဖဲလၢၢ်ဒိၣ်တီၤထီကၠိ, ဒီးဖဲန့ၣ်ကတီၢ်ကၠိခိၣ်မ့ၢ်ဝဲသရၣ်မုၣ်မဲကံၢ်စၢ်လးန့ၣ်လီၤ. ဒီးအသီတခါန့ၣ် သးစၢ်ကတီၢ် ဒီးတၢ်သူၣ်ထီၣ်ခရံာ်ဖိဟံၣ်ဃီ, သးစၢ်ကတီၢ်ဒီးတၢ်သူၣ်ထီၣ်ခရံာ်ဖိဟံၣ်ဃီ, သရၣ်မၤကူးမ့ၢ်ပှၤလၢအဒိၣ်တၢ်ဂ့ၤ, အယိာ်ဖျီၣ်, အဃိသတးန့ၣ် ယမိၢ်တဲဒၣ်သုဒိၣ်တၢ်တဂ့ၤထဲသိးသုပၢ်ဘၣ်. အဃိသတးဒီးအဝဲအံၤဒ်ဒီး အဝဲအံၤ ပအၢၣ်လီၤလီၤ, ပဒီပုၢ်ဝဲၢ်တဖၣ်ဘၣ်အၢၣ်လီၤခဲလၢာ်လီၤ. အဝဲအမီထိၣ်လံာ်စီဆှံမ့ၢ်ဝဲဖဲ 1 တံၤမသ့း အဆၢဒိၣ် 4 အဆၢဖိ 11, 12, ပမ့ၢ်ဖးကွၢ်ဒီးကွဲးသ့ၣ်ညါစ့ၢ်ကီး လံာ်အ့းဖ့းစူးအဆၢဒိၣ် 5 အဆၢဖိ 8 န့ၣ်လီၤ. အ့းဖ့းစူး 5:8 ဒ်ဒီး တဲဒၣ်, လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. ဒီးသရၣ်မၤကူးအံၤ ပှၤအဲၣ်ဘၣ်ကွံဘၣ်အီၤအိၣ်အါကစီဒီလီၤ. ပှၤအဲၣ်ဘၣ်ကွံဘၣ်အီၤဒ်ကမ့ၢ်မုာ်မုာ်ခွါခွါလီၤမး. အဝဲအတၢ်ကတိၤလၢအတဲဝဲ ဖဲပဝဲဒီပုၢ်ဝဲၢ်သ့ၣ်တဖၣ် ပသးစၢ်ကတီၢ်တဲဘၣ်ပှၤထီဘိမ့ၢ်ဝဲ ရည်းစားပျက်ရင်ပျက်ပါစေ၊ မိတ်မပျက်စေနဲ့. အခီပညီန့ၣ် ဖျါလၢအဝဲအတၢ်လဲၤခီဖျိလၢသးစၢ်သနၢၣ်အိၣ်ဝဲဒၣ် နာ်က့န့ၣ် ပှၤလၢအတံၤသကိးမုၢ်ဂ့ၤခွါခဲလၢာ်န့ၣ်န့ၣ် အဝဲ တုၤလၢသးပှၢ်ခိၣ်ဝါအကတီၢ်န့ၣ် ဒီတံၤဒီသကိးဒၣ်န့ၣ်လီၤ. တၢ်အဲၣ်တၢ်ကွံ ဒီပုၢ်ဝဲၢ်တၢ်အဲၣ်တၢ်ကွံ တလဲလိာ်အသးဘၣ်. ဒီးအဝဲအတဲတၢ်ကတိၤအသီတခါန့ၣ် တဲဝဲထီဘိန့ၣ်တဲဒၣ်, နတၢ်အဲၣ်တီန့ၣ်တမ့ၢ်နမါဘၣ်. တဲဝဲပဒီပုၢ်ဝဲၢ်တဖၣ် နတၢ်အဲၣ်တီန့ၣ်တမ့ၢ်နမါဘၣ်. အဝဲဆှၢထီၣ်ဘၣ် ပှၤဒိးတ့ဒိးဖျီအသးခဲလၢာ်နွံဂၤ, ဒီးပှၤလၢအထီၣ်ဆှၢဘၣ်ဝဲလၢခံကတၢၢ်တဂၤမ့ၢ်ဝဲ သရၣ်ဆၣ်ကပြုၢ်, လၢခံမ့ၢ်ဝဲဒၣ်သရၣ်ဒိၣ်ဆၣ်ကပြုၢ်, သရၣ်မုၣ်ဆၣ်ဖီဒွ့တဖၣ်ဖျီအသးန့ၣ် အဝဲထီၣ်ဆှၢဘၣ်ဝဲ. ဖဲန့ၣ်အခါန့ၣ်န့ၣ် အဖိအိၣ်လၢလၢ်ဘၣ်ဖိတဂၤလၢအမ့ၢ်ဝဲဒၣ်စီၤတၢ်ကပီၤဆှံလံ. နာ်က့န့ၣ်တဲဒၣ်ဝဲပဒိၣ်တၢ်ဂ့ၤအဃိသတး ပဘၣ်ဆှၢထီၣ်ဒံးတၢ်လီၤ. အဝဲထီၣ်ဆှၢဘၣ်ဝဲဒၣ်သရၣ်မီတၢၣ်, ထီၣ်ဆှၢဘၣ်သရၣ်မီတၢၣ်အခါန့ၣ်န့ၣ် အမါသးဘိလၢအမ့ၢ်သရၣ်မုၣ်ဖီဘီရှဲနာ်က့န့ၣ် ထီၣ်ဆှၢဘၣ်သရၣ်မုၣ်ပိာ်မုၣ်လီၤ. ဖဲန့ၣ်အခါမ့ၢ် တပာ်အဲၣ်တီဒံးပျၢ်လဲၣ်နီၤ ယမိၢ်အိၣ်ဖဲ အဝဲန့ၣ်ဒုး နာ်က့ဒီးလီၢ်ခံကစၢ်ယွၤပာ်ဖှိၣ်အဝဲသ့ၣ်တဖၣ်ဒီး ကဲထီၣ်ဘၣ်နီၢ်ဒီမါဝၤ ဒီးအဝဲတဲဒၣ် ဖီၣ်အါဖီၣ်အါဖီၣ်အကျါသးအဃုန့ၣ် သးထံၣ်ဖီလီၤအဲၣ်လီၤကွံ ဒိၣ်တၢ်ဂ့ၤ ဒိၣ်တၢ်ဝါတဖီၣ်လၢအမ့ၢ် ဖီဘီရှဲန့ၣ်လီၤ. သရၣ်မၤကူး ဒိးတ့ဒိးဖျီအသးဒီးသရၣ်မုၣ်ဖီဘီရှဲ လၢအဖျိထီၣ်ဖျိအ့စဲးလံာ်စီဆှံကၠိဖဲ 1963 နံၣ်, မ့ၢ်ပှၤမိၢ်န့ၢ်ပှၤဖိ လၢမီကဲသးဖၢခိၣ်, ဖဲ 12 2 1969 နံၣ်, ဖဲဝ့ၢ်လၢၢ်ဒိၣ်တၢ်ဘါယွၤသရိာ်န့ၣ်လီၤ. အဝဲသ့ၣ်ဒိးတ့ဒိးဖျီအသးဆၢခိၣ်ပှဲၤခိၣ်, ဒီးသရၣ်ဒိၣ်လၢအဖျီအဝဲသ့ၣ်မ့ၢ်ဝဲသရၣ်စီၤဆၣ်လၢအမ့ၢ် မီကဲသးဖၢခိၣ်တၢ်အိၣ်ဖှိၣ်သရၣ်န့ၣ်လီၤ. သရၣ်မၤကူး ထီၣ်ဖိဖိခွါလွံၢ်ဂၤ, လၢအမ့ၢ် တၢ စီၤတၢ်ကပီၤဆှံ, ခံ စီၤထံဖိနံၤ, သၢ စီၤအဲၣ်လီၤရိၣ်, ဒီးလွံၢ် စီၤကယဲၢ်ကယူၢ်တဖၣ်န့ၣ်လီၤ. ဖိလွံၢ်ဂၤအံၤ အိၣ်ဒီးအဟံၣ်ပဃီဒၣ်ဝဲစုာ်စုာ်, ဒီးဖုသရၣ်မၤကူးအံၤ အလံၤအိၣ်ခဲလၢာ် 11 ဂၤ, မုၣ်ဃိးဂၤဒီးခွါသၢဂၤန့ၣ်လီၤ. အသီတပတီၢ်န့ၣ် အတၢ်လဲၤခီဖျိဒီးတၢ်လၢအမၤတ့ၢ်ဝဲတဖၣ်, အတၢ်လဲၤခီဖျိဒီးတၢ်လၢအမၤတ့ၢ်ဝဲတဖၣ်, အတၢ်လဲၤခီဖျိ, လဲၤခီဖျိဘၣ်အဲကလံးအစိၤ, ဖုၣ်ခီၣ်အစိၤ, အဲကလံးဒုးဖျိကွံာ်ဖုၣ်ခီၣ်အစိၤစ့ၢ်ကီးန့ၣ်လီၤ. ဖဲန့ၣ်အကတီၢ် ကဘီယူၤဟဲတ့ၢ်လီၤခးလီၤတၢ်လၢလၢၢ်ဒိၣ် ဒီးအဘၢၣ်ကဝီၤဒူသဝီတဖၣ်, ဒီးဟဲတ့ၢ်လီၤခးလီၤစ့ၢ်ကီးတၢ်လၢပရဲစံၣ်သဝီအဃိ, ဘၣ်လဲၤဃ့ၢ်အိၣ်လၢယ့ၣ်လဲဒီးသ့ၣ်ဂ့ၤလူၢ်တဖၣ်စ့ၢ်ကီးန့ၣ်လီၤ. ကီၢ်ပယီၤတၢ်သဘျ့န့ၣ်ဖဲ 4 1 1948 နံၣ်, အိၣ်ဒီးတၢ်သူၣ်ဖှံသးညီ, တၢ်လိာ်ခိၣ်လိာ်ကွဲ, တၢ်သတြီၤလၢကၠိဖိတဖၣ်အဂီၢ်, ဖဲန့ၣ်အကတီၢ် စီၤမၤကူးသ့ၣ်ညါဝဲဂ့ၤဂ့ၤကလဲာ်, ပှဲၤစ့ၢ်ကီးဒီးတၢ်သးခုလီၤ. ဖဲန့ၣ်ဝံၤအလီၢ်ခံ, ကညီတၢ်ပၢၢ်ဆၢစးထီၣ်စ့ၢ်ကီး, စးထီၣ်ထံလီၢ်ကီၢ်ပူၤတၢ်ဒုးတၢ်ယၤအိၣ်ထီၣ်, ဒီးထံကီၢ်ဘၣ်ကွၢ်ဆၢၣ်မဲာ်, တၢ်ကွၢ်ဆၢၣ်မဲာ်အိၣ်ဝဲတုၤလၢမုၢ်မဆါတနံၤအံၤန့ၣ်လီၤ. တၢ်လၢအမၤတ့ၢ်ဝဲတဖၣ် ဘၣ်တၢ်ဃုထၢထီၣ်အီၤလၢဝ့ၢ်လၢၢ်ဒိၣ်တၢ်အိၣ်ဖှိၣ်နဲၣ်ရွဲၣ်, တၢ်အိၣ်ဖှိၣ်အပှၤကွဲးလံာ် တဘျီဃီဒ်ပှၤပၢၤစ့တဂၤအသိး, စးထီၣ်ဖဲ 16 2 1975 နံၣ်, တုၤလၢ 36 2015 နံၣ်, လၢအနံၣ် 40 ဘျဲၣ်အတီၢ်ပူၤန့ၣ်လီၤ. အခီပညီန့ၣ် ဒ်တၢ်အိၣ်ဖှိၣ်နဲၣ်ရွဲၣ်တဂၤအသိး, လၢဝ့ၢ်လၢၢ်ဒိၣ်တၢ်အိၣ်ဖှိၣ်ဒ်နဲၣ်ရွဲၣ်အသိးန့ၣ် တစှၤန့ၢ်ဘၣ်အနံၣ် 40 ဘၣ်န့ၣ်လီၤ. လၢအဝဲအတၢ်ဟ့ၣ်ဂံၢ်ဟ့ၣ်ဘါ တီခိၣ်ရိၣ်မဲအပူၤ, မၤသကိးတၢ်ဒီးတၢ်အိၣ်ဖှိၣ်ခိၣ်နၢ်ဖိလံၤပျဲၢ်ဘီၣ်တဖၣ်, ဒီးဘှီဂ့ၤမၤဂ့ၤဘၣ်က့ၤ ဝ့ၢ်လၢၢ်ဒိၣ်တၢ်ဘါသရိာ် တစှၤန့ၢ်အဘျီ 10 ဘၣ်လီၤ. အဝဲစံးဝဲ ဝ့ၢ်လၢၢ်ဒိၣ်တၢ်ဘါသရိာ်အံၤ ပဘၣ်အံးထွဲကွၢ်ထွဲအီၤဂ့ၤဂ့ၤ, ဒ်အမ့ၢ်စံၣ်စိၤနုာ်တၢ်ဘါသရိာ်အသိးန့ၣ်လီၤ. ဖဲ 2004 နံၣ်, သူၣ်ထီၣ်သကိးဘၣ်တၢ်အိၣ်ဖှိၣ် အိၣ်ဘှံးနံၤတၢ်မၤလိလီၢ်ခံကထၢတဖျၢၣ်, ဒီးအဝဲဒ်အတဲဝဲအသိး ပယုၢ်ဘၣ်အမံၤလၢဖုညၣ်စ့တၢ်သူၣ်ထီၣ်လီၤ. ဒီးသူၣ်ထီၣ်ဘၣ်စ့ၢ်ကီးတၢ်သူၣ်ထီၣ်လၢအဃၢၤတဖျၢၣ်, ပကိးလၢဖုအါသၢၣ်တၢ်ဘံတီၤဘျီကၠိန့ၣ်လီၤ. ဖဲ 2014 နံၣ်, ကရၢၢ်ဘၣ်က့ၤ ဝ့ၢ်လၢၢ်ဒိၣ်တၢ်ဘါသရိာ်, ဒီးတၢ်အဂုၤအဂၤလၢအလိၣ်လၢတၢ်ဘါသရိာ်အဂီၢ်စ့ၢ်ကီးလီၤ. ပဝ့ၢ်လၢၢ်ဒိၣ်တၢ်အိၣ်ဖှိၣ် မၤသကိးဘၣ်တၢ်သးခုကစီၣ်ဆူတၢ်မၢလီၤတဖၣ်လၢအမ့ၢ်ဝဲ နိၣ်ညၣ်သုး, ဖိလိနိၣ်ဖိ, တမၣ်ခီ, ကီၢ်ယူၢ်သုးဒၢ, ပ့ၣ်ဒူ, စးလဲ, ထိၣ်ခ့လူၢ်သ့ၣ်တဖၣ်န့ၣ်လီၤ. လီၤဆီဒၣ်တၢ် ပ့ၣ်ဒူစးလဲသဝီအဂီၢ် တၢ်မၢဖိလၢအလဲၤဟ့ၣ်လီၤအသး မၤတၢ်ဖဲန့ၣ် တစှၤန့ၢ်ဘၣ် ပှၤတၢ်မၢဖိ 21 ဂၤဘၣ်န့ၣ်လီၤ. တၢ်မၢဖိ 21 ဂၤအကျါဒ်ယဆိကမိၣ်ကဂံၢ်ဃုာ်ဝဲအဃိသတးပှဲၤထီၣ် 21 ဂၤ, ဘၣ်မနုၤလဲၣ်န့ၣ် ဖဲ 1988 နံၣ်ဖဲန့ၣ်န့ၣ် ယလဲၤမၤဘၣ်စ့ၢ်ကီးတၢ်လၢပ့ၣ်ဒူတၢ်မၢလီၤအဃိလီၤ. မၤသကိးဘၣ်တၢ် ဒီးပကီၢ်ဆီထံး ကညီဘျၢထံခရံာ်ဖိတၢ်အိၣ်ဖှိၣ်သကိးတၢ်အိၣ်ဖှိၣ် တၢ, သိၣ်လိစၢၤဘၣ်တၢ်လၢကီၢ်ဆီထံးလံာ်စီဆှံကၠိ, ခံ, မၤစၢၤဘၣ်တၢ်ဒ်ကီၢ်, ကီၢ်လံာ်စီဆှံကၠိ, ကီၢ်ကျဲးစၢးကရၢ, ကီၢ် DYW, ဒ်ပှၤသမံသမိးစ့အသိးန့ၣ်လီၤ. သၢ, မၤဘၣ်တၢ်ဒ်ဝ့ၢ်လၢၢ်ဒိၣ်တၢ်အိၣ်ဖှိၣ်အခၢၣ်စး ဆူကရူၢ်, ဒီးဒ်လၢၢ်ဒိၣ်ပျီကရူၢ်အပှၤသမံသမိးစ့အသိးစ့ၢ်ကီးန့ၣ်လီၤ. ဒီးအသီတခါန့ၣ် မၤဘၣ်တၢ်ဒ် ဒူသဝီလီၢ်ကဝီၤပြၢပြးခိၣ်နၢ်တဂၤအသိး, တၢ, ဒ်ဘျုးဒိၣ်လူၢ် သဝီခိၣ်တဂၤအသိး, ခံ, ဒ်လီၢ်ကဝီၤ စံၣ်ညီၣ်ကွီၢ်တဂၤအသိး, ပတဲလၢတရားရေးတဖၣ်နီၤ. သၢ, ဖဲကဲသဝီခိၣ်အကတီၢ် ဘၣ်တၢ်ဖီၣ်အီၤ, ဒီးလဲၤခီဖျိဘၣ်တၢ်အကတီၢ်လၢအလီၤသူၣ်သံၣ်သးသံၣ်တဘျုးဘျီန့ၣ်လီၤ. တိၢ်နီၣ်, သရၣ်မၤကူမၤတၢ်ဒ် ဒူသဝီခိၣ်နၢ် ဒီးတၢ်ပၢတၢ်ပြးအပှၤဘၣ်မူဘၣ်ဒါတဂၤအကတီၢ်, လံာ်စီဆှံလၢအကဲထီၣ်တၢ်ဂံၢ်တၢ်ဘါလၢအဂီၢ်မ့ၢ်ဝဲ, အိၣ်နဲဆိးနဲလၢထံဧိၤကီၢ်ဧိၤအပူၤ, ဒီးအံးက့ၤကွၢ်က့ၤတၢ်မ့ၢ်တၢ်တီတက့ၢ်. ထါစံးထီၣ်ပတြၢၤ 37 အဆၢဖိ 3 န့ၣ်လီၤ. ဒီးအသီတခါန့ၣ် ဖုသရၣ်မၤကူအတၢ်ကတိၤလုၢ်ဒိၣ်ပှ့ၤဒိၣ်တဖၣ်, တၢ, ဂုၢ်ဘၣ်အၢအ့ၣ်ပှၤ, ပှၤသံနသ့ၣ်ညါ, တဘၣ်ဒုးအ့ၣ်ကွၢ်နသးလၢဂုၢ်ဘၣ်အၢတဂ့ၤ. ခံ, နဆီၣ်လီၤနသးမ့ၢ်ကဲန့ၣ်, နအိၣ်ဒီးပှၤအါဂၤဘၣ်လိာ်ဖိးဒ့လီၤ. သၢ, ဒ်မုၢ်ကီၢ်အံၤတဲတ့ၢ်အသိးလီၤ. အဝဲတဲဒၣ်, နတၢ်အဲၣ်တီန့ၣ် တမ့ၢ်နမါဘၣ်, တမ့ၢ်နဝၤဘၣ်. လွံၢ်, အဝဲတဲလၢပယီၤကျိာ်, မုၢ်ကီၢ်အံၤပတဲဝံၤ, ရည်းစားပျက်ရင်ပျက်ပါစေ, မိတ်မပျက်စေနဲ့. ယဲၢ်, သ့ၣ်ညါလီၤနသးလၢနမ့ၢ်ကညီကလုာ်, နမ့ၢ်ထူဖိယွၤဖိ, ပၢၤဃာ်နပှၤကလုာ်အသူအသ့ၣ်အကျိာ် အတၢ်ဆဲးတၢ်လၤ အတၢ်တီတၢ်လိၤ, အလုၢ်ဂ့ၤလၢ်ဝါ, တၢ်အဲၣ်တူၢ်တံၢ်တူၢ်တမှံၤ, တုၤထူတုၤယွၤတက့ၢ်. ဃု, ယွၤအတၢ်မၤမ့ၢ်တၢ်မၤအဒိၣ်, ဒီးအစီဆှံလၢဟီၣ်ခိၣ်ချၢ, တၢ်ဆိၣ်ဂ့ၤအိၣ်ဖဲန့ၣ် တၢ်ဆိၣ်အၢအိၣ်ဖဲန့ၣ်လီၤ. ပလီၢ်အသးတက့ၢ်. ပှၤမၤယွၤအတၢ်မၤတဖၣ်ကဘၣ်ပလီၢ်အသးလီၤ. လံာ်ယံးရမံယၤ အဆၢဒိၣ် 48 အဆၢဖိ 10, တၢ်အံၤဒိးသန့ၤထီၣ်အသးလၢ ပှၤမၤတၢ်တဂၤအံၤ အမၤဝဲဒ်လဲၣ်ဒ်လဲၣ်အဖီခိၣ်လီၤ. နွံ, နီၢ်ဒီမါဝၤအတၢ်အဲၣ်တၢ်ကွံန့ၣ်, မ်အပူၤဖျဲးဒီးတၢ်လီတၢ်ဝ့ၤတက့ၢ်. အိၣ်ဒီးတၢ်နၢ်ပၢၢ်လိာ်သး, တၢ်လဲၤလၢညါလိာ်သး, တၢ်ဆီၣ်လီၤသး, ဒ်ထါစံးဝဲ, နီၢ်စၢ်လံနဲၣ်စီစၢ်ဒီး, စၢ်ဒ်ခိၣ်သူလီၤဝ့ၤဝီၤအသိးန့ၣ်တက့ၢ်. ဃိး, တၢ်ပၢဆှၢဒုးဒိၣ်ထီၣ်ဖိလံၤလၢထူကျဲယွၤကျဲ, ဒီးတၢ်ကူၣ်ဘၣ်ကူၣ်သ့န့ၣ် မ့ၢ်တၢ်အကါဒိၣ်လီၤ. အဝဲအံၤမ့ၢ်စ့ၢ်ကီး တၢ်ကတိၤလုၢ်ဒိၣ်ပှ့ၤဒိၣ်တထံၣ်လီၤ. ဘၣ်မနုၤလဲၣ်န့ၣ် ပဝဲဖိလံၤသ့ၣ်တဖၣ်တဲဝဲဒၣ်, တဲပှၤထီဘိလီၤ. တဲဝဲဒၣ်, ပဆှၢသုကၠိန့ၣ် ပဆှၢသုလၢဒ့ၣ်ကမၣ်, ပဆှၢသုလၢအကဒွဲလီၤ. ကၠိအိၣ်အီၤလၢတၢ်ခီၣ်ထံးလီၤ, ဟံၣ်ခီၣ်ထံးလီၤ. ထီၣ်ကၠိဒီးဖးအီၤလံာ်ဆူၣ်ဆူၣ်, ပဝဲပထီၣ်ကၠိအခါန့ၣ် ပဘၣ်ဃ့ၢ်ထီလူလီၤ, ဃ့ၢ်လၢန့ၣ်တတီၤလၢန့ၣ်တတီၤ, အဃိသတးဒီးအဝဲတဲဝဲဒ်န့ၣ်လီၤ. ခွံ, မ့ၢ်လၢထံးမး သုမ့ၢ်တဃုန့ၣ် သုသးကလဲၤဃုလၢတၢ်လီၢ်ဖဲလဲၣ်. အဝဲအံၤဒ်ဒီးဒ်အကတီၢ်ဒၣ်ဝဲ အဝဲတဲဝဲဒၣ်မး, ခီပညီန့ၣ် အဲၣ်ဒိးလၢပဝဲဖိလံၤသ့ၣ်တဖၣ် ပဃုဖိ မုၢ်မဆါတနံၤညါဒ်ဖိလံၤတဖၣ် အီၣ်မ့ၤတလၢ်ဃီမ့ၢ် ချုးအီၤကီဒူၣ်ဒဲးဧါဒ်ပတသ့ၣ်ညါဘၣ်. တမံၤတမံၤဒီးအဝဲဒ်ဒီး အဲၣ်ဒိးလၢပဝဲဖိလံၤသ့ၣ်တဖၣ် ပကအိၣ်ဒီးတၢ်ဃူတၢ်ဖိးလီၤ. မ့ၢ်လၢဝ့ၢ်လၢၢ်ဒိၣ်တၢ်အိၣ်သးတဘၣ်လီၢ်ဘၣ်စးအဃိ ဟဲအိၣ်လၢတီအူ တၢတဘျီကမ့ၢ်ဖဲ 2022 လါယူၤလံ ဘၢၣ်ကဝီၤဖဲန့ၣ်, ဒီးဖဲ 2023 နံၣ် လါ December မ့ၢ်လၢဝ့ၢ်လၢၢ်ဒိၣ်တၢ်အိၣ်သးတဘၣ်ဂ့ၤဘၣ်ဝီအဃိ အမိၢ်အပၢ်မး ယမိၢ်ယပၢ် သရၣ်မၤကူဒီးသရၣ်ဖီဘီရှဲခံဂၤလၢာ် ဟဲဆူတီအူကဒီးတဘျီ လၢပဒိၣ်ရွှေဘိုစ့ သရၣ်မုၣ်အ့ဆိၣ်ဒီးဖိလံၤဖိဃီဖိတဖၣ်အဟံၣ် ဒီးဘၣ်တၢ်အံးထွဲကွၢ်ထွဲအီၤဂ့ၤဂ့ၤဘၣ်ဘၣ် လၢဟံၣ်ဖိဃီဖိ ဒီးပှၤလၢအဲၣ်ဘၣ်သးအိၣ်ဘၣ်အီၤတဖၣ် လၢလီၤဘူးလီၤယံၤတဖၣ် ဆီၣ်တံၢ်သီခရံာ်တၢ်အိၣ်ဖှိၣ်ဒီးယွၤအပှၤမၤသကိးတၢ်တဖၣ်လီၤ. ဖုသရၣ်မၤကူ ကစၢ်ယွၤကိးက့ၤအီၤဆူအဂီၤထံးမဲာ်ညါဖဲ 19 10 2024 နံၣ် ဒ်ပစံးတၢ်အသိး လါအီးကထိဘၢၣ် 19 သီ ဟါ 5 နၣ်ရံၣ် 10 မံးနံး ဒီးက့ၤဆူအပၢ်ကစၢ်ယွၤအဂီၤထံးမုာ်မုာ်ခုၣ်ခုၣ် ပှဲၤဒီးတၢ်သူၣ်ခုသးခုဆူယွၤအဘီအမုၢ်န့ၣ်လီၤ. ပစံးဘျုးဘၣ်က့ၤယွၤအပှၤဂီၢ်မုၢ်အမၤသကိးတၢ်ကိးဂၤဒဲး လၢဆီၣ်တံၢ်သီခရံာ်တၢ်အိၣ်ဖှိၣ် ဒီးပှၤလၢအအဲၣ်ဘၣ်ပှၤသးအိၣ်ဘၣ်ပှၤ သ့ၣ်နီၣ်ပှၤလၢတၢ်ထုကဖၣ်ယူာ်ဃီၤဆူတၢ်မၤစၢၤ လၢအအိၣ်လၢလီၤဘူးလီၤယံၤခဲလၢာ်လီၤ. မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်စံးဘျုးဒုဒီး ယနာ်လၢယပုၢ် သရၣ်အဲၣ်လီၤရိၣ်ကကဒီးကတဲဝဲန့ၣ်လီၤ. ယွၤဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး. တ တၢ်ဘျုးဒိၣ်မးလီၤ. ခဲအံၤပကနၢ်ဟူဘၣ်ဆီၣ်တံၢ်သီသးစၢ်တၢ်သးဝံၣ်တယုၢ်, အကၠိဒွဲတၢ်သးဝံၣ်တယုၢ်ဒီး တၢ်ဘျုးဒိၣ်မးလီၤ. ကတီၢ်ခဲအံၤ ပဝဲကမျၢၢ်တၢ်သးဝံၣ်လီၤ. အသီ 466, ယဟံၣ်လၢထး, ယမ့ၢ်ထဲပှၤတမှံၤ ယဟံၣ်လၢထး, တမုာ်လၢဟီၣ်ခိၣ်အံၤ ယဟံၣ်လၢထး, တၢ်နးတၢ်ဖှီၣ်ဖဲအံၤ သးအုးအိၣ်ဝးတရံး, ယလဲၤဆူပၢ်ဂီၢ်ထံး ယဟံၣ်လၢထး, အသီ 466, အိၣ်ဝဲဒၣ်သၢဆၢ ပမ့ၢ်ထံၣ်ပကဂဲၤဆၢထၢၣ်သးဝံၣ်စံးထီၣ်ပတြၢၤကစၢ်ယွၤသၢဆၢလၢာ်. ယမ့ၢ်ထဲပှၤတမှံၤ, ယဟံၣ်လၢထး, တမုာ်လၢဟီၣ်ခိၣ်အံၤ, ယဟံၣ်လၢထး, တၢ်နးတၢ်ဖှီၣ်ဖဲအံၤ, သးအုးအိၣ်ဝးတရံး, ယလဲၤဆူပၢ်ဂီၢ်ထံး, ယဟံၣ်လၢထး, ကလံၤမ့ၢ်အုးဆူၣ်ဆူၣ်, ယဟံၣ်လၢထး, ယအိၣ်ဖဲအံၤတမုာ်, ယဟံၣ်လၢထး, တၢ်ကိၢ်တၢ်ဂီၤဖဲအံၤ, ကပူၤကွံာ်ချ့သဒံး, ယလဲၤဆူပၢ်ဂီၢ်ထံး, ယဟံၣ်လၢထး. အိၣ်လၢစီၤပၤအဝ့ၢ်, ယဟံၣ်လၢထး, တၢ်လၤကပီၤကန့ၢ်, ယဟံၣ်လၢထး, ဖဲန့ၣ်ပှၤဘၣ်စီဆှံ, ပှၤလၢယအဲၣ်ယကွံ, ဖဲန့ၣ်ယသးအိၣ်ဘှံး, ယဟံၣ်လၢထး. တၢ်ဘျုးဒိၣ်မးလီၤ. တနံၤအံၤအံၤ ပကနၢ်ဟူဘၣ်တၢ်ကစီၣ်နီၤ, တၢ်ကစီၣ်လံာ်စီဆှံခံဒ့ဖိ, တၢတဒ့န့ၣ် လံာ်ဖံလံးပံးအဆၢဒိၣ် 1 အဆၢဖိ 21 တုၤလၢ 23, အဂ့ၢ်ဒ်အံၤ, လၢယဂီၢ်ယမူမ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. ဒီးယမ့ၢ်မူလၢတၢ်ဖံးတၢ်ညၣ်အပူၤဒီး, တၢ်န့ၣ်မ့ၢ်ယမၤတၢ်အတၢ်သၣ်, ဒီးယကဃုထၢဖဲလဲၣ်တမံၤလဲၣ်န့ၣ် ယတသ့ၣ်ညါဘၣ်. အဂ့ၢ်ဒ်အံၤ, တၢ်သနံးထီၣ်ယၤလၢတၢ်ခံမံၤအဘၢၣ်စၢၤလီၤ. တၢ်မိၣ်က့ၤယသး ဒီးအိၣ်ဒီးခရံာ်လီၤ. အန့ၣ်မ့ၢ်အဂ့ၤဒၣ်တၢ်ဒိၣ်ဒိၣ်ကလဲာ်လီၤ. ခံတီၤတတီၤဖျါဖဲလံာ်ခံကွဲးနီၣ်တၢ်, လံာ်တၢကွဲးနီၣ်တၢ် အဆၢဒိၣ် 29, 29 အဆၢဖိ 15, အဂ့ၢ်ဒ်အံၤ, ပမ့ၢ်ပှၤတခီဘီမုၢ်ဖိလၢနမဲာ်ညါ, ဒီးပှၤတမှံၤဒ်ပပၢ်ခဲလၢာ်အသိးန့ၣ်လီၤ. ပမုၢ်နံၤတဖၣ်လၢဟီၣ်ခိၣ်ချၢအံၤ မၤသးဒ်တၢ်ကဒုအသိး, ဒီးတၢ်မုၢ်လၢ်တၢ်တအိၣ်ဘၣ်. ခဲအံၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပသရၣ်ဒိၣ်မီရိၣ်န့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢအစုပူၤ. တၢ်ဘျုးလီၤ. အဆိန့ၣ်န့ၣ် ယစံးဘျုးစံးဖှိၣ်စံးထီၣ်ပတြၢၤကစၢ်ဘျုးဖှိၣ်ဒိၣ်ဝဲအါဝဲလီၤ. ဒီးပမ့ၢ်တ့ တဘျီဘျီယမ့ၢ်တ့တၢ်န့ၣ် ယဖိတယါန့ၣ် ကတိၤတၢ်န့ၣ် မၤခိၣ်မၤပျၢ်, ကတိၤတၢ်ဝံၤ ကတိၤကတိၤတၢ်ဝံၤအဃိန့ၣ်န့ၣ် အဝဲတဲဒၣ်လၢ ဘၣ်ဃးလၢတၢ်ဆၢကတီၢ်တဖၣ်နီၤ, တၢ်လၢတၢ်ဆၢကတီၢ်အံၤန့ၣ် ပမ့ၢ်ကွၢ်ကဒါက့ၤ လၢဝိညာဉ်အိၣ်ဒီး လၢခိၣ်တဒ်သိးအမး, ဘၣ်မနုၤန့ၣ်န့ၣ် လၢတၢ်ဆၢကတီၢ်အပူၤန့ၣ် ဘၣ်ဟံးန့ၢ် ဒီးပာ်သူၣ်ပာ်သး လၢဘၣ်ဃးဒီး တၢ်ဘူၣ်တၢ်ဘါအကတီၢ်န့ၣ်လီၤ. ဒီးမ့မ့ၢ်လၢခိတခါန့ၣ် ပထံၣ်ဘၣ်က့ၤလၢ ဘိၣ်န့ၢ်မ့ၢ်ကၠါန့ၢ်မ့ၢ်လီၤ. လၢခိအါန့ၢ်ဝဲတၢ်အိၣ်ဖှိၣ်တဖၣ်တနီၤနီၤန့ၣ် တံာ်တာ်ဖးညါနီၤ, အဝဲ ပှၤကိးလီၤစိးလီၤတနီၤယွၤလဲၤဘါယွၤမး ပှၤသးပှၢ်န့ၣ်မၤတပာ်အံၤနီၤ, တဘျီစ့ၢ်ကီးတၢ်တက့တကါန့ၣ် ဟဲက့ၤလီၤအိၣ်စ့ၢ်ကီးလီၤ. ဒီးဒ်လဲၣ်ဒ်လဲၣ်မး တၢ်လၢယအဲၣ်ဒိးတဲတခီန့ၣ်အံၤလီၤ. ဘၣ်ဃးလၢ တဂီၤညါအံၤ တၢ်လၢတချုးဟ့ၣ်ဒံးဘၣ် တၢ်ကစီၣ်ယအဲၣ်ဒိးတဲလီၤ. လၢအပူၤကွံာ် တလါန့ၣ်န့ၣ် ယဖိမုၣ်လၢအထီၣ်ပှၢ်ဒီးပသရၣ် ကယဲၢ်ကယိၤန့ၣ်န့ၣ် အဝဲဒၣ်လၢအိၣ်လၢ တမဲဆီး တဲယၤလၢနဒိၣ်ယံၤ လၢလၢၢ်ဒိၣ်န့ၣ်န့ၣ် တၢ်ဘၣ်တမုာ်အါဘၣ်မးနီၤ, ဒီးတဲစ့ၢ်ကီးယၤလၢ တၢ်မုၢ်လၢ်ဒ်တသ့အိၣ်အါဘၣ်, ဘၣ်မနုၤအဃိလဲၣ်န့ၣ် အဝဲဒၣ်ခဲအံၤ ဘၣ်ဃးတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိန့ၣ် သ့ၣ်နီၣ်လၢတၢ်ထုကဖၣ်မးနီၤ. ဒီးယဆိကမိၣ်က့ၤလီၤ, လၢၢ်ဒိၣ်အီၤန့ၣ်န့ၣ် ပမ့ၢ်တဲအီၤန့ၣ် လၢအပူၤကွံာ် ပမ့ၢ်လဲၤညီသဒီ လၢတၢ်ဆၢခဲအံၤတမ့ၢ်တၢ်လဲၤလိာ်အသးအဃိဒီး ပမ့ၢ်တဲပလဲၤတတုၤအီၤဘၣ်, ဒီးသနာ်က့ဒီး ဝံၤဒၣ်တဲအီၤဒ်န့ၣ်န့ၣ် ခဲပမ့ၢ်ဟးန့ၣ် ပဘၣ်ဟးလၢသိလ့ၣ်မး, နဟးလၢ ပမ့ၢ်တဲဆဲးကျၢတသ့ၣ်ညါဘၣ်, နဟးလၢကျဲ ပမ့ၢ်တဲပဟဲလၢကျဲမဟါကမၣ်လၢသိလ့ၣ်မး အသံကွၢ်တၢ်အါမး, ဒ်လဲၣ်ဒ်လဲၣ်န့ၣ် ယအဲၣ်ဒိးတဲလီၤ, လၢကစၢ်ယွၤအဘျုးအဖှိၣ်လီၤ. ဒီးတုၤမ့ၢ်ယနၢ်ဟူဘၣ်လၢအဝဲဒၣ်တဲဒၣ်လၢ တၢ်ဂၢၢ်လၢတၢ်ဆၢမုၢ်နံၤန့ၣ်န့ၣ် အဝဲဒၣ် တအိၣ်လၢၤဘၣ်မး, တအိၣ်လၢၤဘၣ်အဃိန့ၣ်န့ၣ် ယကတဲဒ်လဲၣ်မးန့ၣ်, ဒီးလၢန့ၣ်အီၤန့ၣ်န့ၣ် အိၣ်ဒၣ်ယၤတဂၤ, ဒီးပှၤဖိသၣ်လၢနကဟဲကိးဟဲတဘူၣ်ဘၣ်, ဟဲတဘူၣ်အဃိဒီး ယဟဲဒီး ပမ့ၢ်တဲလၢတၢ်ကတိၤအဖုၣ်န့ၣ်န့ၣ် ယဟဲဒီးမတၤလဲၣ်န့ၣ် ယဟဲဒီး ယဖိခွါခဲနံၣ်မူဒီးနမူအခံဂၤဒီး ပမ့ၢ်တဲ လံၤမုၣ်ဖိခံဂၤ ဒီးပှၤနီၢ်သိလ့ၣ်တဂၤယၤတဂၤလီၤ. သနာ်က့ဒီးပသ့ၣ်ညါစ့ၢ်ကီးလီၤ, လၢတၢ်လဲၤတၢ်က့ၤအဖီခိၣ်န့ၣ် ပကွၢ်ကဒါက့ၤတၢ်ကီတၢ်ခဲအိၣ်ဒၣ်က့ၤ ယဲသးတခီန့ၣ်န့ၣ် အဝဲဘၣ်ဃးဒီး မ့ၢ်ယမူယဒါလီၤမးနီၤ, ပမၤသကိးတၢ်လၢကစၢ်ယွၤအတၢ်ဖံးတၢ်မၤ လၢမုၢ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ ကီမ့ၢ်ဂ့ၤ ခဲမ့ၢ်တၢ်ဆၢကတီၢ်သ့ၣ်တဖၣ်အပူၤန့ၣ် ကစၢ်ယွၤမၤတၢ်လၢပဂီၢ်သ့လီၤမး, ဒီးမ့ၢ်တဲလၢကစၢ်ဘျုးအဃိန့ၣ်န့ၣ် ဟဲလၢ မဟါကတုၤဝဲဒၣ် ပမ့ၢ်တဲပထီလဲၣ်လၢ 1 နၣ်ရံၣ်ဘျဲၣ် ဟဲတုၤလၢ 6 နၣ်ရံၣ်ဃာ်နီၤ လၢတၢ်ဆၢတဖၣ်အပူၤမး, ဒီးဒ်လဲၣ်ဒ်လဲၣ်န့ၣ်န့ၣ် ယဟဲတုၤမဟါကဒီး ပအိၣ်ဒီးတၢ်ဆၢလိာ်က့ၤသကိးသးယဒိၣ်မုၢ် အဝဲဒၣ် အိၣ်ဒီးတၢ်မဲာ်မုာ်နါစဲ တၢ်သူၣ်မံသးမံ ဒီးဖိလံၤတဖၣ် ဒီးပသးပှၢ်လၢတၢ်ဘၣ်ထွဲသကိးလၢတၢ်အိၣ်တၢ်ဆိး လၢတဘျီဃီစ့ၢ်ကီး ထံၣ်လိာ်သကိးစ့ၢ်ကီးဒီးသရၣ်ဒိၣ်အဲၣ်လီၤလး လံာ်စီဆှံတသီ တၢ်အိၣ်ဖှိၣ်သရၣ်ဒိၣ်လီၤမးနီၤ, ဒီးတံၤဖိစ့ၢ်ကီးထံၣ်အီၤ, ဒီးအဝဲအံၤန့ၣ်န့ၣ် ကစၢ်ယွၤအဘျုးလီၤမး, မ့ၢ်တဲအီၤန့ၣ် အိၣ်ဝဲဒၣ်အါမးတၢ်ဆၢကတီၢ်တဖၣ်န့ၣ်န့ၣ် မ့ၢ်လၢပအဲၣ်ဒိး ဟ့ၣ်ဂံၢ်ဘါသကိးလိာ်သးလၢအမ့ၢ်လၢကစၢ်ယွၤအကလုၢ်ကထါနီၤမး, ဒီးယဟဲတုၤမဟါကဒီး အိၣ်ဒီးတၢ်ဘူၣ်တၢ်ဘါဆၢကတီၢ်န့ၣ်န့ၣ် ပယဖိဒိၣ်ခွါသရၣ်ဒိၣ်အဲၣ်လီၤလးတဲဒၣ် တနံၤညါအံၤ နဘၣ်ဟ့ၣ်တၢ်ကစီၣ်လီၤမး, ဒီးယတဲအီၤလၢ သရၣ်ခဲစ့ၢ်ကီးအိၣ်လီၤ ဖဲသရၣ်ဒိၣ်သမါထီသ့ၣ်တဖၣ်မ့ၢ်က လၢပလံာ်စီဆှံကၠိခိၣ် လၢလဲၤဒိၣ်အိၣ်, ဒီးသရၣ်သရၣ်မုၣ်သ့ၣ်တဖၣ် လၢအဝဲသ့ၣ်တဖၣ်အိၣ်ဝဲဒၣ်အါမးလီၤမးနီၤ, ဒီးအဝဲဒၣ်တဲယဘၣ်ဟ့ၣ်လီၤ အဃိယဲနၢ်ပၢၢ်သ့လီၤနီၤ, ယနၢ်ပၢၢ်သ့ဝဲသးပှၢ်န့ၣ် ခဲပှၤဟဲအကျါသးပှၢ်ကတဲာ်ကအိၣ်ဒၣ်ယၤစ့ၢ်ကီး လၢပှၤအဂၤန့ၣ်န့ၣ် တမ့ၢ်ကသ့အိၣ်ဘၣ်မး, မ့ၢ်အိၣ်ကအိၣ်ဒၣ်ပှၤဂၤပှၤဂၤလီၤ. အဃိန့ၣ်န့ၣ် အဝဲကမ့ၢ်အကတၢၢ်ဘျီတဲတဘၣ်မး, နကဘၣ်ဟ့ၣ်လီၤန့ၣ်, အဝဲယဆိကမိၣ်ကမ့ၢ်အကတၢၢ်တဲတဘၣ် 78 နံၣ်ကဒီးန့ၣ် တညီကဲၣ်ဆိးလၢၤဘၣ်မး, ဒီးဒ်လဲၣ်ဒ်လဲၣ်န့ၣ်န့ၣ် စံးဘျုးဘၣ်က့ၤ ဘၣ်ဃးဒီးပ ဒိၣ်ခွါသရၣ်ဒိၣ်အဲၣ်လီၤလး, ဒီးတံၤဖိစ့ၢ် ဒီးဘၣ်ဃးဒီးပဒိၣ်မုၢ်, ဒီးဖိလံၤသ့ၣ်တဖၣ်ဒီးတၢ်အိၣ်ဖှိၣ်ခဲလၢာ်ဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်ဟ့ၣ်ဂံၢ်ဟ့ၣ်ဘါအဃိဒီးတၢ်ဘျုးလီၤ. အဃိဒီးအဆိန့ၣ် ဆၢသကိးဒိၣ်ပသးလီၤ. ပကတဲလၢခဲအံၤလၢ ဂီၤလၢအဂ့ၤဧါ မုၢ်ဆါလၢနံၤလၢအဂ့ၤဧါန့ၣ်, ပသးတဲနံၤဧါ ဂီၤဧါ အဂီၤလၢအဂ့ၤလီၤနီၤ. ဆ့ခံနၤတဘၣ်ယိၣ် ယဘၣ်ဖုးလၢတၢ်ကမၤဝဲ ယဘၣ်သံကွၢ်သု, ဂီၤလၢအဂ့ၤတၢ်ဘျုးလီၤမးနီၤ. အဃိန့ၣ်န့ၣ် ဘၣ်ဃးလၢ ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်န့ၣ် အဝဲအံၤ ဘၣ်ဃးဒီးပတၢ်အိၣ်မူပကနၢ်ဟူဘၣ်လီၤ. ပပၢ်သရၣ်, သရၣ်သးပှၢ်လၢ ယဒိၣ်ကံအဝဲဒၣ်လၢအတၢ်အိၣ်မူတၢ်ဘၣ်ထွဲ, တၢ်လၢပှၤကညီတဂၤဒီးတဂၤအတၢ်အိၣ်မူန့ၣ် အိၣ်ဒီးအတၢ်စံၣ်စိၤတဲစိၤလီၤ. ဒ်လဲၣ်ဒ်လဲၣ်န့ၣ် အိၣ်ဒီးတၢ်စံၣ်စိၤတဲစိၤလီၤ. ကြၢးလၢဆၢကတီၢ်နာ်က့တၢ်လၢ ယအဲၣ်ဒိးစံးဘျုးက့ၤ အဆိကတၢၢ်န့ၣ်လၢ ပဒိၣ်ကံအဝဲဒၣ်လၢလဲၤပူၤကွံာ်အဃိ အဝဲဒၣ်အတၢ်ဘျုးတၢ်ဖှိၣ်တဖၣ် ယဆၢဘၣ်က့ၤလၢ မ့ၢ်ကဲ ခယူချက် လၢနီၢ်ခိတၢ်ဖံးတၢ်မၤ တၢ်အိၣ်အသးသ့ၣ်တဖၣ် မ့ၢ်ပှၤလၢအပာ်သး အဝဲပာ်ဖျါထီၣ်ဒၣ်လၢ တၢ်ဃူတၢ်ဖိး လၢတၢ်ဃူတၢ်ဖိးန့ၣ်န့ၣ် ယနၢ်ပၢၢ်လၢဆၢဘၣ်က့ၤ လၢပမ့ၢ်တဲလၢ ပာ်သးပှၢ်တဂၤ ဖုသးပှၢ်တဂၤ သးခံစး ကလီၤဘၣ်လၢပဝဲဖိလံၤတဖၣ်အလိၤအံၤန့ၣ် အဝဲမ့ၢ်တၢ်လၢအကါဒိၣ်လီၤ. ပနၢ်ဟူဘၣ် တၢ်စံၣ်စိၤတဲစိၤအတၢ်ဂ့ၢ်တၢ်ကျိၤမ့ၢ်ဒ်သိးပကသ့အိၣ်မူအီၤလီၤ. တမ့ၢ်လၢပနၢ်ဟူဘၣ်ဝံၤဒီးဝံၤဘၣ်န့ၣ် ပကဘၣ်မူ တၢ်လၢအမူန့ၣ်န့ၣ် မ့ၢ်ဒၣ်လၢအဟဲစိာ်န့ၢ်ဘၣ်တၢ်ဆိၣ်ဂ့ၤ လၢပတၢ်အိၣ်မူအပူၤအဃိဒီး ယဆၢဘၣ်က့ၤလၢ ပၢ်တဂၤအံၤ ဖုတဂၤအသးခံစးကလီၤဘၣ်လၢပဝဲဖိလံၤတဖၣ်အလိၤ ကိးဒံကိးဒၣ်န့ၣ်တက့ၢ်မး. တၢ်လၢတၢ်အိၣ်မူဒီးတၢ်ဘၣ်ထွဲမုၢ်ဆါ တၢ်လဲလိာ်အသး, တၢ်လဲလိာ်အသးတခါဒီး ပဝဲပမၤတသ့ဘၣ်. ဘၣ်မနုၤလဲၣ်န့ၣ်န့ၣ် မ့ၢ်ကဲပနၢ်ဟူဘၣ်လီၤ. ပတၢ်ဘၣ်ထွဲ လၢကစၢ်ယွၤမၤတၢ်န့ၣ်န့ၣ် အကမၣ်တအိၣ်ဘၣ်. တကမၣ်နီတခါဘၣ်. သနာ်က့န့ၣ် လၢတၢ်အကမၣ်တအိၣ်အဃိသတးဒီး ခီဖျိလၢပှၤကညီအတၢ်ကမၣ်အဃိန့ၣ်န့ၣ် အဝဲဒၣ်လၢအတၢ်ဘၣ်ထွဲဒီးပှၤကညီတၢ်အဲၣ် လၢဘၣ်ဃးဒီးတၢ်ကတဲာ်ကတီၤက့ၤတုၤလၢတၢ်မူအထံအအိၣ်န့ၣ်န့ၣ် အဝဲဒၣ်ပမ့ၢ်တဲဟဲဒီး ဒ်ပမ့ၢ်အတၢ်အသိးန့ၣ်န့ၣ် ပှ့ၤက့ၤပှၤလၢအသွံၣ်စီဆှံ ဒီးအုၣ်က့ၤခီၣ်က့ၤပှၤ, ပမ့ၢ်တဲအီၤန့ၣ်န့ၣ် အိၣ်ဒၣ်ကျဲဝဲန့ၣ်လီၤမး. အဃိန့ၣ် ပသ့ၣ်ညါစ့ၢ်ကီးလၢ ပကဘၣ်သ့နၢ်ပၢၢ်က့ၤတၢ်လၢအကါဒိၣ်န့ၣ် တၢ်သံန့ၣ်န့ၣ် ပနၢ်ပၢၢ်အီၤဒ်လဲၣ်. တၢ်သံန့ၣ်ပနၢ်ပၢၢ်အီၤဒ်လဲၣ်. ပမ့ၢ်တဲပယီၤဖိသ့ၣ်တဖၣ်န့ၣ် အဝဲဒၣ်အတၢ်မူ တၢ်သံန့ၣ် အဝဲဒၣ်ပာ်ဖျါလၢအမင်္ဂလာ တဲဒၣ်တၢ်ဆိၣ်အၢ မ့ၢ်ဒၣ်တၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိ တၢ်သူၣ်မံသးမံတအိၣ်ဘၣ်နီၤ. အဝဲသ့ၣ်တဖၣ် ပာ်ဝဲဒၣ်လၢအမ့ၢ်တၢ်န့ၣ်တဖၣ် ဒီးဟီၣ်ဝဲယဲၢ်ဝဲအိၣ်ဒီးတၢ်ကဒူးကဒ့ၣ်တနီၤန့ၣ်န့ၣ် ကဲထီၣ်တၢ်ကီတၢ်ခဲအိၣ်ဝဲဒၣ်လီၤ. ပဝဲလၢပှၤခရံာ်ဖိသ့ၣ်တဖၣ် လၢပတၢ်အိၣ်မူအပူၤန့ၣ်န့ၣ် တၢ်သံန့ၣ်န့ၣ် အဝဲပမ့ၢ်တဲန့ၣ်န့ၣ် မ့ၢ်ဒၣ်တၢ်ဆိၣ်ဂ့ၤလီၤ. တၢ်သံမ့ၢ်တၢ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, ပသံလၢကစၢ်အပူၤ ပနာ်လၢကစၢ်ခရံာ် မ့ၢ်ပှၤလၢအမူဝဲအဃိန့ၣ်န့ၣ် ဟ့ၣ်ပှၤတၢ်မူအထံအအိၣ်အဃိဒီး ပမ့ၢ်ပှၤလၢအဘၣ်ဆိၣ်ဂ့ၤ လၢယ့ၣ်ၡူးခရံာ်အပူၤနီၤမး. ဘၣ်မနုၤလဲၣ်န့ၣ်န့ၣ် ပထံၣ်ဘၣ်က့ၤလၢတနံၤညါအံၤတၢ်အိၣ်သးသ့ၣ်တဖၣ်လီၤ. ပှၤကညီအတၢ်အိၣ်မူတၢ်သံအိၣ်ဝဲဒၣ်အါမး, ဘၣ်ဆၣ်ဒီးတၢ်သံဒ်လဲၣ်ဒ်လဲၣ်န့ၣ်န့ၣ် ပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ကစၢ်ကလုၢ်တၢ်တဲဘၣ်ပှၤမ့ၢ်ဒၣ်တၢ်ဆိၣ်ဂ့ၤလီၤ. အခီပညီန့ၣ်န့ၣ် လၢဟီၣ်ခိၣ်လၢတၢ်အိၣ်အသးသ့ၣ်တဖၣ်အဖီ တၢ်ခဲလၢာ်ခဲဆ့န့ၣ်န့ၣ် ယွၤအဘျုးအဖှိၣ်လီၤ. ဒ်လဲၣ်ဒ်လဲၣ်န့ၣ်န့ၣ် စီၤပီလူးတဲဘၣ်ပှၤလၢတၢ်ခဲလၢာ်အပူၤန့ၣ်န့ၣ် စံးထီၣ်ပတြၢၤတၢ်အဘျုးအဖှိၣ်မး, အဝဲမ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢပဂီၢ်လီၤ. ပကွၢ်က့ၤဘၣ်ဃးဒီးတနံၤညါအံၤ အါတက့ၢ်လၢပဝဲခိသ့ၣ်တဖၣ်, တနံၤညါအံၤလၢအိၣ်ဒီးပမ့ၢ်တဲတၢ်သံတၢ်ပှၢ်န့ၣ်န့ၣ် အဝဲအံၤနဘၣ်တချုးဒံးဘၣ်လၢ န ဆိးသီန့ၣ် အဝဲနဘၣ်တဲဘၣ် ဘၣ်ဃးလၢဘၣ်ဃးဒူသဝီသူၣ်က့သးပှၢ်သ့ၣ်တဖၣ် နဘၣ်တဲဘၣ်ဆိဘၣ်လီၤ. ဝဲပသဝီန့ၣ်န့ၣ် မၤဂၤကျဲမုၢ်အိၣ်လၢဘၣ်ဃးတၢ်ခၢၣ်သးအဃိန့ၣ်န့ၣ် ဒ်သိးပှၤတၢ်အိၣ်ဖှိၣ်တညီဘၣ်. မ့မ့ၢ်ဒ်သိးလၢသိဆဲးလူၢ်တတဲာ်ဟီန့ၣ် အိၣ်လၢဘူးလၢဘၣ်လၢ တၢ်ခၢၣ်သးန့ၣ် ကူညၣ်ဒံးဝဲတၢ်တခါန့ၣ်န့ၣ် တုၤဒၣ်လၢ 7 နၣ်ရံၣ် 8 နၣ်ရံၣ်စ့ၢ် နဘၣ်ဆိကတီၢ်ကွံာ်လီၤ. ဒီးမငါတန့ၣ်လၢဘၣ်တၢ်ခီခရူၣ်ဖျဲၣ်တခီန့ၣ်န့ၣ် နမၤမးတသ့န့ၣ် တၢ်တဟ့ၣ်နၤအခွဲးတဲဒၣ်ကန့ၢ်ဒၣ် 6 နၣ်ရံၣ် 7 နၣ်ရံၣ်လီၤ. 6 နၣ်ရံၣ် 7 နၣ်ရံၣ်လၢအိၣ်ဖဲန့ၣ်လၢဘူးသကိးဘါသကိးတၢ်ဝံၤဒီး ပဘၣ်ဟဲက့ၤဆီၣ်သီဒၣ်လၢပဟံၣ်ဒၣ်ဝဲလီၤနီၤ. အဝဲန့ၣ်တၢ်ခွဲးတၢ်ယာ်အဃိန့ၣ်န့ၣ် တနံၤညါအံၤ တၢ်ခွဲးတၢ်ယာ်လၢ ပကလဲၤဆူကစၢ် တၢ်ဘျုးတၢ်ဖှိၣ်အပူၤန့ၣ်န့ၣ် လၢပဂီၢ်ဒ်ပှၤကညီအမဲာ်တၢ်ထံၣ်ဒီး မ့ၢ်တၢ်ကီတၢ်ခဲစ့ၢ်ကီး လၢပကနၢ်ပၢၢ်တၢ်ဂ့ၢ်တမံၤအပူၤန့ၣ်န့ၣ် အဝဲပမ့ၢ်ကွၢ်ကဒါက့ၤ ပသးသမူမ့ၢ်ကစၢ်အတၢ်လီၤ. လၢအမ့ၢ်ကစၢ်အတၢ်အဃိသတးဒီး ပမ့ၢ်ကွၢ်လၢ စံၣ်တဲၤတဲလီၤ 12 အဆၢ 7 န့ၣ် တဲဒၣ်, တုၤနုၤတစုအကမူၣ်က့ၤဆူဟီၣ်ခိၣ် ဒ်အအိၣ်တ့ၢ်အသိး, အသးန့ၣ်ကက့ၤဆူ ယွၤလၢအဟ့ၣ်လီၤအီၤလီၤ. အဝဲတဲဝဲပမ့ၢ်တဲန့ၣ် လီၤတံၢ်လီၤဆဲးလီၤ. ပသးသမူမ့ၢ်ယွၤအတၢ်, ဒီး ပသံလၢကစၢ်အပူၤန့ၣ်န့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤ, လၢပမ့ၢ်ပှၤလၢအဘၣ်ဆိၣ်ဂ့ၤအဃိသတးဒီး ပနၢ်ဟူဘၣ်မ့ၢ်ဃိဘၣ်ဃးလၢပှၤပၢၤလီၢ်ဆ့ၣ်နီၤဖးန့ၢ်ပှၤလံာ်စီဆှံ လၢဘၣ်တၢ်ကတဲာ်ကတီၤက့ၤတၢ်လီၤ. တၢ်အိၣ်မူတၢ်ဘၣ်ထွဲလၢ ပှၤလၢအသံတဂၤန့ၣ်န့ၣ် လံာ်စီဆှံတဲဘၣ်ပှၤ ပဘၣ်နၢ်ပၢၢ်မုၢ်နံၤမုၢ်သီလၢအသံန့ၣ် တဲဒၣ် အသးသမူတချုးဟးထီၣ်, ဒီးလၢတၢ်အိၣ်မူအနီၢ်ခိပူၤဝံၤ က့ၤအိၣ်ဘၣ်က့ၤလၢကစၢ်ခရံာ်အပူၤလံန့ၣ်လီၤ. ခီဖျိန့ၣ် အဝဲမ့ၢ်တၢ်လီၤတံၢ်လီၤဆဲးလီၤ. အိၣ်ဒီးလၢပတၢ်အိၣ်မူ ကစၢ်ခရံာ်အတ့ဘၣ်ပှၤ, ပဘၣ်ယိၣ်တၢ်အလီၢ်တအိၣ်ဘၣ်, သူၣ်ကိၢ်သးဂီၤတၢ်အလီၢ်တအိၣ်ဘၣ်, လၢပတၢ်အိၣ်မူအပူၤန့ၣ်န့ၣ် စီၤပီလူးဟီတဲဘၣ်စ့ၢ်ကီးလၢတၢ်ဂ့ၢ်တမံၤအဃိန့ၣ် ပကဘၣ်ကတဲာ်ကတီၤသးဒ်လဲၣ်န့ၣ်, တၢ်လၢပကဘၣ်ကတဲာ်ကတီၤပသးတခီန့ၣ် အဝဲ ပကဘၣ်မၤမုာ်သကိးလိာ်ပသးလီၤ. အိၣ်ဒၣ်တၢ်ဝဲန့ၣ်လီၤ. နၤမ့ၢ်ဂ့ၤ ယၤမ့ၢ်ဂ့ၤ တုၤမ့ၢ်ပမ့ၢ်ကွၢ်က့ၤတၢ်ဂ့ၢ်တမံၤအပူၤန့ၣ်န့ၣ် စီၤပီလူးအတဲဘၣ်ပှၤလၢတၢ်ဂ့ၢ်တမံၤအဃိန့ၣ်န့ၣ် ပဝဲဒ်ပမ့ၢ်ပှၤလၢအစူၢ်က့ၤနာ်က့ၤကစၢ်န့ၣ်န့ၣ် ပကဘၣ်မ့ၢ်ပှၤလၢအမၤမုာ်သကိးလိာ်ပသး, ဒီးလၢပမ့ၢ်ကစၢ်အတၢ်သိၣ်န့ၣ် မူဒါအိၣ်ဒီးပှၤလီၤ. အဃိန့ၣ်န့ၣ် ပမ့ၢ်ကွၢ်က့ၤဖဲလံာ် 1 သ့းစၤလနံ အဆၢဒိၣ် 4, 13 န့ၣ် စီၤပီလူးအသ့ၣ်ညါပာ်စၢၤလီၤ. ဒီပုၢ်ဝဲၢ်ဧၢ, တဘၣ်ပသးလၢပသ့ၣ်ညါဘၣ်ပှၤလၢအမံအဂ့ၢ်အကျိၤန့ၣ်, ဒ်သိးသုသးသုတအုး ဒ်ပှၤတဂၤလၢအတၢ်မုၢ်လၢ်တအိၣ်အသိးန့ၣ်တဂ့ၤ. အဝဲဒၣ်တဲဒၣ်ပှၤရှဲရှဲလီၤ. အဃိန့ၣ်န့ၣ် ပဝဲပမုၢ်လၢ်လၢခရံာ်အပူၤ, ဒီးကစၢ်အတၢ်ဘျုးတၢ်ဖှိၣ်ဒီး လၢပတၢ်အိၣ်မူ အဝဲတဲကဒီးလၢတၢ်အိၣ်မူအပူၤန့ၣ်န့ၣ်, ပမ့ၢ်စူၢ်က့ၤနာ်က့ၤလၢကစၢ်ယ့ၣ်ၡူးခရံာ်, တံဒီးကစၢ်ယွၤဒီး ပှၤလၢအမံလၢယ့ၣ်ၡူးအပူၤတဖၣ်န့ၣ်န့ၣ်, ယွၤကဒုးဟဲက့ၤထီၣ်အီၤ ဒ်န့ၣ်အသိးစ့ၢ်ကီးလီၤ. အဝဲတဲကဒီးလၢခံ ပတၢ်မၤမ့ၢ်တၢ်လဲၣ်, မၤမုာ်ထီၣ်သကိးလိာ်သုသး လၢတၢ်ကတိၤတဖၣ်အံၤတက့ၢ်. အဃိန့ၣ်န့ၣ် ပကတဲလီၤ ဘၣ်ဃးလၢတၢ်ဂ့ၢ်တမံၤအပူၤန့ၣ် ပကမၤမုာ်ထီၣ်သကိးလိာ်ပသးန့ၣ် ပတၢ်ဂံၢ်တၢ်ဘါတအိၣ်ဘၣ်. ပဘၣ်က့ၤဆူဘၣ်ဃးဒီးပဟီၣ်ခိၣ်ဂီၤလၢအမ့ၢ်လံာ်စီဆှံလီၤ. ပမ့ၢ်က့ၤဆူအမ့ၢ်လံာ်စီဆှံအပူၤဒီးကတဲနၢ်ပၢၢ်ပှၤလီၤ. ပကတမံသးမံလၢပတၢ်အိၣ်မူအပူၤလီၤ. တၢ်လၢတၢ်သံတခါန့ၣ် ပမ့ၢ်ဆိကမိၣ်လီၤက့ၤန့ၣ် မ့ၢ်တၢ်ကီတၢ်ခဲကစီဒီ လၢဟီၣ်ခိၣ်ဖိအတၢ်လဲၤခီဖျိလီၤ. ဘၣ်ဆၣ်သနာ်က့ဒီး ဒ်ပမ့ၢ်ပှၤတမှံ ပမ့ၢ်ပှၤတခီဘီမုၢ်ဖိအသိးန့ၣ် ပတၢ်လဲၤ ပကဘၣ်လဲၤတၢ်ဒ်တၢ်ကဒုအသိးလီၤ. အဝဲပိာ်ထွဲအခံတခါဘၣ်တခါ လၢပတၢ်အိၣ်မူအပူၤလီၤ. အဃိန့ၣ် ပအဲၣ်ဒိးသ့ၣ်ညါပမုၢ်နံၤမုၢ်သီန့ၣ် ကစၢ်ယွၤတတဲဘၣ်ပှၤလီၤတံၢ်လီၤဆဲးဘၣ်. အဃိန့ၣ်န့ၣ် ပှၤကွဲးထါစံးထီၣ်ပတြၢၤ 36 အဆၢ 4 န့ၣ်, ယွၤဧၢ, ဘိးဘၣ်သ့ၣ်ညါယၤလၢယကတၢၢ်, ဒီးယမုၢ်နံၤတဖၣ် ယမုၢ်နံၤတဖၣ်အတၢ်ပှဲၤလံပှဲၤနုာ်န့ၣ်န့ၣ် မ့ၢ်စံးလဲၣ်န့ၣ် ဘိးဘၣ်သ့ၣ်ညါ ယသးကလဲာ်အဆၢကတီၢ်ဖဲလဲၣ်. အဝဲဒၣ်ဘၣ်သ့ၣ်ညါလၢ ဘၣ်ဃးဒီးကစၢ်ယွၤတဒုးသ့ၣ်ညါပှၤဘၣ်. အဃိဒီးတၢ်ဂ့ၢ်န့ၣ် ပဘၣ်ပာ်သူၣ်ပာ်သး, ပမုၢ်နံၤတဖၣ်အိၣ်လၢယွၤအစုပူၤလီၤမ့ၢ်နီၤ. တၢ်လၢကစၢ်ယွၤမၤတၢ်အံၤန့ၣ် အကမၣ်တအိၣ်ဘၣ်. အဃိဒီး ကစၢ်ယ့ၣ်ၡူးခရံာ်တဲဘၣ်ပှၤ လၢပတၢ်အိၣ်မူအပူၤန့ၣ် ဟီၣ်ခိၣ်တဘ့ၣ်အချၢန့ၣ် မ့ၢ်တၢ်နးတၢ်ဖှီၣ်လီၤ. ပကဘၣ်ပာ်ပသးခူတလ့ၢ်, ဒီးကတဲာ်ကတီၤပသးလၢအဝဲဒၣ်အတၢ်ဘျုးတၢ်ဖှိၣ်အပူၤစ့ၢ်ကီးအံၤ အဝဲမ့ၢ်တၢ်လၢအကါဒိၣ်စ့ၢ်ကီးနီၤမ့ၢ်နီၤ. ဒီးအဂၤတမံၤတခီန့ၣ် တၢ်လၢပအဲၣ်ဒိးဆိကမိၣ်က့ၤတခီန့ၣ်န့ၣ် ဒ်ပမ့ၢ်ပှၤလၢအစူၢ်က့ၤနာ်က့ၤကစၢ်န့ၣ်န့ၣ် တၢ်ကိၢ်တၢ်ဂီၤတၢ်နးတၢ်ဖှီၣ်န့ၣ် မ့ၢ်အဝဲမ့ၢ်တၢ်လၢ ပဘၣ်လဲၤခီဖျိအဒိၣ်ကတၢၢ်လီၤ. ပဘၣ်လဲၤခီဖျိအဒိၣ်ကတၢၢ်လီၤ. ဘၣ်မနုၤလဲၣ်န့ၣ်န့ၣ် သ့ၣ်ညါက့ၤလၢဘုၣ်ယဲၢ်နီၢ်ကစၢ်ဒၣ်ဝဲ ခဲပမ့ၢ်ကွၢ်က့ၤ ဖိတဖၣ်အကျါလီၤဆီဒၣ်ဟဲက့ၤတတုၤ အိၣ်ဝဲဒၣ်စ့ၢ်ကီးလီၤ. ယသ့ၣ်နီၣ်ထီၣ်က့ၤလီၤ. ဖဲလၢယမိၢ်တဂၤဝဲဒၣ်ဘၣ်ကလံၤအခါ လၢအဝဲဒၣ်အတၢ်အိၣ်မူအပူၤန့ၣ် ယသးပှၢ်တၢ်လဲၤကိးယၤလၢဘၣ်ဃးဒီး ကၠီစ့ၣ်ဒီးလၢကစၢၢ်ဒီခိၣ်န့ၣ်န့ၣ် တဲဒၣ်ယကဘၣ်လဲၤစဲးစးအဖိခွါမးလၢတၢ်ဖျီ ဒီးယလဲၤလီၤ. လၢယမိၢ်တဂၤ ယတဲဘၣ်ယတချုးလဲၤန့ၣ် ယတဲအီၤလၢယကဘၣ်လဲၤလၢန့ၣ် အဃိဒီးမုၢ်ကစီဒီ ဒီးတဲဒၣ်လဲၤစ့ၢ်ကီးမ့ၢ်နီၤ. ဒီးလၢယလဲၤဒီး ပမ့ၢ်တဲလၢတၢ်လဲၤတၢ်က့ၤဖဲန့ၣ်လၢကျဲကီတစဲး, ကျဲကီတစဲးအဃိသတးဒီး တုၤမ့ၢ်တၢ်ရဲၣ်တၢ်ကျဲၤဝံၤန့ၣ်န့ၣ် တနွံမး ပမ့ၢ်တဲကါဟဲက့ၤလီၤခံဘျီတုၤလၢတီအူန့ၣ် ဟဲက့ၤခံဘျီလီၤ. နာ်က့ဒီး ဟဲက့ၤအဆၢကတီၢ်န့ၣ်န့ၣ် ပမ့ၢ်တဲအီၤန့ၣ်တံာ်တာ်ဝဲဒၣ်, ဒီးတုၤအတံာ်တာ်န့ၣ်န့ၣ် ပမ့ၢ်ကဲအီၤန့ၣ်န့ၣ် ယဟဲက့ၤလၢဘၣ်ဃးဒီး ကသဲစူၣ် ယဟဲက့ၤအိၣ်ဖဲကသဲစူၣ် ဖဲန့ၣ် ပတီအူမ့ၢ်တူၢ်ဘၣ်ခီန့ၣ် လၢဒီပုၢ်ဝဲၢ်သရၣ်တၢ်အဟံၣ် ဒီးယဟဲက့ၤဒီး တမ့ၢ်ဒ်သိးခဲအံၤန့ၣ် ဖုန်းမးတအိၣ်တၢ်တအိၣ်စ့ၢ် ဒီးတဘျီဃီန့ၣ်န့ၣ် ယအိၣ်မုာ်မုာ်လီၤ. ယဟဲက့ၤဒီး ခဲမုၢ်ဆ့ၣ်ဒ်ယကဘၣ်က့ၤလၢ ယဟံၣ်လီၤ လၢယတၢ်အိၣ်ဖှိၣ်အပူၤလီၤ. ဒီးတုၤမုၢ်မဆါတခီန့ၣ် ယဟဲက့ၤ ပဒီးသ့လၢနဘၣ်ဒီးသိလ့ၣ်လၢ သိလ့ၣ်ဟါလီၤလၢ 7 နၣ်ရံၣ် 8 နၣ်ရံၣ်စ့ၢ် လၢန့ၣ်အီၤတံာ်တာ်ဖးညၣ်နာ်က့ၤလၢကျဲအီၤဖးဒိၣ်ဘျီန့ၣ်န့ၣ် ဒီးလၢတၢ်ဆိကမိၣ်ဆိကမးအပူၤန့ၣ် ယက့ၤတုၤလၢဘၣ်ဃးဒီး ဖးဒိၣ်ပျီအဝ့ၢ်ညါဝဲန့ၣ်န့ၣ် ယတခွါမ့ၢ်သရၣ်မုၣ်တၢ်စံးဝဲဒၣ် နမိၢ်တအိၣ်လၢၤဘၣ်တဲဒၣ်, ဒီး ဒီးဆူနၢ်တူၢ်လၢၤဘၣ်ဒီး ခဲအံၤဒ်ကိၣ်လၢဟံးတနၤ ပှၤပာ်လီၤအဝံၤ အခီပညီန့ၣ်န့ၣ် လၢတၢ်စဲးကျိးတအိၣ်ဘၣ်မး, အဃိန့ၣ်န့ၣ် လၢယပလၢၢ်ဘၣ်လၢကစၢ်ယွၤအတၢ်ကတဲာ်ကတီၤလၢပဆိကမိၣ်နၢ်ပၢၢ်အလိၤန့ၣ်, ဒီးလၢယဟဲက့ၤခီန့ၣ်န့ၣ် ယဆိကမိၣ်လၢမ့ၢ်ပှၤကပာ်ဒ့ၣ်ပာ်ကမၣ်ယၤ, သနာ်က့ဒီးယက့ၤတုၤလၢယအိၣ်ဒၣ်ဒ်သိးပှၤတဲ မသ့မတၢ်လီၤမး, ယတသ့ဝဲတၢ်နီတမံၤဘၣ်. ယက့ၤတုၤလၢဖးဒိၣ်ပျီဒီး ဖဲန့ၣ်ပှၤလဲၤပာ်လီၤဝံၤ ပှၤဟဲက့ၤ, ပှၤဘူၣ်ထီၣ်ဘါထီၣ်ယၤဝံၤဘၣ်, မးဒီးယဲယက့ၤတုၤ, မ့ၢ်ယဆိကမိၣ်က့ၤလီၤ. တၢ်တမံၤစ့ၢ်ကီးန့ၣ်န့ၣ် ပမ့ၢ်ကွၢ်ကဒါက့ၤလၢ ဖဲန့ၣ်အဆၢကတီၢ်ပလဲၤတၢ်အီၤညီဒံး, မ့ၢ်လၢနကကျိးစဲးကျိးနၤတညီဘၣ်အဃိ ခဲပမ့ၢ်တဲအီၤန့ၣ်န့ၣ် ပမ့ၢ်တဲလၢ မိၢ်ခွါတဂၤလၢအဝဲဒၣ်အိၣ်လၢတၢ်လီၢ်လၢအယံၤန့ၣ်န့ၣ် လၢတၢ်အိၣ်တၢ်ဆိးဒၣ်ဝဲ အဲၣ်ဒိးဟဲက့ၤကစီဒီ သနာ်က့ဒီးတညီဘၣ်. ဒီးဒ်လဲၣ်ဒ်လဲၣ်န့ၣ်န့ၣ် သ့ၣ်ညါယွၤလၢပကျဲခဲလၢာ်အပူၤတက့ၢ်. ပကဘၣ်သ့ၣ်ညါယွၤလၢပကျဲခဲလၢာ်အပူၤလီၤ. ကစၢ်ယွၤကတဲာ်ကတီၤတၢ်လၢပဂီၢ်တခါအံၤဒုး လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤကစၢ်ဒုးအဖှိၣ်အံၤ အဝဲမ့ၢ်တၢ်လၢအကိးကဒိၣ်လီၤ. ဒီးအဂၤတမံၤတခီန့ၣ်န့ၣ် ယအဲၣ်ဒိးတဲလၢဘၣ်ဃးဒီး တၢ်ဂ့ၢ်လၢ ပာ်ဖျါထီၣ်က့ၤလၢဘၣ်ဃးဒီး ကစၢ်ယွၤကတဲာ်ကတီၤက့ၤတၢ်လၢပတၢ်အိၣ်မူ လၢပတၢ်ဘၣ်ထွဲဒီးယွၤအတၢ်ဆိၣ်ဂ့ၤအပူၤလီၤ. စီၤပီလူးတဲဝဲဒၣ် အဂ့ၢ်ဒ်အံၤ, လၢယဂီၢ်န့ၣ် ယမူမ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. အဝဲဒၣ်တဲဒၣ်ဒ်န့ၣ်လီၤမး, အဒိၣ်ကတၢၢ်န့ၣ်လိၣ်ဘၣ်တၢ်န့ၣ်လီၤ. အဃိန့ၣ်န့ၣ် မ့ၢ်ကဲပနၢ်ဟူဘၣ်လၢတၢ်ကစီၣ် လၢပၢ်တဂၤအတၢ်အိၣ်မူ ဒီးပဖုတဂၤအတၢ်အိၣ်မူ, အဝဲဒၣ်လၢအတၢ်အိၣ်မူအပူၤန့ၣ်န့ၣ် ပမ့ၢ်တဲန့ၣ် လၢတၢ်အိၣ်မူ ပမ့ၢ်တဲလၢပယီၤကျိာ် လၢကစၢ်ယွၤအဘျုးအသံန့ၣ်န့ၣ် သာ၍အကျိုးခံစားရ၏မး, ဒိးန့ၢ်ဘၣ်တမ့ၢ်ပယီၤကျိာ် အကျိုးအဘျုးအဖှိၣ်ဒိၣ်န့ၢ်တၢ်န့ၣ်တက့ၢ်လီၤ. အဃိသတးဒီး လၢတၢ်ဘၣ်ထွဲတမံၤန့ၣ် စီၤပီလူးအနီၢ်ကစၢ်ဒၣ်ဝဲတဲဒၣ် ဘၣ်ဃးလၢတၢ်ဖံးတၢ်ညၣ်တၢ်အိၣ်တၢ်ဆိးဒၣ်ဝဲအပူၤန့ၣ်န့ၣ် တၢ်လၢအမၤသးဒိၣ်ဘၣ်လၢပတၢ်အိၣ်မူအပူၤန့ၣ် ပနၢ်တပၢၢ်ဘၣ်မး, ပသ့ၣ်ညါတသ့ဘၣ်မး. တၢ်ဆီၣ်သနံးပှၤလၢဘၣ်ဃးဒီးတၢ်ဘၣ်ထွဲလၢ တၢ်ခံမံၤအဘၢၣ်စၢၤလီၤ. အခီပညီန့ၣ် တၢ်စူၢ်တၢ်နာ်ဟီၣ်ခိၣ်, တၢ်ဖံးတၢ်ညၣ်ဒီးသး, တၢ်ခံခါန့ၣ်န့ၣ် စုံတွဲလီၤမး. အဃိန့ၣ်န့ၣ် ပမ့ၢ်ကွၢ်က့ၤအဂ့ၢ်လီၤတံၢ်လီၤဆဲးန့ၣ် စီၤပီလူးဃ့ဘါထုကဖၣ်လီၤ. လီခီအံၤလဲၤပူၤကွံာ်ယၤ, မ်လဲၤပူၤကွံာ်ယၤမးနီၤ. ပမ့ၢ်တဲဒ်လဲၣ် ကစၢ်ခရံာ်အနီၢ်ကစၢ်ဒီးဃ့ဘါထုကဖၣ် ဒီး စီၤပီလူးတၢ်စံၣ်တၢ်မဲ လၢယဖံးညၣ်အကျါန့ၣ်န့ၣ် ထုးကွံာ်န့ၢ်ယၤမး, ယတူၢ်တကဲဘၣ်, ယလဲၤခီဖျိတကဲဘၣ်. ကစၢ်ခရံာ်အဝဲဒၣ်တဲဘၣ်ပှၤ လီခီအံၤလဲၤပူၤကွံာ်ယၤမ့ၢ်သ့ မ်လဲၤပူၤကွံာ်ယၤ, တမ့ၢ်ဖဲယသးဘၣ်မး. ပမ့ၢ်တဲန့ၣ် လီခီတခါအံၤဒုး အဝဲဒၣ်အဆိကတၢၢ်ပကွၢ်ကဒါက့ၤ မ့ၢ်ဒၣ်တၢ်နးတၢ်ဖှီၣ်လီၤ. မ့ၢ်ဒၣ်တၢ်ကီတၢ်ခဲလီၤ. မ့ၢ်ဒၣ်တၢ်နးတၢ်ဖှီၣ်လၢပတၢ်အိၣ်မူအပူၤလီၤ. တနံၤညါအံၤ တၢ်ဆၢကတီၢ်ဒ်လဲၤလိာ်အသးလီၤ. တၢ်ဆၢကတီၢ်လၢအလဲၤလိာ်အသးသ့ၣ်တဖၣ်န့ၣ်န့ၣ် တၢ်အကတီၢ်တဖၣ် သုးဘူးဃီအသးတဆီဘၣ်တဆီ လၢပကဘၣ်မ့ၢ်ပှၤလၢအတ့ထီၣ်ထီၣ်ပသးလီၤ. ပကဘၣ်ဟံးဃာ်တၢ်လဲၤအအိၣ်ဒီးပှၤလၢပသးသမူအတၢ်လဲၤအပူၤလီၤ. ပမုၢ်နံၤမုၢ်သီသ့ၣ်တဖၣ်န့ၣ်န့ၣ် အိၣ်လၢကစၢ်ယွၤအစုပူၤလီၤ. ဒီးပသ့ၣ်ညါလၢပဟံၣ်ဘၣ်ဃးဒီးပဟီၣ်ခိၣ်အံၤ အဒဲမ့ၢ်လီၤပှီၢ်ကွံာ်ဒီး ပအိၣ်ဒီးပဟံၣ်လၢအဘၣ်ဃးဒီးယွၤ လၢတၢ်တမၤဘၣ်လၢပစုဘၣ် လီၤထူလီၤယိာ်န့ၣ်န့ၣ် စီၤပီလူးတဲဘၣ်ပှၤဖဲလံာ်ခံကရံၣ်သူးအဆၢဒိၣ် 5 အဆၢဖိ 1 န့ၣ်အိၣ်ဖျါစ့ၢ်ကီးလီၤ. တနံၤညါအံၤ ပကမၤဒ်လဲၣ်. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. အဝဲဒၣ်ကမၤလိာ်နကျဲလီၤ. အခီပညီန့ၣ် ပတၢ်ကီတၢ်ခဲ ပတၢ်တံာ်မုၢ်တံာ်တာ် တၢ်လၢအကမၤဟးမၤကွံာ်ဘၣ်လၢပတၢ်အိၣ်မူအပူၤန့ၣ် ပာ်လီၤလၢကစၢ်အခီၣ်ထံးမဲာ်ညါတက့ၢ်မး. ကစၢ်ခရံာ်အတဲဘၣ်ပှၤ ယနီၣ်ယိးဘိမ့ၢ်အညီ, ယတၢ်ဝံတၢ်ယိးမ့ၢ်အဖှံလီၤ. သရၣ်တၢ်စံးဒ်န့ၣ်လီၤ. နမ့ၢ်ပိာ်ကစၢ်ခရံာ်အခံန့ၣ်န့ၣ် နတဘၣ်ဆိကမိၣ်နကသဲးသးတဂ့ၤ. နီၣ်ယိးဘိဝဲန့ၣ် နတဘၣ်ဆိကမိၣ်လၢကညီတဂ့ၤ. တၢ်ဝံတၢ်ယိးန့ၣ်ဖးဃၢညါဒၣ်. အဃိန့ၣ် တၢ်လၢပအဲၣ်ဒိးတဲတခီဒ်လီၤ. တၢ်အိၣ်မူလၢတၢ်ဘၣ်ထွဲဟီၣ်ခိၣ်အန့ဆၢၣ်န့ၣ် ကစၢ်ခရံာ်တဲဘၣ်ပှၤ ယမၤနၢၤလံဟီၣ်ခိၣ်လံမးနီၤ. အဃိသတးဒီး လၢယအဲၣ်ဒိးတဲဒ်လီၤ. တနံၤညါလၢတၢ်ဟ့ၣ်ဂံၢ်ဘါသကိးလိာ်ပသးလီၤ. ခီဖျိလၢသရၣ်ဒိၣ်သမါထီသ့ၣ်တဖၣ် ဒီးဖိဒိၣ်ခွါသရၣ်ဒိၣ်လၢအမ့ၢ်တၢ်အိၣ်ဖှိၣ် သရၣ်ဟ့ၣ်အတၢ်ခွဲးတၢ်ယာ် ဒီးဒူၣ်ဖိထၢဖိ ဒီးပမ့ၢ်တဲမ့ၢ်ဒၣ် ဖိလံၤဒူၣ်ဖိထၢဖိသ့ၣ်တဖၣ်လီၤ. အဆိကတၢၢ်န့ၣ်န့ၣ် လၢယစံးတ့ၢ်လံအသိးန့ၣ်န့ၣ် သ့ၣ်ညါစ့ၢ်ကီးလၢတနံၤညါန့ၣ်န့ၣ် တၢ်လၢပဒိးန့ၢ်ဘၣ်အလီၢ်တဖၣ်န့ၣ် ကစၢ်ယွၤကတဲာ်ကတီၤသ့ၣ်ညါခဲလၢာ်လီၤ. လၢပဒိးန့ၢ်ဘၣ်အလီၢ်အိၣ်တဖၣ်န့ၣ်န့ၣ် ကစၢ်ယွၤသ့ၣ်ညါဒၣ်တၢ်လၢအအိၣ်ဒီးပှၤနီၤ. တၢ်လၢအအိၣ်ဒီးပှၤသ့ၣ်တဖၣ်န့ၣ် ဟီၣ်ခိၣ် ဒီးလၢတၢ်လၢအအိၣ်ဒီးအီၤန့ၣ်န့ၣ် တၢ်လၢအဘၣ်ထွဲပှၤကညီအတၢ်အိၣ်မူအပူၤန့ၣ် မ့ၢ်ကစၢ်ယွၤအတၢ်လီၤ. အဃိသတးဒီး တနံၤညါအံၤ တၢ်အိၣ်သးလၢပမ့ၢ်တ့အီၤလၢလီၤတံၢ်လီၤဆဲးန့ၣ် ပှၤတနီၤန့ၣ် ပနၢ်ဟူဘၣ်လၢအဝဲသ့ၣ်တဖၣ် တဲဒၣ်လၢ အမ့ၢ်ဝဲဒၣ်ပှၤကညီန့ၣ်န့ၣ် သံန့ၣ်န့ၣ် ပမ့ၢ်တဲလၢပသးပှၢ်လၢညါလၢတၢ်အိၣ်ဖှိၣ်ညါအိၣ် 7 သီန့ၣ်န့ၣ်မး အဝဲဘၣ် အဝဲဒၣ်အဝဲကၠိအတဲဒၣ် ပှၤတဲ ခဲအံၤန့ၣ်န့ၣ် ပမ့ၢ်တဲ အိၣ်နၤစိလၢၤဘၣ်မး ဘၣ်မနုၤန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် တုၤမ့ၢ်ဖဲန့ၣ်အခါ ပဝဲခရံာ်ဖိလံၤပျဲၢ်ဘီၣ်ဒံးပှၤပာ်ဒံး တဲဒၣ်လၢတၢ်လၢ ပှၤပမ့ၢ်ပှၤအါတက့ၢ်သုးခိၣ်ဖိသ့ၣ်တဖၣ် ပှၤမ့ၢ်သံန့ၣ်န့ၣ် ပှၤတဂၤန့ၣ် ကဘၣ်အိၣ်ဒံးဝဲဒၣ်လၢဟီၣ်ခိၣ် လၢဘၣ်ဃးဒီးတၢ်ဘၣ်ထွဲလၢ အမ့ၢ်အကလၤန့ၣ် ကဘၣ်အိၣ်ဒံးဝဲဒၣ် 7 သီမး, 7 သီမ့ၢ်ဝံၤန့ၣ်န့ၣ် ပှၤတနီၤန့ၣ်လဲၤပာ်လီၤဝဲဟဲက့ၤ ဘီၣ်သ့ၣ်ဒ့ဟဲက့ၤပာ်လၢအဟံၣ် ကဘၣ်လဲၤဆှၢဒံးမး, 7 သီမ့ၢ်ဘၣ်န့ၣ်န့ၣ် ဘၣ်ဟံးဒီးသ့ၣ်ဒ့လၢဘၣ်လဲၤဆှၢဒၣ်, ဒီးဟဲက့ၤန့ၣ်န့ၣ် အိၣ်ဒီးတၢ်ဘူၣ်တၢ်ဘါလၢတဲဘၣ်ဆှၢအီၤလၢယွၤအအိၣ် အဃိန့ၣ် မ့ၢ်ကွၢ်က့ၤတၢ်ဂ့ၢ်တမံၤန့ၣ်န့ၣ် ပသ့ၣ်ညါလၢပှဲၤလီၤ. ကစၢ်ယွၤန့ၣ်န့ၣ် အဝဲဒၣ်တဲဘၣ်ပှၤ ပသးသမူန့ၣ်န့ၣ် ပသ့ၣ်ညါလၢအမ့ၢ်ကစၢ်ယွၤအတၢ်လီၤမး. လၢပသ့ၣ်ညါလၢအမ့ၢ်ကစၢ်ယွၤအတၢ်အဃိသတးဒီး တၢ်ဘၣ်ထွဲဒီးတၢ်သမူအလုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်သါတ့ၢ်လံပှၤန့ၣ်န့ၣ် မ့ၢ်စ့ၢ်ကီးဘၣ်ဃးဒီးကစၢ်ယွၤအဃိဒီး အိၣ်ဖျဲၣ် ကစၢ်ယ့ၣ်ၡူးခရံာ်တဲဘၣ် တၢ်ဘျၣ်လၢစံးထွဲတဂၤအံၤ ခမဆါကနကအိၣ်ဒီးလၢပၤရဒံစူၣ်လီၤ. မ့ၢ်လီၤမုၢ်လီၤပၢၤလၢပဂီၢ်စ့ၢ်ကီးလီၤ. အဃိန့ၣ်န့ၣ် လၢတၢ်ကတိၤတၢ်အဒိၣ်တစးဘၣ် ပသ့ၣ်ညါနးလီၤလံပသးလီၤ. တံၤသကိး 12 အဆၢ 7 စံးဝဲဒၣ် တုၤနတစုန့ၣ်အကမုာ်ကက့ၤဆူဟီၣ်ခိၣ်, ဒီး ဒ်အအိၣ်တ့ၢ်ဝဲဒၣ်အသိးန့ၣ်လီၤ. ဒီးအသးန့ၣ်ကက့ၤဆူယွၤအအိၣ်လၢယွၤဟ့ၣ်လီၤအီၤလီၤ. အဝဲရှဲလီၤနီၤ. ပသံပကလဲၤဆူလဲၣ်, ပမ့ၢ်ယွၤအတၢ်. ပှၤလၢအစူၢ်က့ၤနာ်က့ၤကစၢ်ခရံာ် ကိးဒံကိးနီၢ်န့ၣ် မ့ၢ်သံဒီးကမူထီၣ်က့ၤလီၤ. အဃိဒီးလၢတၢ်ကတိၤတၢ်ဟ့ၣ်ဂံၢ်ဘါ တဆံးတစးန့ၣ် မ့မ့ၢ်သနာ်က့ တၢ်တလဲၤတပှဲၤသနာ်က့ဒီး ယနၢ်ပၢၢ်လၢကကဲထီၣ်က့ၤတၢ်ဂံၢ်တၢ်ဘါလၢပမ့ၢ်တၢ်ဒိၣ်မုၢ်အဂီၢ် ပဘၣ်အိၣ်မူဒံး မုၢ်တနံၤန့ၣ် ကျဲဝဲကဘၣ်ပိာ်လီၤ. အဃိဒီးတၢ်ကမၤသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်. သ့ၣ်ညါယွၤလၢပကျဲခဲလၢာ်အပူၤတက့ၢ်. အဝဲဂ့ၤဒံး အဝဲဒၣ်အတၢ်ဆိၣ်ဂ့ၤ အတၢ်ဘျုးတၢ်ဖှိၣ် ကအိၣ်ဒီးပှၤလၢပတၢ်အိၣ်မူအပူၤ အတၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ် ကပၢၤပှၤလၢ ဘၣ်ဃးဒီးပသးသမူအတၢ်လဲၤဒီးတၢ်ဘၣ်ထွဲဒီး ပတၢ်စူၢ်တၢ်နာ်ယ့ၣ်ၡူးခရံာ်အပူၤန့ၣ်လီၤ. တၢ်ဘျုးလီၤ. တၢ်ဘျုးဒိၣ်မးလီၤ. ခဲအံၤပကသးဝံၣ်တၢ်ထုကဖၣ်, တၢ်သးဝံၣ်ထဲတဆၢဒီး ပှၤလၢအကဘါထုကဖၣ်လၢ ဟံၣ်ဖိဃီဖိဒူၣ်ဖိထၢဖိလၢအိၣ်တ့ၢ်အဂီၢ်မ့ၢ်ဂ့ၤ, ပဝဲကိးနီၢ်ဂၤဒဲးအဂီၢ်မ့ၢ်ဂ့ၤန့ၣ်, မ့ၢ်ပမၤမ့ၢ်သရၣ်မုၣ်ဒိၣ်ဆၢန့ၣ်န့ၣ်လီၤ. ခဲအံၤပကသးဝံၣ်တၢ်ထုကဖၣ်ထဲတဆၢမ့ၢ်ဂ့ၤဒီး ပကလဲၤဆူတၢ်ထုကဖၣ်လၢပမၤမ့ၢ်န့ၣ်လီၤ. အပှၤစီဆှံတဖၣ်သံန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်မး လၢယွၤအမဲာ်ညါလီၤ. ယွၤပကစၢ်ဧၢ, ခဲအံၤပဟဲထီၣ် ဘူၣ်ထီၣ်ဘါထီၣ်နၤ, ပမ့ၢ်ပှၤစူၢ်က့ၤနာ်က့ၤတၢ်ကိးဂၤဒဲးအသိးဒီးန့ၣ်, တၢ်ဂံၢ်စၢ်ဘါစၢ်အိၣ်ဒံးအဃိဒီး လၢကစၢ်ခရံာ်အသွံၣ်စီဆှံသ့စီပှၤ, ဒီးဘူၣ်ထီၣ်ဘါထီၣ်နၤ လၢခီဖျိနကိးက့ၤနဖိခွါလုၢ်ဒိၣ်ပှ့ၤဒိၣ်တဂၤအံၤအဃိဒီး, အဝဲသ့ၣ်ဒ်ပှၤစီဆှံသ့ၣ်တဖၣ်အသိး ဘူၣ်ထီၣ်ဘါထီၣ်နၤဒီးဃုာ်ဆၢကတီၢ်နၣ်ရံၣ်အံၤ, ပှဲၤလၢတၢ်လီၢ်တတီၤအံၤန့ၣ် လၢကစၢ်ယ့ၣ်ၡူးခရံာ်အမံၤအဃိဒီးန့ၣ် ပဘူၣ်သကိးဘါသကိးဒ်ပှၤစီဆှံသကိးအသိးအဃိဒီး တၢ်ဘျုးဒိၣ်မးလီၤ. ပၢ်ကစၢ်ယွၤဧၢ, ပသ့ၣ်ညါစဲဃဲၤလၢဆၢကတီၢ်နၣ်ရံၣ်အံၤဒၣ်န့ၣ် မ့ၢ်စဲဃဲၤတၢ်ခွဲးတၢ်ယာ်ဒီးတၢ်ဆိၣ်ဂ့ၤဒိၣ်မးလီၤ. အဂ့ၢ်ဒ်လဲၣ် ခီဖျိလၢနကိးက့ၤ ပဖုသရၣ်လီၤ. ဒီးဆၢကတီၢ်နၣ်ရံၣ်အံၤစ့ၢ်ကီး ကစၢ်သးဘိယွၤဧၢ, လီၤဆီဒၣ်တၢ်အဝဲအတၢ်အိၣ်မူ လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ် ဒိၣ်မးစ့ၢ်ကီးအဃိဒီး ပဝဲလၢဟဲဘူၣ်တၢ်ဘါတၢ်ကိးဂၤဒဲးစ့ၢ်ကီးဒီးဟံၣ်ဖိဃီဖိလီၤ. ပနာ်စဲဃဲၤလၢ ပကပာ်သူၣ်ပာ်သးဒီး ပှၤစီဆှံတဂၤအတၢ်အိၣ်မူလၢဟီၣ်ခိၣ်တဘ့ၣ်ညါအံၤဒၣ်န့ၣ် မ့ၢ်တၢ်အကါဒိၣ်ဒီး မ့ၢ်တၢ်လုၢ်ဒိၣ်ပှ့ၤဒိၣ်ထဲလဲၣ်. အဃိဒီးကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်န့ၣ် မၤပှဲၤပသးဒီးကစၢ်အသးစီဆှံနီၢ်နီၢ်တက့ၢ်. ဘူၣ်တၢ်ဘါတၢ်ဒီးသုတမ့ၢ်လၢပကွၢ်ဒၣ်ထဲလၢဟီၣ်ခိၣ်တဂ့ၤ. အခဲအံၤန့ၣ် ပအိၣ်လၢကစၢ်ယွၤအဂီၤထံး လၢပှၤမူခိၣ်ဖိသ့ၣ်တဖၣ်အကျါ သ့ဝဲလၢကစၢ်ယ့ၣ်ၡူးခရံာ်သ့စီပှၤအံၤဒ်န့ၣ်, ပဝဲသ့ၣ်တဖၣ်ပသူၣ်ပသးကိးဖျၢၣ်ဒဲး ကမူထီၣ်ကလၢထီၣ်ပှဲၤထီၣ်, ဒီးကစၢ်သးဘိယွၤဧၢ, လီၤဆီဒၣ်တၢ်မၤစၢၤပှၤလီၤ. ပမ့ၢ်တၢ်ဖံးတၢ်ညၣ်တၢ်ဂံၢ်စၢ်ဘါစၢ်လၢဟီၣ်ခိၣ်တဘ့ၣ်အံၤ, ဒီးတၢ်အၢတၢ်သီတၢ်တတၢာ်တနါန့ၣ်အါမးန့ၣ်လီၤ. ဘၣ်ဆၣ်နာ်က့န့ၣ် လၢကစၢ်ယ့ၣ်ၡူးခရံာ်လၢအမၤနၢၤတၢ်သံဒီးအစိကမီၤလၢမူခိၣ်ဟီၣ်ခိၣ်ဟီၣ်ခိၣ်လာ်အံၤဒီးန့ၣ်, ကပၢပၢၢ်တၢ်လၢပတၢ်အိၣ်မူ, ဒီးကစၢ်သးဘိယွၤဧၢ, ဒ်ပနၢ်ဟူဘၣ် ပဖုသရၣ်အတၢ်အိၣ်မူအံၤဒီးန့ၣ်, ပဝဲစ့ၢ်ကီး ပကစၢ်မၤလၢပှဲၤက့ၤ, ပမ့ၢ်ဖိဒံဖိသၣ်သူၣ်ဘီၣ်သးစၢ်သူၣ်က့သးပှၢ်သရၣ်သမါ ဘၣ်ဆၣ်ခရံာ်မ့ၢ်တၢ်ဒိၣ်တၢ်မုၢ်လၢပဂီၢ်ဒ်သိးသိးကိးဂၤဒဲးလီၤ. တၢ်စိကမီၤတၢ်ကူၣ်သ့, တၢ်ဂံၢ်ဆူၣ်ဘါဆူၣ်, ဒီးတၢ်ဘျုးတၢ်ဖှိၣ် တၢ်ခုကယာ် တၢ်အံၣ်တၢ်ကွၢ် လၢလၢပှဲၤပှဲၤ, မ်နမံၤဘၣ်တၢ်စံးထီၣ်ပတြၢၤက့ၤစိၤစိၤဃၣ်ဃၣ်န့ၣ်တက့ၢ်. တၢ်ဆၢကတီၢ်ဒ်တအိၣ်လၢၤဘၣ်. အဂ့ၢ်ဒ်လဲၣ် နလိၣ်ဘၣ်ပှၤပတၢ်အိၣ်မူဒ်ပဖုသရၣ်အသိး, အဝဲလၢဖိသၣ်ကတီၢ်မၤလိမၤဒိးတၢ် ပဆိကမိၣ်ကလီၤအဲၣ်လီၤကွံဒိၣ်မး ကလီၤလၢဖိသၣ်ယ့ၣ်ၡူးအဃိ, ဟးအိၣ်ဖဲလဲၣ်ဖဲလဲၣ်ဒုန့ၣ် ပှၤကသးခုဘၣ်ဒိၣ်မး. တဆီဘၣ်တဆီသးစၢ်ပတီၢ်, မ့ၢ်တၢ်ဃံလၤဒီးစီဆှံထဲလဲၣ်. သးစၢ်လၢအိၣ်ဒီးယွၤအကလုၢ်ကထါထဲအံၤညါအံၤ, အဝဲအံၤန့ၣ်မ့ၢ်စဲဃဲၤ တၢ်လၢပဘၣ်မၤပဘၣ်မူလီၤ. ပသးစၢ်ပတီၢ်န့ၣ် မုၣ်ကီၤလံၢ်မၤလီၤဃံၤပှၤ, မၤနးပှၤန့ၣ်အါမးလီၤ. ပဖုသရၣ်လီၤ သးစၢ်ပတီၢ်အတၢ်အိၣ်မူ, မ့ၢ်တၢ်ဃံတၢ်လၤဒိၣ်မး, လုၢ်လၢ်သကဲးပဝးစီဆှံ ပာ်ဖျါထီၣ်ဝဲဒၣ်ထီ လၢပနၢ်ဟူဘၣ်ကိးဂၤဒဲးန့ၣ် ကအိၣ်လၢပသးကံၢ်ပူၤ, လၢယွၤအသးစီဆှံအိၣ်လၢပပူၤအဃိပအိၣ်မူ, ပမ့မ့ၢ်သူၣ်ဘီၣ်သးစၢ်ဒၣ်လဲာ်စ့ၢ်ကီးန့ၣ်, ခီဖျိလၢပစူၢ်က့ၤနာ်က့ၤခရံာ်ဒီးတၢ်စိကမီၤကမၤတၢ်ဒ် ပဖုတဂၤအံၤလၢသးစၢ်ပတီၢ်အတၢ်အိၣ်မူဒီး အတၢ်ကျဲးစၢး ဒီးအတၢ်အိၣ်မူလၢသူၣ်လၢသးဒီးလၢနီၢ်ခိတၢ်ကူၣ်သ့ ဒီးတၢ်အိၣ်မူလၢတၢ်ခဲလၢာ်အဖီခိၣ်ဒ်သးစၢ်ပတီၢ်လၢမၤလိမၤဒိးတၢ်, ဒီးမ့ၢ်စဲဃဲၤတၢ်လၢအဘၣ်လီၢ်ဘၣ်စးဒိၣ်မး, ဒီးပသ့ၣ်ညါစဲဃဲၤလီၤ. အဝဲအကစၢ်ဒၣ်ဝဲအတၢ်အိၣ်မူ ပသ့ၣ်ညါလၢမၤန့ၢ်ခရံာ်နီၢ်နီၢ်လီၤ. ဒိးဘျၢထံအိၣ် 13 နံၣ်သနာ်က့, ပဝဲပဒိးဘျၢထံန့ၣ် ပနံၣ်ထဲလဲၣ်ထဲလဲၣ်နာ်က့ဒီး ပတမၤန့ၢ်ခရံာ်တၢ်စိတၢ်ကမီၤအါမးအဃိဒီး မုၣ်ကီၤလံၢ်မၤနၢၤပှၤတကးဘၣ်န့ၣ် လၢပဃိန့ၣ် ကစၢ်ခရံာ်အမံၤဘၣ်တၢ်ဒုၣ်ဒွဲၣ်, လၢပဃိန့ၣ် ပသ့ၣ်ညါစဲဃဲၤလၢ မုၣ်ကီၤလံၢ်သးခု ဒိၣ်မးအဃိလီၤ. ပျၢ်ပတၢ်ဂံၢ်စၢ်ဘါစၢ်ကဒီးန့ၣ်တက့ၢ်. ပၢ်စီဆှံယွၤလၢမူခိၣ်ဧၢ, ပဖုသရၣ်တဂၤအံၤ တုၤလီၤလၢဖံးတၢ်မၤတၢ်, ပထံၣ်လၢဖိသၣ်ဂ့ၤသးစၢ်ဂ့ၤ သးပှၢ်သးစၢ်နီၢ်ဒိၣ်ဂ့ၤန့ၣ်, ပနာ်စဲဃဲၤလၢ တၢ်အသူၣ်ဂ့ၤသးဝါဖိန့ၣ်ကအိၣ်ဝဲဒၣ်, ဝံၤဒီးအတၢ်အဲၣ်တၢ်ကွံဖိန့ၣ်ကဂ့ၤဝဲဒၣ်, ဝံၤဒီးအတၢ်အိၣ်မူလၢ အကဲထီၣ်စဲဃဲၤတၢ်မၤစၢၤ တၢ်ဂ့ၤ ဒိတဲာ်ဂ့ၤဘၣ် လၢ ပှၤလၢအခိၣ်အဃၢၤ လီၤဆီဒၣ်ဖံးတၢ်မၤတၢ် ပှၤအဲၣ်ဘၣ်အီၤ ပှၤသးခုဘၣ်အီၤ. ခီပညီန့ၣ်မ့ၢ်ပစဲဃဲၤပှၤတဂၤလၢ ဒ်အမ့ၢ်ပှၤစူၢ်က့ၤနာ်က့ၤတၢ်အသိး, မၤတၢ်တမံၤလၢ်လၢ်လၢခရံာ်အလၤကပီၤအဂီၢ်, မၤတၢ်တမံၤလၢ်လၢ်န့ၣ်လၢယွၤအလၤကပီၤကအိၣ်ဖျါထီၣ်, ဒီးပထံၣ်ဘၣ်စဲဃဲၤလၢမ့ၢ်ဝဲတီဝဲ, ဒီးသးခုဒိၣ်မးဝဲစ့ၢ်ကီး ပကအိၣ်မူဒီးဖိလံၤဟံၣ်ဖိဃီဖိဝဲသ့ၣ်တဖၣ်ကိးဂၤဒဲးကန့ၢ်ဒ်န့ၣ် ဝံသးစူၤမၤစၢၤပှၤတက့ၢ်. ကစၢ်သးဘိယွၤဧၢ, ဘၣ်လဲၤခီဖျိတၢ်ဖံးတၢ်မၤန့ၣ်ကိးဂၤဒဲးလီၤ. တၢ်ကီတၢ်ခဲတၢ်လၢမုၣ်ကီၤလံၢ်န့ၣ် တမ့ၢ်ခ့နီတဂၤဘၣ်, တမ့ၢ်ခ့လၢပဂီၢ်နီတဂၤဘၣ်, ဂၤမ့ၢ်ဂၤမ့ၢ်ဧိၤ. နာ်က့န့ၣ်လၢခရံာ်အပူၤပမၤနၢၤတၢ်သ့တခါအံၤန့ၣ် လီၤဘီလီၤမုၢ်လီၤ. ပဖုသရၣ်ဒိၣ်အံၤဒ်ပနာ်စ့ၢ်ကီးလၢဟးဖံးဟးမၤ, ဒီးဖံးတၢ်မၤတၢ်ကကွၢ်ဆၢၣ်မဲာ်ဒုးကအိၣ်, ဒီးပသ့ၣ်ညါလၢလဲၤဘၣ်စိၤတစိၤဘၣ်တစိၤန့ၣ် တၢ်ကီတၢ်ခဲထံကီၢ်ကအိၣ်, ဘၣ်ဆၣ်သနာ်က့န့ၣ် အတၢ်အိၣ်မူတခါအံၤဒီး မ့ၢ်စ့ၢ်ကီး ဖဲလဲၣ်ဖဲလဲၣ်ကိးဂ့ၤညီဂ့ၤန့ၣ် တၢ်အိၣ်မူန့ၣ် လၢဝဲပှဲၤဝဲလၢကစၢ်ယွၤအပူၤ, တၢ်ဖံးတၢ်မၤန့ၣ် လၢဝဲပှဲၤဝဲလၢယွၤအပူၤ, တၢ်ဖံးတၢ်မၤန့ၣ် ကဲဘျုးလၢပှၤကိးဂၤဒဲး အဂ့ၢ်လၢတၢ်လၢယွၤမၤတသ့တအိၣ်နီတမံၤန့ၣ် ကမ့ၢ်ဒၣ်ဝဲပတၢ်စူၢ်တၢ်နာ် ကမ့ၢ်ဒၣ်ဝဲတၢ်လၢကလၢထီၣ်ပှဲၤထီၣ် လၢပတၢ်အိၣ်မူဒ်ပဖုသရၣ်ဒၣ်အသိးကသ့စ့ၢ်ကီးန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤလၢမူခိၣ်ဧၢ, ပထံၣ်ဘၣ်စ့ၢ်ကီးလၢအိၣ်ဖဲလဲၣ်ဖဲလဲၣ်န့ၣ် ပနာ်စ့ၢ်ကီးလၢ ကဒုးသးခုပှၤအါမး ကဒုးသးခုကစၢ်ယွၤ ဒီးကကဲဘျုးအါမးလီၤ. အဃိဒီးပဝဲစ့ၢ်ကီး ပအိၣ်ဖဲလဲၣ်ဖဲလဲၣ် ပလီၤပြံလီၤပြါ ပလဲၤဖဲလဲၣ်ဖဲလဲၣ် ယွၤအိၣ်ဒီးပှၤဒီးအိၣ်ဒီးအတၢ်တီၢ်အါမးအဃိဒီး ပတုၤတၢ်လီၢ်ဖဲလဲၣ်ဖဲလဲၣ် ပအိၣ်လၢသ့ၣ်ခီၣ်ထံးဝၣ်ခီၣ်ထံး ယွၤအလၤကပီၤကအိၣ်ဖျါထီၣ်, ဒီးယွၤအစိကမီၤ ဒီးယွၤအတၢ်မၤအဒိၣ်အယိာ်သ့ၣ်တဖၣ် ကအိၣ်ဖျါထီၣ်လၢပတၢ်အိၣ်မူအပူၤ, အဂ့ၢ်ဒ်လဲၣ်ကစၢ်ဧၢ, နမူလီၤ, နအိၣ်လၢတၢ်လီၢ်ကိးပူၤဒဲးအဃိန့ၣ်လီၤ. ပဖုသရၣ်ဒိၣ်တဂၤအံၤ ဖံးမၤတၢ်မၤသ့ၣ်တဖၣ်လၢ နီၢ်ခိ ကဲဘျုးကဲဖှိၣ်ဒိၣ်မး, ဒီးလၢသူၣ်လၢသးစ့ၢ်ကီး ပာ်ဖျါထီၣ်တၢ်အိၣ်မူသ့ၣ်တဖၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်မးလီၤ. ပနာ်လၢကစၢ်ခရံာ်ကသးခုဒိၣ်မး လၢအဝဲအဃိန့ၣ်လီၤ. ကစၢ်သးဘိယွၤဧၢ, ဒ်န့ၣ်အသိးစ့ၢ်ကီးလီၤ. တုၤလၢတၢ်ဆီဟံၣ်ဆီဃီတခီန့ၣ် မ့ၢ်စ့ၢ်ကီးကစၢ် ဟံၣ်လၢကစၢ်ယွၤဃုထၢကစၢ်ယွၤ ဒီးပာ်သူၣ်ပာ်သးဝဲဒၣ်ဒိၣ်မးလၢ အတၢ်အိၣ်မူအပူၤလၢ ကသူၣ်ထီၣ်ဟံၣ်လၢကစၢ်ယွၤအပူၤအဃိဒီး ပသ့ၣ်ညါစ့ၢ်ကီးလၢ ဟံၣ်ဖိဃီဖိလၢအဝဲသူၣ်ထီၣ်ဝဲဒီး ပနာ်လၢဒ်ကစၢ်ယွၤအတၢ်တိာ်ပာ် ကစၢ်ယွၤတၢ်သုးတၢ်ကျဲၤအဃိဒီး မ့ၢ်တၢ်ဆိၣ်ဂ့ၤ လၢဟံၣ်ဖိဃီဖိအဂီၢ်ဒိၣ်မးလၢဖိလံၤစၢၤသွဲၣ်အဂီၢ်လီၤ. ပှၤတီပှၤလိၤလဲၤတၢ်လၢအတၢ်လၢတၢ်ပှဲၤဒီးအဖိလံၤဘၣ်ဆိၣ်ဂ့ၤ, အဝဲအံၤမ့ၢ်ဝဲတီဝဲအဃိဒီး ပနာ်လၢကဘၣ်ဆိၣ်ဂ့ၤ နီၢ်သပှၢ်ကတၢၢ်အဃိလီၤ. ကစၢ်သးဘိယွၤဧၢ, စံးဘျုးဃီထၢလီၤ. ပၢ်ဒီးမိၢ်နီၢ်ဒီမိၢ်ဝၤသ့ၣ်တဖၣ်, ဖိဒီးမိၢ်ပၢ်သ့ၣ်တဖၣ် မုၣ်ကီၤလံၢ်မၤလီၤပှီၢ်တၢ် ဟံၣ်ဃီလီၤပှီၢ်အါမးန့ၣ်လီၤ. အဃိဒီးစၢ်ဧၢ, အဝဲသ့ၣ်တဖၣ်ခဲအံၤန့ၣ် ဒ်ပသရၣ်ကစၢ်ဒၣ် ဖုသရၣ်ကစၢ်ဒၣ်ဝဲ သူၣ်ထီၣ်အဟံၣ်အဃီန့ၣ် ပှၤလၢတၢ်ကဟဲဒ်လဲၣ်န့ၣ် ဂၢၢ်ကျၢၤတကးဘၣ်န့ၣ် ပသ့ၣ်ညါလၢပှဲၤလုာ်ကွံာ်လၢယွၤအတၢ်ဆိၣ်ဂ့ၤနီၢ်ခိနီၢ်သးလၢ ခရံာ်ပၢအသိးအဃိဒၣ် ပဝဲပစ့ၢ်ကီးန့ၣ် ပဟံၣ်ကိးဂၤဒဲး တၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် လၢကစၢ်ခရံာ်အမံၤန့ၣ် ပကဆၢထၢၣ် ဒီးပကသူၣ်ထီၣ်က့ၤပတၢ်အိၣ်မူအဂ့ၢ်ဒ် ကစၢ်ယွၤလိၣ်ဘၣ် ဟံၣ်ဒူၣ်ဃီထၢ ယွၤအဟံၣ်ဒူၣ်ဃီထၢလၢကသူၣ်ထီၣ်သးယွၤအဘီအမုၢ် ဒ်ပဖုသရၣ်သူၣ်ထီၣ်ဟံၣ်ဃီ ဒီးပာ်ဖျါတ့ၢ်လံအါအါဂီၢ်အသိးန့ၣ်တက့ၢ်. အဝဲအတၢ်အိၣ်မူစ့ၢ်ကီးမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအဂီၢ်, အိၣ်ဒီးတၢ်သးတီပှၤနာ်န့ၢ်ဘၣ်အီၤ လၢခရံာ်အတၢ်အိၣ်ဖှိၣ် ဒ်ခိၣ်နၢ် ဒီးဒ်တၢ်ပၢတၢ်ဆှၢတၢ်သုးတၢ်ကျဲၤခဲလၢာ် တီဒီးကစၢ်ယွၤလီၤ. မၤဝဲလၢလၢပှဲၤပှဲၤဂ့ၤဂ့ၤဘၣ်ဘၣ်. အဃိဒီးကစၢ်သးဘိယွၤဧၢ, ပနာ်လၢအဝဲကက့ၤသဂၢၢ်ကစၢ်ခရံာ်ပှဲၤဒီးတၢ်သးခုဒိၣ်မးလီၤ. ကစၢ်ခရံာ်စ့ၢ်ကီးကသးခုဒိၣ်မးကတူၢ်လိာ်အီၤလီၤ. ပှၤမူခိၣ်ဖိပှၤစီဆှံသ့ၣ်တဖၣ်စ့ၢ်ကီး ကသးခုဒိၣ်မး လၢအဝဲစ့ၢ်တဘျီညါအံၤဒီး ကစၢ်သးဘိယွၤဧၢ, ကမ့ၢ်စ့ၢ်ကီးတၢ်လၤကပီၤ, ကမ့ၢ်စ့ၢ်ကီး တၢ် အဝဲစ့ၢ်ကီးကသးခု, ဒီးကဒိးဘၣ်တၢ်လၤကပီၤစ့ၢ်ကီး ဒ်ပှၤတဂၤတဂၤအမၤတၢ်အသိး, တၢ်ဃ့ၢ်လၢအဂ့ၤန့ၣ် ဃ့ၢ်ဝဲအဂ့ၤကတၢၢ်, တၢ်အိၣ်မူလၢအမူဝဲကိးဂ့ၤညီဂ့ၤ လၢကစၢ်ယွၤအပူၤန့ၣ်ဆၢထၢၣ် လၢနီၢ်ခိနီၢ်သးလၢအပှဲၤလၢပှၤကိးဂၤဒဲးအဂီၢ်, လၢဟံၣ်ဃီအဂီၢ်, လၢတၢ်အိၣ်ဖှိၣ်အဂီၢ်, လၢပှၤအလိၣ်တၢ်မၤစၢၤခဲလၢာ်အဂီၢ်, လၢယွၤတၢ်သးခုကစီၣ်အဂီၢ်, ဒီးတၢ်စံးတၢ်ကတိၤလၢ ဖိပာ်ဖျါထီၣ်ဒီး ပတိၢ်တန့ၢ်ခဲလၢာ်သနာ်က့န့ၣ် အလီၢ်အိၣ်ဒိၣ်မးလၢ ပကဘၣ်မူထွဲမၤထွဲသ့စ့ၢ်ကီးန့ၣ် မၤစၢၤဘၣ်ပှၤ. ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤဒဲးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ, လၢနီၢ်ခိ ဒီးလၢသူၣ်လၢသးလၢတၢ်အိၣ်မူတစိၢ်တလီၢ်အံၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်အဃိန့ၣ် ပလီကီအီၤဒီးပသးကညီၤအီၤ ပသး ပကမ့ၢ်စ့ၢ်ကီးတၢ် ပလီၤမၢ်လၢပဂီၢ်ဒီးဟံၣ်ဖိဃီဖိအဂီၢ်န့ၣ်လီၤ. အဝဲလၢခံကတၢၢ်ဘၣ်တူၢ်တၢ်ဆါနးနးကလဲာ်သနာ်က့ဒီးန့ၣ် သးခုဒိၣ်မးလၢအကစၢ်ဒၣ်ဝဲ န့ၢ်ဂံၢ်န့ၢ်ဘါဒ်ယွၤအပူၤဒီးတုၤဝဲတုၤကတၢၢ်, တီတုၤလၢယွၤလၢအကတၢၢ်အဃိဒီး စံးဘျုးစံးဖှိၣ်စံးထီၣ်ပတြၢၤက့ၤနၤလၢအတၢ်အိၣ်မူလၢခံကတၢၢ်စ့ၢ်ကီး မ့ၢ်စ့ၢ်ကီးတၢ်သးခုလၢယွၤအဂီၢ် ဒီးပဝဲကိးဂၤဒဲးအဂီၢ်န့ၣ်လီၤ. အဃိဒီးဆၢကတီၢ်နၣ်ရံၣ်ဒ်လဲၣ်ဂ့ၤဒ်လဲၣ် ပၢ်ယွၤဧၢ, လီၤဆီဒၣ်တၢ် ပဆၢဂ့ၤဆၢဝါက့ၤဟံၣ်ဖိဃီဖိဒူၣ်ဖိထၢဖိလီၤ. ပအးလီၤက့ၤလၢယွၤအစုပူၤလီၤ. ယွၤမူဝဲလီၤပၢ်တဂၤအံၤတၢ်အိၣ်မူလၢတၢ်စိတၢ်ကမီၤ တၢ်ဂံၢ်ဆူၣ်ဘါဆူၣ်လၢယွၤအပူၤလၢယွၤအကလုၢ်ကထါအံၤန့ၣ် ပနာ်စ့ၢ်ကီးကအိၣ်လၢပှဲၤလၢမိၢ်ဒီးဖိခွါလွံၢ်ဒူၣ်ဒီးအပူၤလီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤန့ၣ် တလဲလိာ်နီတဘျီဘၣ်. ကစၢ်ယွၤန့ၣ်အိၣ်လီၤစိၤအိၣ်လီၤထီ, ဒီးကစၢ်ယွၤန့ၣ်မၤတၢ်သ့န့ၣ်တုၤခဲအံၤအဃိသတးဒီး ပၢ်ယွၤဧၢ, အးလီၤက့ၤမိၢ်လီၤ. အဝဲစ့ၢ်ကီးပနာ်လၢဘူးကတၢၢ်လၢ ဝၤသးဘိတဂၤအံၤအဃိဒီးန့ၣ်, ဝၤသးဘိတဂၤအံၤန့ၣ် အတၢ်အိၣ်မူ အတၢ်ဂ့ၤတၢ်ဝါသ့ၣ်တဖၣ် အတၢ်စံးကတိၤ အတၢ်စူၢ်တၢ်နာ် အတၢ်ဟ့ၣ်လီၤအသး ဒီးအတၢ်ပာ်သူၣ်ပာ်သးခဲလၢာ်စ့ၢ်ကီး အဝဲကမၤန့ၢ်ဝဲဒီးကသူၣ်ခုသးခု, ဒီးဆၢကတီၢ်က့ၤအိၣ်မူတုၤလၢဖိလံၤအသိးအကျါဒီးမ့ၢ်တၢ်ခွဲးတၢ်ယာ်စ့ၢ်ကီး, ဒီးလၢပခိၣ်ပဃၢၤဒီးဆၢကတီၢ်အၢသီဒ်အံၤန့ၣ် နာ်စ့ၢ်ကီးလၢမိၢ်တဂၤအံၤစ့ၢ်ကီးကန့ၢ်ဂံၢ်န့ၢ်ဘါက့ၤ, ဒီးကသူၣ်ခုသးခုက့ၤလၢကစၢ်ယွၤအပူၤအါထီၣ်, ဒီးကမူဘၣ်ဒံးလၢဖိလံၤအသိးအကျါမ့ၢ်ဂ့ၤ, လၢခိၣ်ဃၢၤ လၢအဝဲကစၢ်ဒၣ်ဝဲကလီၣ်ဖျါထီၣ်စ့ၢ်ကီး တၢ်အိၣ်မူလၢတၢ်စူၢ်တၢ်နာ် တၢ်အိၣ်မူလၢသကဲးပဝး တၢ်အိၣ်မူလၢကဲဘျုး တၢ်အိၣ်မူလၢယွၤအလၤကပီၤအဂီၢ်စ့ၢ်ကီး ဆိၣ်ဂ့ၤအဖံ အါအါကလဲာ်လၢနီၢ်ခိနီၢ်သး အဝဲအိၣ်ဆူၣ်ဒီးပသးခုလီၤ. အဃိသတးဒီးန့ၣ် သူအီၤဘှီအီၤ ဒီးကဲထီၣ်တၢ်ကဒုတၢ်ဂံၢ်တၢ်ဘါဒ်လၢ တၢ်ပှၤကအီၣ်တ့ၢ်အဂီၢ်အဂ့ၢ်လဲၣ် ပသးပှၢ်နာ်က့န့ၣ် ပမၤယွၤအတၢ်မၤသ့အါမးဒံး. အဃိသတးဒီး ပသုတတ့ၢ်စၢ်လီၤပှံာ်ဘၣ်ဒ်တၢ်ခွဲးတၢ်ယာ် ဒီးကမၤလၢပှဲၤ ဖိခွါလွံၢ်ဂၤလီၤ. ဒီးအဟံၣ်ဖိဃီဖိဒိၣ်အးလီၤက့ၤလီၤ. မ့ၢ်နဘျုးနဖှီၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်ဖံးတၢ်မၤဒီး ပမ့ၢ်စဲဃဲ ပနာ်စဲဃဲလၢပၢ်အသးအံၤန့ၣ် ကလီၤစဲဃဲကထံၣ်ဝဲဒီး ဒီးကမ့ၢ်စဲဃဲတၢ်လုၢ်ဒိၣ်ပှ့ၤဒိၣ်ဒီးတၢ်အိၣ်မူအဂၢၢ်အကျၢၤလၢအဝဲသ့ၣ်ကဘၣ်မူဆူညါဒံး. ဖိခွါတဂၤမ့ၢ်ဟဲက့ၤမ့ၢ်တတုၤသးက့န့ၣ် ဆၢကတီၢ်နၣ်ရံၣ်အံၤန့ၣ် သးစီဆှံကအိၣ်လၢအပူၤဒီးဒုးသ့ၣ်နီၣ်ထီၣ်က့ၤအီၤ ဒုးထံၣ်အီၤလၢ ပၢ်တဂၤအံၤဒီးတၢ်အိၣ်မူတဘျီန့ၣ် အဝဲကန့ၢ်က့ၤသူၣ်သီသးသီ သူၣ်ဂံၢ် တၢ်စိတၢ်ကမီၤ တၢ်ဂံၢ်ဆူၣ်ဘါဆူၣ် ဒီးအဟံၣ်ဖိဃီဖိဒူၣ်ဖိထၢဖိ အိၣ်ဖဲလဲၣ်ဖဲလဲၣ်ကဘၣ်အိၣ်မူဒ်လဲၣ်မၤဒ်လဲၣ်န့ၣ် တဂီၤညါအံၤပနာ်လၢကနၢ်ဟူဝဲဒၣ် ကစီဒီလၢန့ၣ်လီၤ. အဃိဒီး ဖိခွါလၢအိၣ်လီၤတဲာ်တ့ၢ်သ့ၣ်တဖၣ်ဒီးအဟံၣ်ဖိဃီဖိလီၤ. ကမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအပၢ်အသိး ကိးဒူၣ်ဒဲး ကိးဂၤဒဲး အဒိၣ်ကတၢၢ် ဖိခွါလၢမၤယွၤတၢ်သးခုကစီၣ်တၢ်မၤ ကမ့ၢ်ဒၣ်ဝဲ တၢ်စိဒိၣ်ကမီၤဒိၣ် တၢ်ခုဒိၣ်ကညီၤဒိၣ်လၢကစၢ်ယွၤအပူၤဂံၢ်ဆူၣ်ဘါဆူၣ် လၢဆၢကတီၢ်အၢသီဒ်အံၤန့ၣ် ကဆိဒၣ်တၢ် ပဖိခွါ သရၣ်ဒိၣ် doctor ထံဖိနံၤဖိလီၤ. ဒီးအမါသးဘိလီၤ. ဆၢကတီၢ်နၣ်ရံၣ်အံၤလၢအဝဲတဲအပၢ်ဂ့ၢ်အါယၤပၢ်ယၤအံၤန့ၣ် ကမ့ၢ်တၢ်ဂံၢ်ဆူၣ်ဘါဆူၣ်လၢပပလၢၢ်ဘၣ်စ့ၢ်ကီးကစၢ်ယွၤအါထီၣ်, ပပလၢၢ်ဘၣ်စ့ၢ်ကီးတၢ်မူအတၢ်လၢတၢ်ပှဲၤ လၢကစၢ်ခရံာ်အပူၤလၢဟီၣ်ခိၣ်တဘ့ၣ်အံၤအဃိဒီးန့ၣ် အဝဲအမူဒါအိၣ်မး ထံကီၢ်လီၤပြံလီၤပြါ နာ်က့န့ၣ် ကစၢ်သးဘိယွၤဧၢ, ယွၤကမၤတၢ်လီၤလးတၢ်အဒိၣ်လီၤ. အဂ့ၢ်ဒ်လဲၣ်န့ၣ် ကစၢ်ယွၤအိၣ်လၢတၢ်လီၢ်ကိးပူၤဒဲး, ကစၢ်ယွၤအတၢ်ဘံၣ်တၢ်ဘၢ တၢ်အီၣ်တၢ်အီလၢလီၤ. ထဲဒၣ်ပကနၣ်ကစၢ်ယွၤ, ထဲဒၣ်ပကအိၣ်မူဖဲလဲၣ်ဖဲလဲၣ်န့ၣ် ပကအိၣ်မူဒ်ပှၤစီပှၤဆှံ, ပကအိၣ်မူဒီးယွၤအလၤကပီၤအဂီၢ် ဖံးမၤစံးကတိၤခဲလၢာ်ကသ့. ဆိၣ်ဂ့ၤပသရၣ်ဒီးသူအီၤအါအါကလဲာ် သးသုတလီၤစၢ်နီတဘျီတဂ့ၤ. အဂ့ၢ်ဒ်လဲၣ်န့ၣ် ခရံာ်လၢအဒိၣ်စိဒိၣ်ကမီၤမၤနၢၤတၢ်ထဲအံၤညါအံၤန့ၣ် ဒီးအမါသးဘိစ့ၢ်ကီးဒီးဖိသ့ၣ်တဖၣ် လံၤမုၣ်လံၤခွါသ့ၣ်တဖၣ် အဝဲသ့ၣ်ကမိၢ်ပၢ်သ့ၣ်တဖၣ်ကတဲပၠး, ကဘၣ်တဲအါကံလီၤ, ကဘၣ်တဲကစၢ်ယွၤအဂ့ၢ်, ကဘၣ်တဲဖံဖုအဂ့ၢ်, ပဘၣ်တဲကိးနံၤဒဲးလီၤ. ပမံနီၤပဆၢထၢၣ် ပဆ့ၣ်နီၤအဃိဒီး လံၤဖိ 11 ဂၤစ့ၢ်ကီး ကန့ၢ်ဘၣ်စ့ၢ်ကီးတၢ်န့ၢ်သါလုၢ်ဒိၣ်ပှ့ၤဒိၣ် လၢဖုမ့ၢ်ဂ့ၤ လၢကစၢ်ယ့ၣ်ၡူးခရံာ်ဟ့ၣ်တၢ်အုၣ်က့ၤခီၣ်က့ၤ လၢလၢပှဲၤပှဲၤဒီးသးစီဆှံလၢအိၣ်ဒီးပှၤ လၢပှဲၤကသ့န့ၣ် မၤစၢၤတက့ၢ်. ပၢ်ကစၢ်သးဘိယွၤဧၢ, ဘူးတ့ၢ်ဆွေမျိုးပှၤလၢအဘၣ်ထွဲ, ဒီးလၢဖုနကိးက့ၤအီၤန့ၣ် ပှၤလၢလီၤဘှံးလီၤတီၤလၢတၢ်မံတၢ်ဂဲၤ ဘၣ်ဖံးဘၣ်မၤသ့ၣ်တဖၣ် ဟ့ၣ်က့ၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒ်န့ၣ်အသိးစ့ၢ်ကီးလီၤ. Angela မိၢ် Angela ပၢ်သ့ၣ်တဖၣ် အဝဲသ့ၣ်စ့ၢ်ကီးမ့ၢ်ပှၤသ့ၣ်တဖၣ်လၢအိၣ်မူ ကဲဘျုးကဲဖှိၣ်ဒိၣ်မး, အဲၣ်ပှၤဘၣ်ကီဘၣ်ခဲ အဲၣ်ပှၤဆူးပှၤဆါ အဲၣ်ဘူးအဲၣ်တံၢ် အဲၣ်ဒိးပုၢ်ဒိးဝဲၢ်အသိး လီၤဘှံးလီၤတီၤလီၤ. ဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်နီၢ်ခိနီၢ်သး ဒီးဖိလံၤကိးဂၤဒဲး, ဒီးဘျီဝဲစ့ၢ်ကီးလၢတၢ်ဒ်အံၤအဃိန့ၣ် အဝဲသ့ၣ်ကန့ၢ်က့ၤဂံၢ်ဘါ ထံၣ်က့ၤယွၤ ပလၢၢ်က့ၤယွၤ, တၢ်အိၣ်မူလၢဟီၣ်ခိၣ်ချၢအံၤန့ၣ် တမ့ၢ်တၢ်အိၣ်မူ ဒ်တၢ်ဆံးဆံးဖိအသိးဘၣ်, တမ့ၢ်တၢ်နါမုၢ်နါစိၤဘၣ်. လၢခရံာ်အပူၤန့ၣ် ပမ့ၢ်တၢ်ဒိၣ်တၢ်မုၢ်ထဲလဲၣ်. အဃိအဝဲသ့ၣ်အဟံၣ်ဖိဃီဖိစ့ၢ်ကီး ကထူးထီၣ်တီၤထီၣ်လၢသူၣ်လၢသးလၢနီၢ်ခိ လၢယွၤအစိကမီၤ ယွၤအခုကညီၤ ယွၤအတၢ်ပၢတၢ်ဆှၢ, ဒီးဘူးတံၢ်ဆွေမျိုးလၢလီၢ်ယံၤလီၢ်ဘူးခဲလၢာ်လၢထံဂၤကီၢ်ဂၤလၢအိၣ်ဖဲလဲၣ်ဖဲလဲၣ်န့ၣ်, ပၢ်ယွၤဧၢ, ဂီၤနၣ်ရံၣ်ပနာ်လၢ ပဖုအတၢ်အိၣ်မူမ့ၢ်ဂ့ၤ, ဒီးပစူၢ်နာ်ကစၢ်ခရံာ်အတၢ်အိၣ်မူမ့ၢ်ဂ့ၤ, ဒီးတၢ်အိၣ်မူလၢ ကစၢ်ယွၤလီၤတဲာ်တ့ၢ်န့ၣ် လၢယဂီၢ်ယမူမ့ၢ်ခရံာ် ယသံန့ၣ်မ့ၢ်တၢ်ဘျုးန့ၣ်, ပကဒိးန့ၢ်ဒီးက့ၤသဂၢၢ်ကစၢ်ခရံာ်, ပမ့ၢ်မူဒီးမူလၢကစၢ်အဂီၢ်, ပမ့ၢ်သံဒီးသံလၢကစၢ်အဂီၢ်, ပမူမ့ၢ်ဂ့ၤ ပသံမ့ၢ်ဂ့ၤ ပမ့ၢ်ကစၢ်အတၢ်လီၤ. ပၢ်ဧၢ, ပအးလီၤပာ်စီဆှံက့ၤ ဟံၣ်ဖိဃီဖိ ဒူၣ်ဖိထၢဖိ ဒီးပှၤလၢဟဲဘါတၢ်ကိးဂၤဒဲး, ဒီးပှၤလၢအဒိကနၣ်ဒီးဘူၣ်တၢ်ဘါတၢ်တဘျီညါအံၤန့ၣ် မ်အကလၢထီၣ်ပှဲၤထီၣ်. အဂ့ၢ်ဒ်အံၤ, နမူလီၤပၢ်ဧၢ, နအိၣ်လၢပသိးပကျါလီၤ. နမၤနၢၤတၢ်သံ နဂဲၤဆၢထၢၣ်သမူထီၣ်က့ၤ, ဒီးတၢ်စိတၢ်ကမီၤလၢလၢပှဲၤပှဲၤ နဟ့ၣ်လီၤပှၤလံ. အဃိဒီး ကအိၣ်ဒီးပသူၣ်ပသး, ဒီးပကအိၣ်ကတဲာ်ကတီၤထံၣ်လီၤက့ၤပသးကိးဂၤဒဲး, ဒီးဒ်ပဖုပပၢ်တဂၤအံၤ အတၢ်အိၣ်မူအံၤတန့ၣ် ကလုၢ်ဘၢပှၤ ဒီးခရံာ်အတၢ်အိၣ်မူကလုၢ်ဘၢပှၤန့ၣ်တက့ၢ်. ပာ်စီဆှံအးလီၤက့ၤပသူၣ်ပသးပတၢ်အိၣ်မူ, ဒီးလၢတၢ်သုးတၢ်ကျဲၤတၢ်ဘူၣ်တၢ်ဘါတဘျီလၢ်လၢ်, ဒီးခဲအံၤစ့ၢ်ကီးတၢ်လဲၤပာ်လီၤက့ၤစ့ၢ်ကီးန့ၣ်လီၤ. မ့ၢ်ဒၣ်တၢ်အုၣ်တၢ်ကျၢၤန့ၣ်လီၤ. ပနီၢ်ခိန့ၣ် ပဆိကမိၣ်ဃံလၤထဲလဲၣ်ထဲလဲၣ် မ့ၢ်တၢ်အုၣ်တၢ်ကျၢၤ, တၢ်တတၢၢ်တနါလီၤအဃိ တၢ်အကါဒိၣ်လၢသူၣ်လၢသးလၢ ပကအိၣ်ဖျါ ရှံရှံဝဲဒၣ်လၢ ကစၢ်အပူၤ ဒ်ပဖုတဂၤအံၤအသိး, အသူၣ်ဂ့ၤသးဝါ အတၢ်စီတၢ်ဆှံ အတၢ်တီတၢ်လိၤ အတၢ်ဖံးတၢ်မၤ အတၢ်အိၣ်မူခဲလၢာ်လၢကစၢ်ယွၤအပူၤ လၢကစၢ်ယွၤအဂီၢ်ကဲဘျုးကဲဖှိၣ်န့ၣ် ကမ့ၢ်ဒၣ်ဝဲ ပတၢ်ဆိၣ်ဂ့ၤလၢပဂီၢ်လၢ ပကလဲၤပာ်လီၤက့ၤတၢ်နၢအုၣ်နၢပူၤတၢ်ကျံးတခါအံၤ, ကဂဲၤဆၢထၢၣ်က့ၤပှဲၤဒီး ဂံၢ်ဆူၣ်ဘါဆူၣ် ကဂဲၤဆၢထၢၣ်က့ၤ ပှဲၤဒီးအသူးအသ့ၣ်လၤကပီၤ. ယွၤကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤက့ၤအစိၤစိၤဃၣ်ဃၣ်, မ်နလၤနကပီၤနသုးနသ့ၣ်ကအိၣ်လၢပှဲၤနဖိနလံၤသ့ၣ်တဖၣ်အလိၤခဲလၢာ်, သူပှၤဘှီပှၤ ဒိးအးလီၤက့ၤပသး, ဒိးအးလီၤက့ၤဟံၣ်ဖိဃီဖိ, ဒ်တၢ်ဘၣ်နတၢ်သိးလၢကစၢ်ခရံာ်အမံၤ, ဒီးပဃ့နၤဒီးပစံးဘျုးက့ၤနၤလီၤပၢ်အိၣ်လၢမူခိၣ်ဧၢ. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး. အၤမ့ၣ်. တၢ်ဘျုးဒိၣ်မးလီၤ. ကတီၢ်ခဲအံၤန့ၣ် တၢ်ကတိၤစံးဘျုးလၢပဖုဖု အဖိအကျါလၢအမ့ၢ်သရၣ်အဲၣ်လီၤရိၣ်န့ၣ်လီၤ. ပသးခုဒီးစံးဘျုးဘၣ်က့ၤကစၢ်ယွၤဒိၣ်နီၢ်မးန့ၣ်လီၤ. ယွၤမၤတၢ်ဒိၣ်လၢ ပဝဲပဟံၣ်ဖိဃီဖိအဂီၢ်အဃိသတးဒီး ပသးခုလၢအဃိလီၤ. ယွၤမၤတၢ်ဒိၣ်လၢပပၢ်အဂီၢ်အဃိသတးဒီး ပသးခုလၢအဃိလီၤ. မ်ယွၤမံၤကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. လၢတၢ်ဆၢကတီၢ်တၢ်အိၣ်သး, တၢ်သဘံၣ်သဘုၣ် တၢ်ဆံၣ်ဖးဝးလဲ, တၢ်အ့ၣ်လိာ်ဆိးက့လိာ်တၢ်ဒုးတၢ်ယၤအကတီၢ်န့ၣ်န့ၣ်, ဒူသဝီ, တၢ်အိၣ်ဖှိၣ်, ဟံၣ်ဒူၣ်ဃီထၢသ့ၣ်တဖၣ်န့ၣ်, လၢသးသမူအတၢ်ဘံၣ်တၢ်ဘၢအဂီၢ်, လၢတၢ်အိၣ်ဆူၣ်အိၣ်ချ့အဂီၢ်, လၢတၢ်ကူၣ်ဘၣ်ကူၣ်သ့အဂီၢ်, ဒီးလၢ ကိၣ်လၢတနံၤဂီၢ်တနံၤဂီၢ်န့ၣ်န့ၣ်ဒီး ဘၣ်ဃ့ၢ်မှံဟးဖျိး ဘၣ်လီၤသုးလီၢ်သုးကျဲ အါမး လၢအကျါန့ၣ် ယမိၢ်ယပၢ်စ့ၢ်ကီး ပာ်စ့ၢ်ကီးဝဲ, အဃိသတးဒီးအဝဲသ့ၣ်တဖၣ်န့ၣ် လၢတၢ်သုးလီၢ်သုးကျဲအပူၤန့ၣ် အဝဲသ့ၣ်တဖၣ်အိၣ်ဘၣ်လၢ ဆီထံၣ်သီ ကညီဘျၢထံခရံာ်တၢ်အိၣ်ဖှိၣ်အပူၤ, ဒီးအိၣ်ဘၣ်လၢ တံရွှေဘိုစ့ၣ် ဒီးသရၣ်မုၣ်အ့ဆူၣ်အဟံၣ် ဘၣ်တၢ်တူၢ်လိာ်အီၤ, ဘၣ်တၢ်ကဟုကယာ်အီၤ, ဘၣ်တၢ်အံးထွဲကွၢ်ထွဲအီၤလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ဒီး ဃုာ်ဒီး ပ ဆီထံၣ်သီကညီဘျၢထံခရံာ်တၢ်အိၣ်ဖှိၣ် စးထီၣ်လၢတၢ်အိၣ်ဖှိၣ်သရၣ်ဒိၣ်, တၢ်အိၣ်ဖှိၣ်ခိၣ်နၢ်ပှၤမၤသကိးတၢ်သ့ၣ်တဖၣ်, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်န့ၣ် အစုအဘျီန့ၣ် အဝဲသ့ၣ်တဖၣ်လဲၤဒီး ဟ့ၣ်ဂံၢ်ဟ့ၣ်ဘါယမိၢ်ယပၢ်သ့ၣ်တဖၣ်, လဲၤဒီး ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဒီးလဲၤဒီးမၤဘူၣ်မၤတီၢ်သ့ၣ်အဝဲသ့ၣ်တဖၣ်လီၤ. ဒီးလၢပတဲလၢယမိၢ်ယပၢ်ဟဲအိၣ်ဖဲန့ၣ် ဟဲဝဲဒၣ်ခံဝီဘၣ်နီၤ, ခံကပတီၢ် လၢ 2022 အန့ၣ် ဟဲတဘျီ ကတံာ်တာ် 3 လါ 4 လါ, ဒီးက့ၤအိၣ်ဝဲလၢ 2023 အပူၤ, ဒီး 2023 အလၢာ်လၢလါ December 9 သီန့ၣ် ကဒီးတဘျီန့ၣ် ဟဲကတုၤကဒါလီၤလၢတၢ်လီၢ်ဖဲအံၤ လၢတၢ်အိၣ်ဖှိၣ်အသးကံၢ်ပူၤ ဒီးလၢ ပမုၢ် ပဝဲၢ်မုၣ် အတံၤအဟံၣ်ဒူဃီလၢ် ဒီးဘၣ်တၢ်တူၢ်လိာ်က့ၤအီၤ ဒီးဘၣ်တၢ်ကဟုကယာ်အီၤ ဘၣ်တၢ်အံးထွဲကွၢ်ထွဲကဒီးအသီတဘျီ ဒီးပစံးဘျုးဘၣ်က့ၤကစၢ်ယွၤဒိၣ်နီၢ်မး လၢကစၢ်ယွၤကတဲာ်ကတီၤတ့ၢ်တၢ်ဆိၣ်ဂ့ၤလၢကျဲလၢပနၢ်တပၢၢ်ဘၣ်အပူၤလီၤ. လၢတၢ်ဟဲအိၣ်ခဲအံၤအသီတဘျီန့ၣ်န့ၣ် ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါလီၤ. ပထံၣ်ဘၣ်လၢ အကဆါဝဲဒၣ်ဒိၣ်ဒိၣ်မုၢ်မုၢ်န့ၣ် တအိၣ်အီၤဘၣ်. ဘၣ်မနုၤအဃိသတးန့ၣ် ပှၤ ယသ့ၣ်ညါလၢယပၢ်မ့ၢ်ပှၤလၢအကတီၤ အတၢ်အိၣ်ဆူၣ်အိၣ်ချ့ဂ့ၤဒိၣ်မး အီကသံၣ်နာ်က့န့ၣ် အကလုာ်ကလုာ်လီၤ. အီတၢ်ဂံၢ်တၢ်ဘါ ကသံၣ်ကသီဖှူအသး ကတဲာ်ကတီၤတၢ်အိၣ်ဆူၣ်အိၣ်ချ့ဂ့ၤဒိၣ်မးလီၤ. လၢကသံၣ်ကသီလၢကလီၤဝါထုးထီၣ်မ့ၢ် ပယီၤထုးထီၣ်မ့ၢ် အီဝဲဖှူဝဲ လၢပထံၣ်ဘၣ်လၢအိၣ်ဆူၣ်အိၣ်ချ့ လၢယွၤတၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်ဒီး လၢ တနံၤညါအံၤ တနံၤညါအံၤအပူၤ လၢလါ June 3 သီ ဖဲန့ၣ်န့ၣ် မၤဘၣ်ဝဲအနံၣ်အိၣ်ဖျဲၣ်ဆၢက့ၤ 98 ဝီ 89 ဝီတဝီ လၢတၢ်လီၢ်ဖဲအံၤ ဒီးဘူၣ်သကိးဘါသကိးယွၤ အိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်သးဘိယွၤ ဒီးပသ့ၣ်ညါဘၣ်လၢတၢ်အိၣ်ဖှိၣ်လၢတၢ်လီၢ်ဖဲအံၤ လဲၤဒီး ဟ့ၣ်ဂံၢ်ဟ့ၣ်ဘါဆၢဂ့ၤဆၢဝါ ဘါထုကဖၣ် လၢအဝဲအဂီၢ် အဃိသတးဒီးပစံးဘျုးဘၣ်က့ၤ တၢ်အိၣ်ဖှိၣ်သ့ၣ်တဖၣ် တၢ်အိၣ်ဖှိၣ်ဒိၣ်နီၢ်မး ဒီးသရၣ်သမါသ့ၣ်တဖၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဒိၣ်နီၢ်မးန့ၣ်လီၤ. လၢအချုးန့ၣ်နံၣ်အိၣ်ဖျဲၣ်ဆၢက့ၤ 89 ဝီတဝီပူၤကွံာ် တယံာ်ဘၣ် လၢအဝဲတဲလၢအသီဖိလီၤမး, အသီဖိလၢန့ၣ် အဝဲန့ၣ်ဘၣ်ဒိးန့ၢ်ဘၣ်က့ၤ တၢ်ဆူးတၢ်ဆါလီၤ. ဒိးန့ၢ်ဘၣ်တၢ်ဆူးတၢ်ဆါ ထီၣ်ဘၣ်တၢ်ဆါဟံၣ် တြီဘၣ်ပှၤသွံၣ် လၢတၢ်ဆူးတၢ်ဆါအပူၤန့ၣ် ပထံၣ်ဘၣ်လၢအိၣ်ဒီးသရၣ်သမါ လၢအအံးထွဲကွၢ်ထွဲအီၤ လၢကသံၣ်သရၣ်သ့ၣ်တဖၣ် ဒီးလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဒီးအိၣ်လၢ ခိၣ်ဃၢၤသ့ၣ်တဖၣ် လဲၤဒီးအံးထွဲကွၢ်ထွဲအီၤ တိစၢၤမၤစၢၤအီၤ ကဟုကယာ်အီၤ ဒီး ထုကဖၣ်လၢအဂီၢ် အဃိသတးဒီးပစံးဘျုးဘၣ်က့ၤ ပှၤသ့ၣ်တဖၣ်လၢအမၤဂ့ၤဘၣ် ယပၢ် ဒ်မၤလၢပှဲၤဘၣ် ယွၤအတၢ်တိာ်ဘၣ် ယွၤအကလုၢ်ကထါ ဒီးစံးဘျုးဘၣ်က့ၤ ယွၤအပှၤဂီၢ်မုၢ်လၢမၤဂ့ၤမၤစၢၤဘၣ်ယပၢ် လၢတၢ်ဂ့ၤအါမံၤလၢယွၤအတၢ်မၤလိာ်အဃိ ပစံးဘျုးဘၣ်က့ၤ သုဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. တကးဒံးဘၣ်လၢ 19 သီအံၤဒီး လၢအဝဲဟဲအိၣ်ဖဲတခါန့ၣ်န့ၣ် ဝဲဒ်ဒီးပအိၣ်လၢလၢၢ်ဒိၣ်လီၤ. ပအိၣ်လၢလၢၢ်ဒိၣ်ဒီး ပဘါထုကဖၣ်လၢအဂီၢ်လီၤ. ဘၣ်မနုၤအဃိသတးလဲၣ်န့ၣ် လၢအဝဲတချုးစူးကွံာ်အသးန့ၣ်ဒီး တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သရၣ်သ့ၣ်တဖၣ် လၢတၢ်အိၣ်ဖှိၣ်အါဖုလီၤ. လၢတၢ်သူၣ်လီၤသးကျဲလၢစၢ်နံၣ်အတီၢ်ပူၤန့ၣ်န့ၣ် ဟးအိၣ်တ့ၢ်ဘၣ်လၢတၢ်လီၢ်အဂၤ အိၣ်ဝဲအဃိသတးဒီး ယဘါထုကဖၣ် လၢကစၢ်ယွၤ ဒီးပတၢ်အိၣ်ဖှိၣ်နာ်က့ဒီး တၢ်အိၣ်ဖှိၣ်သရၣ်မ့ၢ်မ့ၢ်ဂ့ၤ ပတၢ်အိၣ်ဖှိၣ်သးပှၢ်အါဒံအါဂၤမ့ၢ်န့ၣ် ဟးအိၣ်ဝဲအိၣ် အဃိသတးဘါထုကဖၣ်လၢ မုၢ်တနံၤဒ်ဒီး ပကက့ၤထံၣ်လီၤက့ၤပသး လၢတၢ်အိၣ်ဖှိၣ်ပူၤ လၢပကအိၣ်ဒီးတၢ်စံးဘျုးစံးဖှိၣ်လီၤ. ဘၣ်ဆၣ်နာ်က့ဒီး မ့ၢ်ဒၣ် ယတၢ်ဆိကမိၣ် ယတၢ်သုးတၢ်ကျဲၤလီၤ. ဘၣ်ဆၣ်နာ်က့ဒီး ယွၤတၢ်အဲၣ် ယွၤတၢ်ဆိၣ်ဂ့ၤဒ်ဒီးပနၢ်တပၢၢ်ဘၣ်. ယွၤမ့ၢ်တၢ်ဒိၣ်လီၤ, ယွၤမၤတၢ်ဒိၣ်လီၤ. အဃိသတးဒီး ယပၢ်ဒ်ဒီး တဲဘၣ်လၢဟဲသံဘၣ်လၢတၢ်လီၢ်ဖဲအံၤ ပက့ၤကိးလၢန့ၣ်ဒ်ဒီး ပက့ၤသံဘၣ်လၢန့ၣ်ဒီး တမ့ၢ်လၢ ကဃုဝဲလၤဝဲတဲအံၤဘၣ်. ကသ့ၣ်ညါဘၣ်လၢ ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ ဟဲပာ်တ့ၢ်ဘၣ်ဒဲခိၣ်လၢတၢ်လီၢ်ဖဲအံၤ ဘၣ်တၢ်အံးထွဲကွၢ်ထွဲ ဘၣ်တၢ်သုးတၢ်ကျဲၤအီၤလၢတၢ်ရဲၣ်တၢ်ကျဲၤ လၢအပာ်တ့ၢ်အဒဲလီၤကဟိၣ်တၢ်ရဲၣ်တၢ်ကျဲၤ စးထီၣ်လၢအသံလၢ 19 ဟါခီအပူၤဒၣ်လဲာ်န့ၣ်ဒီး ပှၤဟဲ တၢ်အိၣ်ဖှိၣ်ဖိလံၤပှၤဟဲ သရၣ်သမါသ့ၣ်တဖၣ်ဟဲ ဘူးတံၢ်သ့ၣ်တဖၣ်ဟဲ လၢတၢ်ကဟုကယာ် လၢတၢ်မၤဂ့ၤမၤစၢၤ လၢတၢ်ဟ့ၣ်ဂံၢ်ဟ့ၣ်ဘါ လၢတၢ်မၤမံမၤမုာ်က့ၤဟံၣ်ဖိ ပဝဲသ့ၣ်တဖၣ်အဂီၢ် အဃိသတးဒီးပစံးဘျုးဘၣ်အဝဲသ့ၣ်တဖၣ်ဒိၣ်နီၢ်မး, ဒီးပစံးဘျုးဘၣ်က့ၤ လၢတၢ်တဟါဘၣ်တဟါန့ၣ် အိၣ်ဒီးတၢ်ဘူၣ်သကိးဘါသကိး အိၣ်ဒီးတၢ်ဘူၣ်တၢ်ဘါ, ဒီးပစံးဘျုးဘၣ်က့ၤသရၣ်သမါသ့ၣ်တဖၣ်တဂၤဘၣ်တဂၤ လၢအပၢၢ်လီၤစၢၤမ့ၢ်အီၤမ့ၢ်ဂ့ၤ, အထုကဖၣ်မ့ၢ်ဂ့ၤ, အဟ့ၣ်ဂံၢ်ဘါပဝဲဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်က့ၤအဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ်လၢဟါခီကတီၢ်နာ်က့ဒီး ပအိၣ်ဒီးပသူၣ်စၢ်သးဘီၣ်သ့ၣ်တဖၣ် လၢအဲၣ်ဘၣ်ကွံဘၣ်ပဝဲဟံၣ်ဖိဃီဖိဒူၣ်ဖိသ့ၣ်တဖၣ်လီၤ. အဝဲသ့ၣ်တဖၣ်ဒီးပတဲလၢ တၢ်သံန့ၣ် ပအိၣ်ထဲပဟံၣ်ဖိဃီဖိန့ၣ် မ့ၢ်တၢ်သ့ၣ်သ့ၣ်ညိလီၤ. ယသ့ၣ်နီၣ်ယသးတဘျီ ဟံၣ်ဖိဃီဖိဒူၣ်ဖိထၢဖိတဒူၣ် ဒီးအိၣ်လၢတၢ်အိၣ်ဖှိၣ်အဂၤတဖုလီၤ. ယလဲၤဒီးယဆိကမိၣ်လၢပကလဲၤအိၣ်ကီး ဒီးပာ်ဖျါထီၣ်ပတၢ်အဲၣ် ပတၢ်သးအုးဃုာ်ဒီးပှၤလၢအသးအုးလီၤ. ဘၣ်ဆၣ်သနာ်က့ဒီးပလဲၤအီၤန့ၣ်န့ၣ် မ့ၢ်တၢ်အိၣ်အသးဒ်လဲၣ်ဒ်ပတသ့ၣ်ညါဘၣ်. ပှၤက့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 ၤဒီးစီၤ လၢပလဲၤပီၣ်လီၢ်ခံသၢဂၤန့ၣ်န့ၣ် ကွၢ်လီၤသးနံၤနၤနံၤနၤလီၤဒီး ပဟဲပမၤက့ၤ ပပာ်လီၤဒ်ပပာ်လီၤပသးက့ၤလီၤန့ၣ် နာ်က့ပှၤတအိၣ်နီတဂၤလၢ ဟံၣ်ကစၢ် ဟံၣ်သးပှၢ်တဂၤလၢအသံအဖိမ့ၢ်ဒ်တဲ တဲမး တဲလၢ ပှၤကညီ အမိၢ်အပၢ်ဝံသံဒီး ပှၤဟဲအိၣ်သကိး သူၣ်ဝံၣ်သးဆၢ ဒီးဆိးတီ ဒီးဟ့ၣ်ဂံၢ်ဟ့ၣ်ဘါ မ့မ့ၢ်သးဝဲသးဟံၣ် ပှၤတဟဲနီတဂၤဘၣ် ပှၤတအိၣ်နီတဂၤလီၤ. ဒ်ပဝဲသၢဂၤဒ်ဒီးတၢ်ကီလံ ပမၤ ပတတဲတ့ၢ်တၢ်လၢဟံၣ်တၢ်လီၢ်ခံတၢ်နီတမံၤဘၣ် နာ်က့ဒီး ပကွၢ်လီၤသးတဲပကဘၣ်အိၣ်တ့ၢ်လီၤမး ပတအိၣ်တ့ၢ်ဒ်တသ့ဘၣ်လီၤ. ဒီးသကိးသၢဂၤပအိၣ်တ့ၢ်လီၤ. ပအိၣ်တ့ၢ်န့ၣ် ပသၢဂၤန့ၣ်န့ၣ် ပဒ့သနၢ်တဘၣ်နီတဂၤဘၣ် လဲၤကွၢ်ဃုန့ၢ်ဝဲသနၢ်ဒီး ပအိၣ်လီၤဒ်န့ၣ်လီၤ ပဒ့တခွံတခွါဒ်န့ၣ်ဒီး ပအိၣ်စၢၤဟံၣ်ဖိဃီဖိဒူၣ်ဖိထၢဖိလၢအဘၣ်ကွၢ်ဆၢၣ်မဲာ်ဒီးတၢ်မူးတၢ်မး တုၤလၢမုၢ်ဆ့ၣ်လီၤ. အဃိသတးဒီး အဝဲအကစၢ်နာ်က့ဒီး ဒိးန့ၢ်ဘၣ်က့ၤတၢ်သးမံဝဲနီၤ ခီဖျိလၢပအိၣ်စၢၤအဝဲ လၢတၢ်လီၤမုၢ်လီၤမၢ် ပာ်တၢ်လီၤမုၢ်လီၤမၢ်အသိး ဒီးခဲအံၤန့ၣ်စ့ၢ်နာ်က့ဒီး ထံၣ်ဘၣ်လၢသူၣ်စၢ်သးဘီၣ်သ့ၣ်တဖၣ်ဟဲဒီးအိၣ်စၢၤပှၤ ဒီးသးဝံၣ်ဆၢဂ့ၤဆၢဝါပှၤ အဃိသတးဒီးပစံးဘျုးဘၣ်က့ၤသူၣ်စၢ်သးဘီၣ်သ့ၣ်တဖၣ်ဒိၣ်နီၢ်မး လၢအမၤတၢ်ဂ့ၤကတၢၢ်အဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး တနံၤညါအံၤအတၢ်ရဲၣ်တၢ်ကျဲၤလီၤ. တနံၤညါအံၤတၢ်ပာ်လီၤက့ၤပပၢ် အဒဲဟီၣ်ခိၣ်အတၢ်ရဲၣ်တၢ်ကျဲၤန့ၣ်န့ၣ် လၢအပာ်လီၤအသံအဟါန့ၣ် ပထံၣ်လိာ်သးသရၣ်ဒိၣ်ဒီး တဲဒီးသကိးသးကဟဲပာ်လၢသရိာ် လီၤလီၤဒ်ဒီး ယတဲပာ်လၢသရိာ်သ့ဧါ, သရၣ်ဒိၣ်တဲတဲသ့. အဃိသတးဒီးပစံးဘျုးဘၣ်ပသရၣ် ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ကိးဒံကိးနီၢ်ဒဲးလၢ တူၢ်လိာ်ဝဲပပၢ် အနီၢ်ခိ လၢအပူၣ်လီၤအသးလၢသရိာ်ပူၤအံၤ လၢတၢ်ဘူၣ်တၢ်ဘါ လၢတၢ်ဆၢကတီၢ်ခဲအံၤ ပစံးဘျုးဘၣ်က့ၤ တၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ် ခိၣ်နၢ်မၤသူၣ်ပိာ်သး တၢ်အိၣ်ဖှိၣ်ဖိလံၤပျဲၢ်ဘီၣ် ဒီးတကးဒံးဘၣ်ထဲလၢတၢ်ပာ် ပပၢ်အစိၣ်လၢသရိာ်ပူၤတကးဘၣ် အိၣ်ဒီးတၢ်သုးတၢ်ကျဲၤလၢ ဒီပုၢ်ဒီဝဲၢ် တမုၢ်တခွါ ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ပှၤလၢအဲၣ်ဘၣ်ကွံဘၣ်ပှၤလၢတၢ်လီၢ်ယံၤသ့ၣ်တဖၣ် သုးကျဲၤန့ၢ်ပှၤလၢ Zoom လၢပကထံၣ်လိာ်အိၣ်သကိးလိာ်ပသး ဒီးပကဘူၣ်သကိးဘါသကိးဘၣ်ယွၤ တပူၤဃီလၢတၢ်သးတဖျၢၣ်ဃီ လၢတၢ်မၤန့ၢ်က့ၤ သးအဂံၢ်အဘါ ခီဖျိသရၣ်သမါသ့ၣ်တဖၣ်အတၢ်စံၣ်တဲၤတဲလီၤ တၢ်လၢတၢ်ပှဲၤ လၢပဝဲဖိလံၤသ့ၣ်တဖၣ်အဂီၢ်လၢတၢ်ထုကဖၣ်အဃိဒီးပစံးဘျုးဘၣ်က့ၤ ပှၤလၢသုးကျဲၤတၢ်သ့ၣ်တဖၣ်ဒိၣ်နီၢ်မး လၢ ကွၢ်ထွဲန့ၢ်ပှၤစဲးဖီကဟၣ်လၢဆဲးကျိးန့ၢ်တီၤသ့ၣ်တဖၣ် တၢ်ဘျုးဒိၣ်နီၢ်မးန့ၣ်လီၤ. ဒီးအဒိၣ်အါလၢတၢ်ဘူၣ်တၢ်ဘါတၢ်ကျဲၤ ပစံးဘျုးဘၣ်က့ၤ ပှၤလၢအပၢၤလီၢ်ဆ့ၣ်နီၤ ပှၤလၢသးဝံၣ်စံးထီၣ်ပတြၢၤ ဟ့ၣ်ဂံၢ်ဘါပှၤတၢ်သူၣ်ဝံၣ်သးဆၢ သရၣ်ဒိၣ်လၢ ဟ့ၣ်ဘါပှၤလၢကစၢ်ကလုၢ်ကထါ တၢ်သူၣ်ဝံၣ်သးဆၢတယုၢ်ဘၣ်တယုၢ်, ဒီးသရၣ်သမါ လၢအဲၣ်ဘၣ်ကွံဘၣ်ပဝဲဟံၣ်ဖိဃီဖိဒူၣ်ဖိထၢဖိ ဒီးဟဲပာ်ဖျါထီၣ်အတၢ်အဲၣ် တနီၤဒုဒီးဟဲလၢတၢ်လီၢ်ယံၤလီၤ. ဟဲလၢတၢ်လီၢ်ယံၤဒီးဟဲလၢတဂီၤညါအံၤအိၣ်စ့ၢ်ကီးဝဲ, ပစံးဘျုးဘၣ်က့ၤသုဒိၣ်နီၢ်မး လၢသုတၢ်အဲၣ် သုတၢ်သးအိၣ် ဒ်မ့ၢ်ပှၤသ့ၣ်တဖၣ်လၢအမၤလၢပှဲၤ ယွၤအတၢ်မၤလိာ်အသိးဒီး ပဆၢဂ့ၤဆၢဝါဘၣ်သုကိးဒံကိးနီၢ်ဂၤဒဲး, မ်ယွၤတၢ်ဆိၣ်ဂ့ၤထူးတီၤကလီၤဘၣ်လၢသုလိၤထူထူတီၤတီၤ, ဒီးသုကဒိးန့ၢ်ဘၣ်သးဂံၢ်ဘါ, ဒီးသုကမူဒီးမၤလၤကပီၤဘၣ်ဒ်ကစၢ်သးဘိယွၤ လၢသုတၢ်အိၣ်မူအပူၤ, ကိးဂၤဒဲးထူထူတီၤတီၤန့ၣ် မ့ၢ်ပတၢ်စံးဘျုး ဒီးဆၢဂ့ၤဆၢဝါဘၣ်သုစ့ၢ်ကီးန့ၣ်လီၤ. တကးဒံးဘၣ် စံးဘျုးဘၣ်က့ၤဒ် ပှၤလၢ ဖီအီၣ်တ့ၤအီၣ်ဘုၣ်အီၣ်ဘုၣ်အီ ကတဲာ်ကတီၤန့ၢ်ပှၤလၢ တၢ်ဃံတၢ်လၤ ဖီကွီၤဖီကိသ့ၣ်တဖၣ် မ့ၢ်ဂ့ၤ, ဒီး ပှၤလၢကတဲာ်ကတီၤန့ၢ်ပှၤလၢ တၢ်လဲၤတၢ်က့ၤအဂီၢ် ကိးဒံကိးနီၢ်ဂၤဒဲးမး ပှၤလၢ ပတယၢၤထီၣ်ဘၣ်သ့ၣ်တဖၣ်လီၤ. ကစၢ်ထံၣ်ဒီးသ့ၣ်ညါသုတၢ်မၤဂ့ၤလီၤ. သုတၢ်မၤဂ့ၤဒ်ကစၢ်ယွၤကွဲးနီၣ်သုတၢ်မၤဂ့ၤကိးဂၤဒဲးလီၤ. အဃိသတးဒီး ပစံးဘျုးဘၣ်က့ၤသု, ဒီးယွၤကမၤလၢပှဲၤန့ၢ်သုတၢ်လိၣ်, ဒီးယွၤကမၤသးခုဘၣ်က့ၤသုလၢသုတၢ်အိၣ်မူပူၤ ခီဖျိလၢသုမၤဂ့ၤဘၣ် ပှၤလၢအလိၣ်ဘၣ်တၢ်မၤစၢၤအဃိ ထူးထူးတီၤတီၤန့ၣ် မ့ၢ်ပတၢ်စံးဘျုးဆၢဂ့ၤဆၢဝါက့ၤသုကိးဒံးလၢလီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. ခဲအံၤတၢ်ဘိးဘၣ်သ့ၣ်ညါ လၢတၢ်ခဲလၢာ်အပူၤ ပစံးဘျုးဘၣ်ကစၢ်ယွၤ, လၢကစၢ်ယွၤအိၣ်ဒီးပဝဲပခိၣ်ပနၢ် လၢအဝဲဒၣ်ဟဲဒီးစူးကွံာ်အသးလၢဝ့ၢ်ဖဲအံၤ ဘၣ်ဆၣ်ပအိၣ်ဒီး ပှၤမၤသကိးတၢ်မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်အဃိ ပနာ်လၢဒူၣ်ဖိထၢဖိတမဲာ်အံၤမဲာ်ဆံဘၣ်ဘၣ် ဒိၣ်ဒီးကစၢ်ယွၤအဖိလၢမၤတၢ်သ့ၣ်တဖၣ် ကစၢ်ကတဲာ်ကတီၤဒီးတၢ်အဂ့ၤကတၢၢ်အဃိ ပဝဲသ့ၣ်တဖၣ် ပကဲဘၣ်ဒ်တူၢ်လိာ်တၢ် ဒီးပသးခုလၢပတူၢ်လိာ်ဘၣ် လၢအဖုတၢ်ရဲၣ်တၢ်ကျဲၤအံၤန့ၣ်လီၤ. ဖဲကလၢ တၢ်သွၣ်ခိၣ် ယကပလီၢ်ဆ့ၣ်နီၤ, မ့မ့ၢ်သရၣ်သမါလၢဟဲလၢကီၢ်သ့ၣ်တဖၣ်, ဒီးပသရၣ်ဒိၣ်သမါထီလၢအလဲၤသ့ၣ်တဖၣ် ပကမၤသကိးတၢ်န့ၣ်လီၤ. မ့ၢ်ပတၢ်ဃ့သကွံာ်ကညးစ့ၢ်ကီးန့ၣ်လီၤ. ဒီးလၢတၢ်သွၣ်ခိၣ်ဒုး ပကဒုးနုာ်ဒၣ် သိလ့ၣ်ခံခိၣ်လီၤ လၢမ့ၢ်ဝဲဒၣ်အဖု ပှၤလၢအတီၢ်အဖုတခိၣ် ဒီးအဖံဒီးသးပှၢ်လၢကအဲၣ်ဒိးလဲၤဝဲသ့ၣ်တဖၣ် ပကဒုးနုာ်ဒၣ်သိလ့ၣ်ခံခိၣ်အဂၤဒီး ပဝဲသ့ၣ်တဖၣ် ပကပာ်တ့ၢ်လၢပယီၤတၢ်သွၣ်ခိၣ်လီၤ. ဒီးပဝဲသ့ၣ်တဖၣ်ကဘၣ်ဆှးဝဲဒၣ် 7 မံးနံးဖိလီၤန့ၣ်လီၤ. မ့ၢ်ပတၢ်ဃ့သကွံာ်ကညးလၢပဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ကမၤကတၢ်မၤမုာ်တၢ်ဘူၣ်တၢ်ဘါအိၣ်ဝဲဒၣ်န့ၣ်လီၤ. အဃိဟါခီ 6 နၣ်ရံၣ် လၢတံၤရွှ့ၣ်ဘိၣ်စ့ၣ်အဟံၣ် တၢ်မၤမုာ်တၢ်ဘူၣ်တၢ်ဘါအိၣ်ဝဲဒၣ်န့ၣ်လီၤ. အဃိပဝဲသ့ၣ်တဖၣ် ပကပာ်သူၣ်ပာ်သး ဒီးပဝဲသ့ၣ်တဖၣ် ပကလဲၤသကိးလၢတၢ်မၤမုာ်တၢ်ဘူၣ်တၢ်ဘါကမၤကန့ၣ်တက့ၢ်. မၤကဒ်ယဘိးဘၣ်သ့ၣ်ညါ တၢ်သ့ၣ်နီၣ်ထီၣ်က့ၤတၢ်ဘူၣ်တၢ်ဘါန့ၣ် ကမ့ၢ်ဒၣ်ဖဲခဲမုၢ်ဆ့ၣ် ဂီၤခီ 7 နၣ်ရံၣ်, ဘၣ်ဆၣ်ယတဲပဝဲဒၣ်လၢတံၤရွှ့ၣ်အဟံၣ်, တံၤရွှ့ၣ်အီၤတဲဒၣ် သးကမၤဝဲဒၣ်လၢသရိာ်စိမိၤဖံလီၤ. အဂ့ၢ်ဒ်လဲၣ်, ပှၤဖိဆံးအါဂၤလၢ အမၤသကိးတၢ်သ့ၣ်တဖၣ်န့ၣ် အိၣ်ဒၣ်လၢသရိာ်ဖံလီၤ. အဃိန့ၣ် ခဲမုၢ်ဆ့ၣ် 7 နၣ်ရံၣ်န့ၣ် ကမ့ၢ်ဒၣ်လၢသရိာ်ဖံ, ဒီးခဲမုၢ်ဆ့ၣ်တၢ်ဘူၣ်တၢ်ဘါဒ်ပှၤလၢကတီခိၣ်ရိၣ်မဲဝဲန့ၣ် ပှၤမ့ၢ်ဒၣ် တံၤသရၣ်ဒ့ဝ့း, ဒီးအဝဲပှၤမၤသကိးတၢ်သ့ၣ်တဖၣ်န့ၣ် မ့ၢ်ဒၣ် ပတဲဒ်ပတဲဝဲဝံၤလံ, တသ့ၣ်ညါဝဲလၢတၢ်လီၢ်လၢ တမ့ၢ်လၢဟံၣ်ဘၣ်, ကမ့ၢ်ဒၣ်ဖဲန့ၣ်လီၤ. အဃိန့ၣ် တနံၤအံၤပစံးဘျုးဘၣ်ပှၤကိးဂၤဒဲး, ဒီးပသးခုဒိၣ်မးလၢပထံၣ်ဘၣ်ပခိၣ်နၢ်သ့ၣ်တဖၣ်, တၢ်ဘိးဘၣ်သ့ၣ်ညါန့ၣ် ခိၣ်နၢ်လၢဟဲလၢအယံၤ, ဒ်သိးဟဲလၢဖးဒိၣ်ပလီ, ဒီးဟဲလၢအယံၤသ့ၣ်တဖၣ် လၢတအီၣ်ဘၣ်ဒံးဝဲဒၣ်အဂီၢ်တၢ်အီၣ်သ့ၣ်တဖၣ်ဒီး တၢ်ကတဲာ်ကတီၤအိၣ်ဝဲဒၣ်န့ၣ်လီၤ. အဃိန့ၣ် ခိၣ်နၢ်လၢအယံၤသ့ၣ်တဖၣ်လၢတအီၣ်တဝီညါ တမ့ၢ်ကအီၣ်ဘၣ်ဒ်မ့ၢ်ဒံးဘၣ်နီၤ, အီၣ်သ့ၣ်တဖၣ် ဘၣ်တၢ်ကတဲာ်ကတီၤန့ၢ်အီၤ လၢကၠိဖဲန့ၣ်လီၤ. တနီၤဒုးလဲၤပာ်လီၤတၢ်မံလဲၤဒီးကလဲၤ, မ့ၢ်တလဲၤဒ်တၢ်ကတဲာ်ကတီၤအိၣ်ဝဲဒၣ်လၢသုဂီၢ်ဖဲန့ၣ်လီၤ. န့ၣ်မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ကတိၤတၢ်လၢခံကတၢၢ်န့ၣ် ယကဖးဒုးနၢ်ဟူက့ၤကဒီးသုလၢထါ လၢမၤကယကွဲးဃာ်နီၤ, ဒီးပှၤလၢအတနၢ်ဟူဒံးသ့ၣ်တဖၣ်အိၣ်ဝဲအဃိနီၤ, ဖဲလၢ 19 သီနံၤ ဘၣ်ဖဲဟါခီ 5 နၣ်ရံၣ်, ပဖုဖုသရၣ်မၤကူး ပာ်ကိးလၢမူခိၣ်နၢ်ဟူ, ပဆၢလၢကအိၣ်မူဒံး ဘၣ်ဆၣ်က့ၣ်သဒၣ်ပှၤလံ. ဖုဖုဖဲအိၣ်မူအခါ ယွၤတၢ်မၤမၤဂ့ၤဒိၣ်မး, လၢလၢၢ်ဒိၣ်တၢ်အိၣ်ဖှိၣ်ပူၤ, ကျဲးစၢးမၤတုၤလၢမံမုာ်, မၤဝဲလၢၢ်ဒိၣ်အနဲၣ်ရွဲၣ် အနံၣ် 40 လၢအဘျဲၣ်, ဖုဖုမၤဝဲသပှၢ်ပှၢ် တကအုကစွါဝဲဘၣ်. လၢပှၤအါဂၤအမဲာ်ညါ ကဲထီၣ်ဒိတဲာ်ဂ့ၤဒိၣ်မး. ဖုဖုအိၣ်မူအကတီၢ် ကဲထီၣ်ဒိတဲာ်လၢပဂီၢ်, ဖုဖုမၤဝဲဂ့ၤဒိၣ်မး, တနံၤအံၤဖုဖုန့ၢ်သါ, န့ၢ်ဘၣ်သါလၢယွၤခီၣ်ထံး, တနံၤအံၤယွၤကိးက့ၤလံ. ဖုဖုလၢယွၤဒိၣ်ခီၣ်ထံး, ကွၢ်လီၤပှၤဒီးနံၣ်ကမှံ, ဖံဖံအိၣ်တ့ၢ်ဝဲဘၣ်ဆၣ်, သးအုးအလီၢ်တအိၣ်ဘၣ်. ဖံဖံဧၢ, ပာ်ဆူၣ်နသး, အိၣ်ဝးတရံးနၤနဖိခွါ, နဖိလံၤဒဲၣ်မုၣ်တဖၣ်, ဆူညါန့ၣ်ကကွၢ်ဒၣ်နၤ. ဖိဒိၣ်ဆၣ်လံၤအိၣ်အါမး, ကိးဒံကိးဂၤအဲၣ်ဘၣ်နၤ. ပတံၤအဖိခွါတဖၣ်, သးအုးအလီၢ်တအိၣ်ဘၣ်. သုးဒီပုၢ်ဝဲၢ်ဖိတဖၣ်, အိၣ်တၢ်အဲၣ်တၢ်ကွံကိးဂၤ, ဒ်ပၢ်သိၣ်သီသုအသိး, ဒိကနၣ်အိၣ်မူသကိး, ဆူညါလၢသုတၢ်အိၣ်မူ, ပၢ်သးပှၢ်အံၣ်နာ်န့ၢ်သု, ပၢ်တၢ်အိၣ်မူဂ့ၤတဖၣ်, မ်အလီၢ်သုလိၤကိးဂၤ, ပၢ်တၢ်ဂ့ၤတၢ်ဝါအသး, မ်လီၢ်လၢပလိၤခံစး, လၢသုတၢ်အိၣ်မူဆူညါ, မ့ၢ်ယတၢ်ဆၢဂ့ၤဆၢဝါ. ဖဲ 20 သီနံၤအဟါ, အိၣ်ဒီးတၢ်မၤမုာ်တၢ်ဘါ, ပှၤဟဲဝဲအါအါဂီၢ်ဂီၢ်, တုၤလၢဟံၣ်ဖီလာ်တတြီၤ, 6 နၣ်ရံၣ် 15 မံးနံး, စးထီၣ်ဆိလၢတၢ်သးဝံၣ်, ပၢ်သးဝံၣ်တၢ်တဘျီဃီ, မိၢ်တဖၣ်ကွၢ်အခးအီၤ, ပှၤလၢဟ့ၣ်ပှၤတၢ်ကစီၣ်, မ့ၢ်ဝဲသရၣ်မုၣ်ဆၣ်ဖီ, စးထီၣ်တၢ်ကတိၤလၢညါ, သ့ၣ်နီၣ်ဆိလၢဖျီအသး, ဖျီသးခါဘၣ်ပဲာ်ဆိယ့, ပှၤပိာ်ခွါဟဲဝဲတသ့, တလးမူပိာ်ခွါတဂၤ, ပှၤဆှၢထီၣ်တအိၣ်ဝဲဘၣ်. ပှၤဆှၢထီၣ်တအိၣ်အဃိ, ဆၣ်ကပြုၢ်အသးဘၣ်ဒိ, အိၣ်ဒၣ်ဖုကပီၤဆှံပၢ်, ဆှၢထီၣ်တလးမူပိာ်ခွါ, တၢ်လၢလဲၤခီဖျိတဖၣ်, တဟါအံၤန့ၣ်တဲဘၣ်ပှၤ, ဖုဖုပာ်တ့ၢ်ဒဲဟီၣ်ခိၣ်, မ့ၢ်တၢ်သးမံလၢအဒိၣ်, ယွၤမၤတၢ်ခဲလၢာ်ဃံလၤ, လၢပဂီၢ်ပဝဲကိးဂၤ, တၢ်သးဝံၣ်သီၣ်ထီၣ်တဖၣ်, မၤမုာ်ပသးကိးအဂၤ, ပထံၣ်ဘၣ်ဖီခိၣ်အါအါ, မၤမံမၤမုာ်ဝဲပသး, ပဖုပာ်တ့ၢ်ပှၤဘၣ်ဆၣ်, တဖျါသးအုးနီတဂၤ, ပှၤလၢဟဲဟ့ၣ်ဂံၢ်ဟ့ၣ်ဘါ, ကိးဂၤပဆၢဂ့ၤဆၢဝါ, သုမၤဘၣ်ပှၤလၢအဆံး, မ့ၢ်သုမၤဘၣ်ကစၢ်ခရံာ်, ပှၤလၢဟဲဟ့ၣ်ဂံၢ်ဟ့ၣ်ဘါ, မ်ယွၤဆိၣ်ဂ့ၤသုအါအါ, လၢဟံၣ်ဖိဃီဖိခၢၣ်စး, စံးဘျုးဘၣ်ယဲသုလၢာ်သး, မ်ယွၤဆိၣ်ဂ့ၤပဝဲကိးဒံကိးနီၢ်ဒဲးတက့ၢ်. လၢခံကတၢၢ်ပကပျၢ်က့ၤတၢ်ဘါ အတၢ်ရဲၣ်တၢ်ကျဲၤ, ထဲပဝဲသရၣ်သမါအိၣ်လၢတၢ်ဖီခိၣ်အံၤလီၤ. ပဝဲသရၣ်သမါသ့ၣ်တဖၣ် ပကသးဝံၣ်တၢ်သးဝံၣ် 136, 136 သးစီဆှံဆှၢတၢ်, ပကရဲၣ်လီၤပသးဖဲအံၤ, ပကရဲၣ်လီၤပသးဖဲအံၤ, ပကသးဝံၣ်စံးထီၣ်ပတြၢၤ ပျၢ်က့ၤတၢ်မ့ၢ်ဝံၤဒီး, ပပုၢ်သရၣ်ဒိၣ်ဝံၤလံအစၢ ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ကမျၢၢ်လၢဒိကနၣ်အဖျၢၣ်ထံထံဆးဆး, သုမ့ၢ်သးဝံၣ်လီၤ သုဒိကနၣ်တချုးဘၣ်အဃိန့ၣ် ပသရၣ်သမါပကသးဝံၣ်နီၤ. 136. ကန့ၣ်အံၤ, မ်လၢပကစၢ်ယ့ၣ်ၡူးခရံာ်ဘျုးဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်ဒီးသးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီဘျုးဖှိၣ် ထုးထီၣ်တၢ်ဆိၣ်ဂ့ၤဆိၣ်ဝါ တၢ်မၤမံမၤမုာ် တၢ်ဂံၢ်ဆူၣ်ဘါဆူၣ်, တၢ်စိတၢ်ကမီၤ တၢ်အဲၣ်တၢ်ကွံလၢသူၣ်လီၤသးအိၣ်ခဲသန့အံၤန့ၣ်, မ်ကလီၤဘၣ်ဒၣ်လၢပပၢ်ပဖုဖိလံၤဒူၣ်ဖိထၢဖိလၢအိၣ်လီၤတဲာ်တ့ၢ်ကိးဒူၣ်ဒဲး ကိးဟံၣ်ဒဲးကိးဂၤဒဲးအလိၤ, ကလီၤဘၣ်စ့ၢ်ကီးလၢတနံၤညါအံၤ ယွၤပှၤမုၢ်ဒိၣ်စံးပြံသွါအလိၤ, ကလီၤဘၣ်စ့ၢ်ကီးလၢဆီထံၣ်သီခရံာ်တၢ်အိၣ်ဖှိၣ် စးထီၣ်လၢတၢ်အိၣ်ဖှိၣ်သရၣ်ဒိၣ် ပှၤမၤသကိးတၢ်ဒိၣ်စံးပြံသွါအလိၤ, စးထီၣ်ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.